Hello. ဂီၤနံၤဟါလၢအဂ့ၤ. ကျေးဇူးတင်ပါတယ်။ တီ စ့ဖါ စ့ဖါ. Hello, hello. Thank you ဘၣ်. မ့ၢ်မးစံးယွၤလၢလၢဆၢဆၢန့ၣ်ယါမဲာ်လံ. ဂီၤလၢအဂ့ၤ နီၣ်ဂံၢ် thank you. Hello, hello. ဟုတ်တယ် အမြဲတမ်း လန်းဆန်း ပီၣ်လၢန့ၣ်ဒီးဘၣ်လီၤ မသိဘူး. တနံၤညါအံၤ နချုးန့ၢ်ယၤလၢအစးထီၣ်လံမ့ၢ်နီၤ. နလဲၤတၢ်မၤဟါက့ၤဆိဧါတၢ်န့ၣ်. Hello. I look so tired မ့ၢ်ဝဲ တၢ်တီညါတၢ်မၤအါယံၤ မ့ၢ်လီၤဒီး တၢ်ဆၢကတီၢ်ဆီတလဲဒံးတနၣ်ရံၣ်. Are you gonna go DC? Of course I am. I'm already booked everything. အဃိန့ၣ် အဝဲဒၣ်မ့ၢ်ယကလဲၤလၢ ပှၤကညီလၢတသ့ၣ်ညါဘၣ်တဒူၣ်န့ၣ်နီၤ, ပှၤကညီလၢတသ့ၣ်ညါဘၣ်တဒူၣ်န့ၣ် မ့ၢ်စကဲမူကလဲၤလၢ DC နီၤ, စကဲမူန့ၣ်ကလဲၤဒိးကါလီၤ. ယဘၣ် DC လၢယအိၣ်န့ၣ် ဘၣ်လဲၤနီၣ်ကါ 7 နၣ်ရံၣ်နီၤ, 7 နၣ်ရံၣ်န့ၣ် DC လၢယအိၣ်န့ၣ် ဘၣ်လဲၤနီၣ်ကါ 7 နၣ်ရံၣ်လီၤ. ဘၣ်မနုၤဒ်အဃိသတးလဲၣ် ပမ့ၢ်လဲၤဒၢးကဘီယူၤအီၤဒီး ပဘၣ်လဲၤဒၢးကဘီယူၤဒီး လၢပကစၢ်တၢ်လီၢ်ဝံၤလီၤ လဲၤတၢ်လီၢ်ဖးယံၤကံမးက့ၤကဒါဒီး လၢ DC ဘၣ်က့ၤ အဝဲဒၣ်မၤကဒါ transit တကဲန့ၣ်ထံဧါ, အဃိန့ၣ် လဲၤဒိးလီၤကါ ကိညၢ်ကတၢၢ်လီၤ. I will love to meet you. နမ့ၢ်ဘၣ်သးထံၣ်ယၤဒ်နကဘၣ်ဟဲလၢ DC လီၤနီၤ. ဘၣ်မနုၤဒ်အဃိသတးလဲၣ် ယၤန့ၣ် အဝဲဒၣ်ယ ဖှၤမဲာ်အါ ယဖှၤမဲာ်အါဘျီဒုန့ၣ် ယၤန့ၣ် ယ vacation န့ၣ် ယ vacation န့ၣ် ယဟံးလၢအံၤတသီလၢန့ၣ် တသီခံသီသၢသီဘျီဒုန့ၣ် ယ vacation သၢနွံလွံၢ်နွံနာ်က့ ယဘၣ်သူလပျီၢ်လီၤ. ယကလဲၤ DC တနွံန့ၣ် ယဟံးဝဲဒၣ် the whole week မ့ၢ်နီၤ, Monday through Friday the whole week. တၢ်မၤသးမ့မ့ၢ်လၢ ယကဟး ယဘၣ်ဟးဝ့ၤဟးဝီၤအိၣ်ဒံး, အဃိန့ၣ် အဝဲဒၣ်ယဟးတချုးအါဘၣ်. ဒီးပှၤကညီတနီၤနီၤန့ၣ် မၢယဟးထၢက့မး လဲၤထၢက့မးဘူးလၢ အဝဲသ့ၣ်အိၣ်ဒံး လဲၤထၢက့မးဘူးလၢန့ၣ် ယဲယၤဒုး ကဲကဲန့ၣ် ယမၤ ယဟးမၤကဲကဲန့ၣ် တကဲဘၣ် ယဲသိးဒီးဖါသီခါသ့ၣ်ဟးထၢက့မးဘူးဘျီဒုဒီး တဖံးတမၤဘၣ်ဒုး တၢ်အိၣ်မူအိၣ်မူယဲန့ၣ် အိၣ်မူတသ့ဘၣ်မ့ၢ်နီၤ. ပအိၣ်အမဲရကၤကီၢ်လီၤ မ့ၢ်ဘၣ်သးပမ့ၢ်မၤဘူးဒၣ်မတၤဒ်လဲၣ် တဘျီတခီၣ်ဒုး ပဘၣ်ဟးဂ့ၤ ပဘၣ်ဟးလိာ်ကွဲ ပဘၣ်ဟးအိၣ်သကိးပှၤညီဒုးကအိၣ်မ့ၢ်နီၤ. အဃိန့ၣ် ပဘၣ်ဟံးတၢ်ဆၢကတီၢ်မိၢ်မိၢ်နီၢ်နီၢ်ယဲန့ၣ်နီၤ. ပှၤညီလၢမ့ၢ်ဘၣ်သးထံၣ်ယၤန့ၣ် ဘၣ်လဲၤကွၢ်ယၤလၢ Washington DC လါမ့ၤ 7 သီနီၤ. ဒီးပှၤကညီလၢအ send လီၤ petition တခါန့ၣ်နာ်က့န့ၣ် thank you so much. ဘၣ်မတၤဒ်အဃိသတးလဲၣ် တနံၤညါအံၤ အဝဲဒၣ်ပမၤဝဲဒၣ်ခံသီၣ်အတီၢ်ပူၤန့ၣ် ပ petition န့ၣ်မ့ၢ်ဝဲဒၣ် အဝဲအိၣ်တုၤလၢအဝဲဒၣ်လံမ့ၢ်နီၤ. ခဲကဲ petition န့ၣ် အဝဲပှဲၤဒၣ်အဂၤ 300 ဘျဲၣ်လံနီၤ, 300 ဘျဲၣ်လံ. ဘၣ်ဆၣ်န့ၣ် ဘၣ်တဘျီ ဘၣ်မနုၤအဃိသတးလဲၣ် ခဲခဲအံၤန့ၣ် ပှၤတအိၣ်ဘှံးအိၣ်သါ what are you doing နီၢ်နီၢ်မူ မၤနီတမံၤဝဲလဲၣ်. ထီၣ်လဲခိၣ်ဒုးဘၣ်တဲဒၣ်လီၤသု. အဝဲဒၣ်မ့မ့ၢ်လၢ ခံသီၣ်တီၢ်ပူၤဒုး ပတၢ်န့ၢ် 300 ဘျဲၣ်လံမ့ၢ်နီၤ. ပှၤကညီတနီၤဒုးန့ၣ် အိၣ်ခိးလၢကမၤလၢ weekend ဘၣ်မတၤဒ်အဃိသတးလဲၣ် ဖံးတၢ်မၤတၢ်ဆၢကတီၢ်အဃိသတးန့ၣ် အဝဲဒၣ်ကမၤလၢ weekend ကွၢ်ဘၣ်စၢၤဝဲဒၣ် ပဒၣ်ပန့ၢ်ဝဲဒၣ် so far န့ၣ် ဝဲ sign လီၤဝဲဒၣ်လၢ 361 ဂၤလံနီၤ. ပလိၣ်ဘၣ်ပှၤကညီလၢ as soon, the many as we have နီၤ. အဃိသတးန့ၣ် အဝဲဒၣ်ဂုာ်ကျဲးစၢး sign သုဘၣ် send လီၤဝဲဒၣ်သုမံၤလၢသု email ပှဲၤပှဲၤန့ၣ်လီၤ. သု email မ့ၢ်တအိၣ်နာ်က့ သုပာ်လီၤသု phone နီၣ်ဂံၢ်န့ၣ်လီၤ. အဃိန့ၣ် တမ့ၢ်တၢ်ကီဘၣ်. ဒီးပှၤကညီလၢတနီၤဒုးတကျၢၤကီးဘၣ်နီတဘျီဒုးန့ၣ် ကကီခဲအဃိန့ၣ် ဃ့န့ၣ် တၢ်ဟ့ၣ်ကူၣ်ဟ့ၣ်ဖးဒီး သုဟဲဆှၢန့ၢ်ယၤ သုမၤမ့ၢ်တဘၣ်နာ်က့န့ၣ် သုဟဲဆှၢန့ၢ်ယၤသုမံၤလၢ သုကစၢ်မ့ၢ်မၤဟီဒၣ်ဂ့ၤတစဲးဖိ ဘၣ်မနုၤအဃိသတး သု share လိာ်လီၤလၢသု Facebook အပူၤန့ၣ်ဧါ. Thank you. တၢ်လၢပကဲထီၣ်ပှၤကညီန့ၣ် ပမ့ၢ်ဟးခဲဝဲဒၣ်ပှၤတၢ်စံးတၢ်ကတိၤတဂၤဘၣ်တဂၤ ပမ့ၢ်ဟးဟံးန့ၢ်ဒၣ်ပှၤ negative thought သ့ၣ်တဖၣ်န့ၣ် ပတၢ်ဖံးတၢ်မၤန့ၣ် တလဲၤထီၣ်လဲၤထီဘၣ်. တၢ်လၢပဖံးပမၤတၢ်န့ၣ် ဘၣ်ကွၢ်ဒၣ်ယဲ တနံၤညါအံၤ ထံၣ်ဒၣ်သရၣ် Daniel ယဆိကမိၣ်န့ၣ် အဝဲအသးကဖိဖှးထီၣ်တစဲးဖိဘၣ်သ့ၣ်နီၤ အဝဲတဲဒၣ် တၢ်လၢသးမၤနၤကမၣ်ခဲလၢာ်လီၤ အဝဲကွဲးလီၤအခိၣ်တီအံၤန့ၣ် အတၢ်တခါန့ၣ်န့ၣ် ယဘၣ်သးတဲထွဲတစဲးဖိနီၤ. တၢ်လၢပမၤတၢ်န့ၣ် အကမၣ်ခဲလၢာ်ဘၣ် သရၣ် Daniel. တၢ်လၢပမၤတၢ်န့ၣ် တဘျီတခီၣ်န့ၣ် ပှၤတကွၢ်ပှၤမ့ၢ်တမုာ်ဘၣ်န့ၣ် ပမၤတၢ်ဂ့ၤနာ်က့ဒီး ကွၢ်ပှၤတမုာ်ဘၣ်. ပှၤကွၢ်ပှၤမ့ၢ်တဘၣ်ပမဲာ်သၣ်ချံဘၣ်န့ၣ် ပမၤတၢ်တဘၣ်ဘၣ်နာ်က့န့ၣ် ကွၢ်ပှၤတမုာ်ဘၣ်. ပမၤတၢ်ဘၣ်အီၤဒီး ကွၢ်ပှၤတမုာ်ဘၣ်. အဃိသတးန့ၣ် တၢ်လၢပမၤတၢ်လၢပပှၤကလုာ်အဂီၢ် ခဲကဲသိးမုၢ်မဆါတနံၤညါအံၤန့ၣ် ကဲသိးသရၣ် Daniel န့ၣ်မ့ၢ်နီၤ ယအဲၣ်ဒိးတဲအီၤလၢ မုၢ်မဆါတနံၤညါအံၤန့ၣ် နမၤတၢ်လၢနပှၤကလုာ်အဂီၢ်လီၤ. နတဲတၢ်ကစီၣ်, နပှၤကလုာ်လၢတသ့ၣ်တနၢ်ပၢၢ်ယိၤဘၣ်သ့ၣ်တဖၣ်န့ၣ် နဒုးသ့ၣ်ညါဝဲသ့ၣ်လၢပှၤကညီ အဂ့ၤဒိၣ်မးလီၤ. ဘၣ်ဒ်န့ၣ် နဟးဃု နကွၢ်ဝဲဒၣ်ပှၤသုးမုၢ်သံၣ်ဘိတနီၤနီၤန့ၣ် ဘၣ်ကီဘၣ်ခဲ နဟးဃုန့ၢ်အီၤတၢ်ဆီၣ်ထွဲမၤစၢၤ, နဟးဃုဒုးအီၣ်အီၤကျီၢ်, နတၢ်ကမၣ်တအိၣ်နီတခါခါဘၣ်. ကဲသိးဒီး message လၢနဒိးန့ၢ်ဘၣ်သ့ၣ်တဖၣ်န့ၣ် ယဒိးန့ၢ်ဘၣ်တနံၤတနံၤအါန့ၢ်နၤဒံး တၢ်လၢပကဘၣ်မၤတခါန့ၣ် ပကဘၣ် focus အီၤလၢ တၢ်မၤလၢယမၤခဲန့ၣ် အဘၣ်ဒိဘၣ်ထံးပှၤမနုၤလဲၣ်. ဘၣ်ဒိဘၣ်ထံးမတၤတဂၤအခွဲးအယာ်လဲၣ်. ဒီးကဲဘျုးကဲဖှိၣ်လၢပှၤအါဂၤအဂီၢ်မ့ၢ်ပှၤစှၤဂၤအဂီၢ်လဲၣ် နဘၣ်ကွၢ်ဒ်န့ၣ်. နမ့ၢ်လဲၤကွၢ်ထဲလၢပှၤနါစိၤ ပှၤနါကျါတဂၤခံဂၤ တၢ်စံးတၢ်ကတိၤ နကဆီတလဲလဲၣ် နပှၤကလုာ်လၢအကထိ, နဆီတလဲတကဲဘၣ်. အဃိသတးန့ၣ် မုၢ်မဆါတနံၤညါအံၤန့ၣ် sky မူတဂၤအိၣ်ဒံးလၢလဲခိၣ်, ပှၤကတဲ sky မူန့ၣ် အမဲာ်ကဲၤဂ့ၤမး မဲာ်ဆှးတသ့ဘၣ်. ယအိၣ်ဒံးလၢလဲခိၣ်န့ၣ် လၢတၢ်ဂ့ၢ်မနုၤလဲၣ်. ပှၤလၢတကျၢၤတကျံတကျိၤတကျါဘၣ်တဂၤ အတၢ်စံးတၢ်ကတိၤအဃိ, ယတတီတလဲလၢယပှၤကလုာ်အဂၤတကထိဘၣ်. လၢပှၤလွံၢ်ဂၤ ယဲၢ်ဂၤ ဃုဂၤ အတၢ်ဖံးတၢ်မၤအဃိ, ယတဆီတလဲလၢယကီၢ်သူလ့ၤဒီတဘ့ၣ်ဘၣ်. ယကဘၣ်န့ၢ်နၤထဲလဲၣ်, ယကဘၣ်န့ၢ်နၤထဲလဲၣ်, ယကဘၣ်ဟ့ၣ်လီၤယသးထဲလဲၣ်, ယသးတဆံးနီတခီခီဘၣ်. ယဆိကမိၣ်သရၣ်ဒဲနံၤနာ်က့ အကထီၣ်ဘၣ်ကၠိကဖျိလီၤ. နကကဲညီဒီးတၢ်ကူၣ်ဘၣ်ကူၣ်သ့တအိၣ်ဘၣ်, တအိၣ်ဘၣ်လၢ လ့ၤတက့ၤဒုတမ့ၢ်ဘၣ်. အအိၣ်လီၤ. အဃိန့ၣ် တၢ်ဖံးတၢ်မၤလၢနမၤခဲခဲ မုၢ်မဆါတနံၤညါ ယတထံၣ်လၢနမၤဘၣ်ဒိဘၣ်ထံးပှၤကညီနီတဂၤဘၣ်. လၢညါခါမ့ၢ်ယတဲဘၣ်နၤ, ယတဲဘၣ်နၤန့ၣ် ဘၣ်မနုၤအဃိသတးလဲၣ်န့ၣ် တၢ်ဂ့ၢ်တၢ်ကျိၤလၢမ့ၢ်လီၤလၢယိၤကျိာ် လၢမ့ၢ်ဘၣ်ဃးလၢ KTLA န့ၣ် အဝဲဒၣ် ပှၤကဟးရၣ်လီၤလၢ social media အဖီခိၣ်လၢ ပကတဲလၢ KIC နာ်က့န့ၣ် လၢအတမ့ၢ်တတီဘၣ်လီၤ. ဘၣ်မတၤဒ်အဃိသတးလဲၣ် တၢ်ကစီၣ်တနီၤနီၤန့ၣ် တၢ်ကစီၣ်တခီဒ့တခီတၢၤ. အဃိန့ၣ် ဝဲပတဲ အဝဲဒၣ် ပတဲနၤန့ၣ် လၢတၢ်ဂ့ၢ်သ့ၣ်တဖၣ်န့ၣ် လၢခံဒီးနာ်က့နၤန့ၣ် နပလီၢ်နသးစ့ၢ်ကီးလီၤ. လၢနပှၤကလုာ်ကဒဲကဒဲအဘၢၣ်စၢၤနာ်က့န့ၣ် နအိၣ်သ့သ့ဘၣ်ဘၣ်လီၤ. နတတဲဘၣ်ဃးဒီးလၢ KTLA တၢ်ဂ့ၢ်တၢ်ကျိၤလၢဝဲနာ်က့ နတ repeat ဒီးနတတဲထွဲလၢၤက့ၤဘၣ်. အဃိန့ၣ် အဝဲကဲဒၣ်တၢ်တခါလၢ improvement လၢ နသ့ၣ်ညါလီၤနသးလၢ အတၢ်လၢအကမၤလီၤဖးယပှၤကလုာ်န့ၣ် ယတမၤလၢၤဘၣ်. နမၤဂ့ၤဒိၣ်မးလီၤ. ပှၤတဂၤခံဂၤလၢအဝဲ, ပှၤတဂၤခံဂၤလၢအဟဲ message နၤ လၢအဟဲတဲတရီတပါနၤသ့ၣ်တဖၣ်န့ၣ် နက့ၤကွၢ်ကဒါအတၢ်ဟူးတၢ်ဂဲၤ, အလူၤနခီၣ်ခါတချုးဘၣ်. တၢ်လၢနမၤန့ၣ် မၤဝဲတသ့နီတခါခါဘၣ်. ပှၤတဂၤလၢအတမၤတၢ်နီတမံၤမံၤဘၣ်န့ၣ်, နကဆီတလဲလၢတၢ်ဖံးတၢ်မၤလၢအဂ့ၤလၢအကဲဘျုးကဲဖှိၣ်န့ၣ်ဧါ. ထူန့ၣ် နကတီတလဲအီၤလၢ အဝဲဒၣ်စ့, စ့န့ၣ် စ့န့ၣ် စ့အိၣ်မျိုးမျိုး, စ့ steel အိၣ်, ထူတလိၣ်လၢနကလဲၤဆါ နကလဲၤဆီတလဲလၢစ့လၢ အတမ့ၢ်စ့ဆံးဆံးဘၣ် စ့အဝဲဒၣ်အ steel လၢယသးဒီးလၢ ပှၤဟးလူၤတီၢ်န့ၢ်ပသံးမတၤဒ်န့ၣ်လၢ နတဘၣ်လိၣ်ဟ့ၣ်လီၤ နတဘၣ်လိၣ်ဆီတလဲထဲန့ၣ်ညါဘၣ်. ဒီးယသ့ၣ်ညါနသး နသးဖှးထီၣ်ဖးဒိၣ်ညါ ဘၣ်ဆၣ်သနာ်က့ဒီး ယကနၣ်န့ၣ် အဝဲဒၣ် အလီၤနံၤယ့ၤ ယတထံၣ်နီၢ်ဆိလၢနသးဒိၣ်ထီၣ်ဖှီၣ်နီတဘျီဘျီဘၣ်အဃိန့ၣ် ဝဲတဘျီတခီၣ်န့ၣ် သုအိၣ်လၢယိၤကီၢ်န့ၣ် သုမၤန့ၣ် တၢ်မၤလၢပှၤမၤတသ့ဘၣ် ပှၤမၤတမုာ်ဘၣ်န့ၣ် သုမၤန့ၣ် ဝဲဒၣ်ပကွၢ်န့ၣ် ပသးမုာ်လီၤမး. Negative people န့ၣ် နတဘၣ်လိၣ်အဝဲဒၣ် ပကတဲလဲၣ် နတဘၣ်လိၣ်သးဆံးဘီဒု နတဘၣ်လိၣ်ပာ်တ့ၢ်နတၢ်ဖံးတၢ်မၤလၢနမၤခဲခဲအံၤဘၣ်. တမ့ၢ်ပှၤတဒူၣ်န့ၣ် အလဲၤလုၢ်အီၣ်နၤဘၣ်, နမ့ၢ်ပှၤတဒူၣ်န့ၣ် အလဲၤလုၢ်အီၣ်နဖိနမါဘၣ်. ဒီးပှၤသုးမုၢ်သံၣ်ဘိလၢ နမၤစၢၤအီၤသ့ၣ်တဖၣ်နာ်က့ တမ့ၢ်လၢပှၤတဒူၣ်လၢဟဲတဲနၤတဒူၣ်န့ၣ် အလဲၤဟ့ၣ်လီၤဝဲစ့နီတဘၣ်ဘၣ်ဘၣ်. အဃိန့ၣ် သုကဘၣ်သ့ၣ်ညါ, နကဘၣ်သ့ၣ်ညါဒီး နကဘၣ်ပာ်နသးမ့ၢ်ဆူၣ်. တၢ်တဲယဲန့ၣ်လီၤ ပှၤဟဲတဲစကဲမူကီၢ်နံၤဒဲးလီၤ. တလိၣ်သးဆံးအလီၢ်တအိၣ်ဘၣ်. တၢ်မၤလၢပမၤန့ၣ် တၢ်လၢ negative န့ၣ် ပတဘၣ်လိၣ်ဆီတလဲလၢ positive နီၢ်ခါတဂ့ၤ. ယလဲၤခီ, နတဲတၢ်ကစီၣ်လၢယမဲာ်ညါအနံၣ်ပှဲၤပှဲၤနာ်က့ နလဲၤခီဖျိ ဘၣ်ဃးဒီးတၢ်တဲဆူးတဲဆါတၢ် attack သ့ၣ်တဖၣ်န့ၣ် အတပှဲၤဒီးယၤဘၣ်. ယဲယၤန့ၣ် ပှၤနါစိၤတဂၤ ယတဆီတလဲ, ယတဆီတလဲလၢအဝဲဒၣ်ပှၤအါဂၤ အတၢ်ကဲဘျုးကဲဖှိၣ်နီတဘျီဘျီဘၣ်. အဝဲန့ၣ်န့ၣ် ယအဲၣ်ဒိးတဲဝဲဒၣ်သရၣ်ဒဲနံၤလၢ တၢ်မၤလၢနမၤခဲခဲအံၤန့ၣ် နတမၤဟးဂီၤပှၤကညီအသူးအသ့ၣ်အလၤကပီၤနီတဂၤဘၣ်. နတချုးနီၢ်ဆိယ comment တဘ့ၣ်ဘၣ် ဘၣ်ဃးဒီးလၢတၢ်တဲဟးဂီၤပှၤကညီန့ၣ် နတမၤကမၣ်တၢ်နီတမံၤမံၤဘၣ်. နမၤတၢ်တမံၤနာ်က့အတကမၣ်ဘၣ်. တၢ်သးနဘၣ်သ့ၣ်ညါတခါလၢပှၤကိးဂၤဒဲးန့ၣ် နမၤတၢ်ပှဲၤမံၤလဲၣ်န့ၣ် ပှၤကညီတနီၤလၢအတစဲးနၤဘၣ်န့ၣ် နတဲတၢ်ဘၣ်နာ်က့တစဲးနၤမးလီၤ. အဃိန့ၣ် နဘၣ် leave it alone. ကဲသိးစကဲမူအံၤ ပကတဲဒီး အတဲတၢ် ပကတဲ ယကတဲတၢ်ဂ့ၢ်တခါလၢဒဲကဝီၤပူၤမ့ၢ်ဂ့ၤ, ယကတဲတၢ်ဂ့ၢ်တခါလၢထံလီၢ်ကီၢ်ပူၤမ့ၢ်ဂ့ၤ, ယကတဲတၢ်ဂ့ၢ်တခါလၢအဝဲသ့ၣ်ကစၢ်ဆွေမျိုး တူၢ်ဘၣ်ဝဲဒၣ်လဲာ်န့ၣ် ခီဖျိလၢအဝဲတစဲးယၤတဂၤအံၤဘၣ်လီၤန့ၣ် ဘၣ်သ့ၣ်သ့ၣ်န့ၣ် အဝဲကတဲလၢယတၢ်ကစီၣ်ကမၣ် အဝဲတဲသ့လီၤ. အဃိသတးန့ၣ် တလိၣ်လၢ စိတ်ဝင်စားထဲန့ၣ်ထဲဘၣ် negative people န့ၣ်. နမ့ၢ်ဘၣ်ကွၢ်ဒၣ်လၢဟီၣ်ခိၣ်တဘ့ၣ်အချၢန့ၣ် ပှၤကညီလၢကဟဲ attack နၤ ကကဲ negative people လၢနဖီခိၣ်ကမၤဟးဂီၤနတၢ်ဖံးတၢ်မၤလၢကျဲန့ၣ် နမၤတၢ်မ့ၢ်ဘၣ်န့ၣ် အအိၣ်တအါဂၤဘၣ်, ကအိၣ်ဝဲတဂၤဖိခံဂၤဖိလီၤ. တၢ်တဂၤဖိခံဂၤဖိန့ၣ် ဖဲအီၤလၢတၢ်ကပၤ, ဖဲလၢနလဲၤအဆၢကတီၢ်အမ့ၢ်နီၢ်နကျဲန့ၣ် နခွဲးအီၤလၢနခီၣ်န့ၣ်န့ၣ်လီၤ. တၢ်သးနကဘၣ်သ့ၣ်ညါခွဲးအီၤလၢနခီၣ်ဒ်လဲၣ်. ပှၤကညီခဲခဲနာ်က့ ကဲကဲန့ၣ်လီၤ. မၤစၢၤတၢ်ဘၣ်. ပှၤမ့ၢ်မၤစၢၤတၢ်န့ၣ် အဝဲသ့ၣ်ကွၢ်တမုာ်ဘၣ်. အဝဲသ့ၣ်ဟးတဲပ့ၤပှၤကညီ, အဝဲသ့ၣ်ဟးတဲပ့ၤပှၤကညီဘျီ ဟးတဲဆါပှၤကညီ, ကဲသိးဒ့ဖိတဂၤနာ်က့ လဲၤမၤစၢၤတၢ်လၢအံၤလၢန့ၣ် ဘၣ်ဒီးတဲဒၣ်ဟၢ နဟးတဲဘျီ လဲၤကွဲးလီၤနုာ်အ comment န့ၣ် လဲၤတဲဆါပှၤကညီ, နသးကညီၤဘၣ်ဒီး ဘၣ်လီၤနဘၣ်ဟးတဲလၢလဲခိၣ် နကစၢ်မၤစၢၤဘၣ်မး မတၤဒုကဲအံၤကဲန့ၣ်, တၢ်လၢပှၤကညီန့ၣ် ပမၤစၢၤမ့ၢ်တသ့ဘၣ်န့ၣ် ပတလိၣ်လဲၤတဲဟးဂီၤဘၣ်. အအံၤခဲကဲသုပှၤကလုာ်သုပှၤကညီန့ၣ် မ့တမ့ၢ်လၢပှၤကညီလၢယိၤကီၢ်တနီၤနီၤ, မၤကဲသိးဒီးလၢယဲယဆၢတၢ်ဆီၣ်ထွဲမၤစၢၤန့ၣ် အါတက့ၢ်လၢပှၤကညီလၢအိၣ်လၢယိၤကီၢ်အအိၣ်ဒီးတၢ်ဂီၤခိၣ်သ့ၣ်တဖၣ်န့ၣ်, အဝဲယမ့ၢ်ထံၣ်အီၤတီၢ်ထီၣ် Facebook မ့ၢ်ဂ့ၤ ပှၤလိၣ်အမတၤဒ်လဲၣ်န့ၣ် တဲအီၤလၢ share န့ၢ်ယၤ video အါထီၣ် တဲအါထီၣ်န့ၢ်ယၤတၢ်ဂ့ၢ်တၢ်ကျိၤတခါအံၤ ဒီးအိၣ်ဖဲလဲၣ်တၢ်လီၢ်ဖဲလဲၣ် စံၣ်ပယီၤန့ၢ်ဖးယံာ်လံဧါ, ယသံကွၢ်အဝဲလၢ အဂ့ၢ်အကျိၤခဲလၢာ်ဝံၤလီၤန့ၣ် အဝဲဟ့ၣ်ယၤ ဟ့ၣ်ယၤဝံၤန့ၣ် ယဃ့န့ၢ်အီၤတၢ်ဆီၣ်ထွဲမၤစၢၤ ဝံၤန့ၣ် ယမၢအဝဲသ့ၣ်မၤဝဲဒၣ်န့ၣ် လဲၤပှ့ၤဒၣ်န့ၣ် ပျးယၤလၢ အဝဲသ့ၣ်ပျးလၢ receipt ငါကါမတၤဒုခဲလၢာ်ခဲဆ့ ဝံၤလီၤန့ၣ် အဝဲသ့ၣ်န့ၣ်နီၤ နကငါအီၤ နကငါအကါမးန့ၣ် အဝဲတဲလၢ အၢ နီတလိၣ်ဘၣ် တဲဒၣ် ကဲသိးဒီးဒ့မုၣ်ဖိတဂၤလၢအဝဲလဲၤဆှၢန့ၢ်အတၢ်မၤစၢၤလၢအဝဲဒၣ်ဟုနိဘိန့ၣ် အဝဲ အၢ တလိၣ်ကါငါဘၣ် နမ့ၢ်ဆှၢအတၢ်ဆီၣ်ထွဲမၤစၢၤဒ်ဝဲ ပဘၣ်မၤလီၤ ပတၢ်မၤတအိၣ်နီတမံၤမံၤဘၣ် တဘၣ် အံၤအကါခံခိၣ်သၢခိၣ်န့ၣ် လဲၤတ့ၢ်ဝဲဒၣ် တဟံၣ်ကါသိပှ့ၤဘၣ် တဟံၣ်ကါငါဘၣ် ကယဲၢ်မ့ၢ်စ့လၢယဆှၢလီၤပှဲၤဘၣ်လဲၣ်န့ၣ် အပှ့ၤဒၣ်ခဲလၢာ်ခဲဆ့ ပျးထီၣ်ယၤလၢ အဝဲဒၣ်ဟုအဖၠးပဲခဲလၢာ်တဘၣ်တပျးမးတအီၣ်ဘၣ် လၢအဟံၣ်ဖိဃီဖိတဒူၣ်န့ၣ် သုထံၣ်အဘိၣ်လီၤဝဲဒၣ်တဘိတဘိတဘိလီၤ လဲၤဆှၢန့ၢ်ဝဲဒၣ်န့ၣ်, ဒ့ဖိတဂၤနာ်က့ဒ်န့ၣ်လီၤ. အိၣ်ဒီးအကါ, ဘၣ်ဆၣ်နာ်က့ ဘၣ်လဲၤပှ့ၤဝဲလၢမဲာ်တီၢ်အလီၢ်အစဲးဖးဒိၣ်, ဝံၤန့ၣ်ဘၣ်က့ၤ ဟဲဆှၢလၢပှၤဘၣ်ကီဘၣ်ခဲဝဲ ဘၣ်ကီဘၣ်ခဲတနီၤအိၣ်လၢထံဝၢ်, ဘၣ်လဲၤတီၢ်လၢချံပူၤ, လဲၤတီၢ်ချံပူၤလဲၤလၢချံဝၢ်, ဝံၤန့ၣ်ဘၣ်ကၠီၤလီၤ, ဘၣ်ဝဲဒၣ် နသုဆိကမိၣ်လၢတၢ်ဖံးတၢ်မၤတဒူၣ်န့ၣ် အညီညီပှၤ, အတညီဘၣ်, အတညီဘၣ်. အဝဲဒၣ်သုမၤမ့ၢ်တမုာ်ဘၣ်န့ၣ် သုတလိၣ်ဟးတဲဟးဂီၤပှၤညီလၢအံၤလၢနုာ်ဘၣ်. ဒီးပှၤတဃ့န့ၢ်ဆူၣ်စ့ၢ်ကီးန့ၣ် သုတၢ်ဆီၣ်ထွဲမၤစၢၤသုကျိၣ်သုစ့ယံၤဘၣ်. ဒီးပှၤကညီလၢအတဲအတဒူၣ်နာ်က့န့ၣ် တမၤစၢၤဒၣ်စ့ၢ်ကီးဘၣ်. ဒီးအကံၢ်အစီတထီၣ်ဘးလၢကမၤစၢၤဒၣ်ကဲကဲန့ၣ်က့ဘၣ်. မ့တမ့ၢ်လၢပှၤကညီလၢအိၣ်လၢထံဆၢကီၢ်ဆၢ, ဒ်သိးဒီးအဝဲဒၣ်ဒ့ဖိလၢအဝဲလၢ Mark န့ၣ်နီၤ, အဝဲဒၣ်လၢ သရၣ်ဒဲနံၤမ့ၢ်ဂ့ၤတဘျီတခီၣ်န့ၣ်, အဘၣ်လဲၤဆှၢဝဲတၢ်လၢတၢ်လီၢ်တၢ်ကျဲဖးယံၤဖးယီၤ အဝဲသ့ၣ်န့ၣ် အတလဲၤဘၣ်နာ်က့အအိၣ်သ့. သရၣ်ဒဲနံၤန့ၣ် အဝဲအိၣ်န့ၣ် အဝဲမ့ၢ်အီၣ်အ YouTube ပှ့ၤနာ်က့န့ၣ် အလုၢ်အီၣ်ဖိအမါပှဲၤ, အဝဲဟ့ၣ်လီၤအသးတနီၤလၢ အတၢ်မုာ်ဘၣ်အီၤလၢပှၤကျါယဲၢ်အီၤ. The people usually judge people and jealous people, they don't helping. အဝဲသ့ၣ်တမၤစၢၤတၢ်ဘၣ်, ဝံၤန့ၣ် အဝဲသ့ၣ်တခဲဒၣ်ယံၤဘၣ်. အအံၤပှၤကညီလၢထံလီၢ်ကီၢ်ပူၤန့ၣ် မ့တမ့ၢ်လၢပှၤကညီသရၣ်ဒဲနံၤမ့ၢ် ပှၤကညီလၢအိၣ်လၢထံဆၢကီၢ်ဆၢဟးဆီၣ်ထွဲ ဃ့တၢ်မၤစၢၤလၢထံချၢကီၢ်ချၢ ထံချၢကီၢ်ချၢဆှၢလီၤမၤဟါမၤစၢၤဘၣ်န့ၣ် တနီၤနီၤန့ၣ် အလီၤဒိလီၤဝံၤတအီၣ်ဘၣ်မ့ၤဘၣ် ခံသီတသီမးအိၣ်ဒံးလၢယမၤစၢၤဘၣ်န့ၣ် You never going to get your country back. ယတ give up နီတဘျီဘျီဘၣ်. ယတန့ၢ်ကဒါယထံကီၢ်နီတဘျီဘျီဘၣ် နဟဲတဲယၤသ့လၢကျဲမတၤဒ်တဘိလဲၣ်. ယတသံဒံးဘၣ်. နဆိကမိၣ်န့ၣ် ယဃ့အရှုံးန့ၣ် အဃိသတးန့ၣ် ပမၤစၢၤမ့ၢ်တသ့ဘၣ် ပတလိၣ်တဲဘၣ်. ဒီးပှၤကညီတဒူၣ်န့ၣ်နာ်က့န့ၣ် တၢ်သးယဲယၤဒ်ဝဲဟဲတဲကြီယၤဘၣ်. ဝဲမ့ၢ်ဟဲတဲယၤန့ၣ် ဝဲဟဲတဲယၤလၢ Facebook account လၢအတူၢ်, ဒီး Facebook account လၢအအိၣ်ဒီးပှၤကစၢ်အဂီၤန့ၣ် နာ်က့ဟဲတဲယၤတဘူးက့ဘၣ်. ဒီးဘၣ်သးလဲၤ comment ဒၣ်တၢ်လၢ ကဲသိးဒီးပှၤတဲတရီတပါယၤအ Facebook account ပူၤနာ်က့န့ၣ် ပှၤကညီလၢလဲၤ comment ဒၣ်ဒူၣ်ဒူၣ်န့ၣ်နာ်က့န့ၣ် ပာ်ဖျါ Facebook real Facebook account မးတဘူးဘၣ်. အဃိန့ၣ် ပှၤသ့ၣ်တဖၣ်န့ၣ်န့ၣ် ပှၤအိၣ်လၢယလီၢ်ခံလီၤ. ပှၤကညီလၢအိၣ်လၢယလီၢ်ခံန့ၣ် ယဘၣ်လိၣ် fight အီၤ, ယကဘၣ်လိၣ် fight ဘၣ်အ့ၣ်လိာ်သးလီၤအလီၢ်တအိၣ်လၢၤဘၣ်န့ၣ်ဧါ. အဃိန့ၣ် ယသ့ၣ်ညါလီၤ ယကစၢ်ပတီၢ်လံ. ပှၤကညီတဂၤ scam မူ, ယဘၣ်သးတဲဆါ scam မူ ယကလဲၤတဲဆါလၢယ Facebook အစုစံးသ့, အဘၣ်ယဘၣ်ဟးအိးဒီး Facebook account လၢအတူၢ်မး ယလဲၤတဲဆါ scam မူဘူၣ် ယဟး comment scam မူဘူၣ်ဘၣ်လီၤ. အဝဲန့ၣ်ဖျါဝဲဒၣ်ရှဲရှဲလံလၢ နဟ့ၣ်အရှုံး scam မူ, နပျံၤ scam မူ, scam မူအိၣ်လၢ on the top လံ. နထံၣ်ဧါ. အဃိန့ၣ် ယဲသိးဒီးတၢ်ဖံးတၢ်မၤယဲသိး ပှၤမၤတဒူၣ်န့ၣ် တမ့ၢ်တၢ်ဘီၣ်ဘၣ်. ယတဲသုဝံၤလံ. ယဲသိးဒီးယဲယမၤနာ်က့ ဆိန့ၣ် ယဃုထၢတၢ်ဆီၣ်ထွဲမၤစၢၤနာ်က့ အဘီၣ်လၢယအိၣ်ဧါ, အတဘီၣ်ဘၣ် နဟါ. ယဘၣ်ကွဲးလံ ကွဲးလဲၣ်ဒီတနံၤဒီတနံၤ ဘၣ်အံၤက့တခါန့ၣ် ယယဆၢဖဲန့ၣ် အီပှၤတဂၤန့ၣ် အ Facebook အမံၤယဲန့ၣ် ဝံၤလီၤတပဆၢန့ၢ်တၢ်မ့ၢ်လီၤ ပဘၣ်ဟးဆၢက့ၤလၢပှၤ Facebook account ပူၤတဂၤတဂၤတဂၤ ကဲသိးဒီးလၢက့န့ၣ် လဲၤဖဲလဲၣ်ဝဲဒၣ်က့ၤဖဲလဲၣ် နဆိကမိၣ်န့ၣ်တၢ်ဘီၣ်န့ၣ် အတဘီၣ်ဘၣ်တၢ်တဒူၣ်န့ၣ်. အဃိန့ၣ် သုမၤမ့ၢ်တသ့ဘၣ်န့ၣ် သုတဘၣ်လိၣ်ဟးခၢၣ်ဝဲဒၣ် နသုတလိၣ်ဟးပံးဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်ဒူၣ်န့ၣ် အမ့ၢ်ကျိၤတဂ့ၤ. ကဲသိးသရၣ်ဒဲနံၤမ့ၢ်ဂ့ၤ ဒ့ဖိမါကၤန့ၣ်မ့ၢ်ဂ့ၤ ဒီးပှၤကညီလၢဟးမၤစၢၤအီၤဘၣ် ပှၤစံၣ်မှံဟးဖျိးသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် အဝဲဒၣ်နသုမ့ၢ်တဘၣ်သးမၤစၢၤ ပှၤဘၣ်ကီဘၣ်ခဲဘၣ်နာ်က့ သုတဘၣ်လိၣ်ပံးအမ့ၢ်ကျိၤဘၣ်မး. ပှၤတဒူၣ်လၢအိၣ်လၢ အဝဲဒၣ်ပှၤကီၢ်ချၢလၢ ပှၤဘၣ်ကီဘၣ်ခဲအဘၢၣ်စၢၤပှၤတဒူၣ်န့ၣ် အရ့ဒိၣ်ကတၢၢ်လီၤ. ပှၤတဒူၣ်န့ၣ်မ့ၢ်တအိၣ်ဘၣ်န့ၣ် ပှၤကီၢ်ချၢမၤတၢ်တသ့ဘၣ်. ဒီးပှၤဘၣ်ကီဘၣ်ခဲနာ်က့ဒိးန့ၢ်ဘၣ် အမ့ၢ်အထံတၢ်အီၣ်တၢ်အီတသ့က့ဘၣ်. အဃိန့ၣ် သုကဘၣ်သ့ၣ်ညါ ပဝဲဒၣ်ပှၤကညီဖိမုၢ်မဆါတနံၤညါန့ၣ် ကဲသိးဒီးလၢအဝဲဒၣ် ကၠီလၢကွၢ်ထွဲဘၣ်ကီဘၣ်ခဲတဂၤန့ၣ် ပှၤကညီဘၣ်ကီဘၣ်ခဲတကကွဲၢ်ဘျဲၣ်န့ၣ် မၤစၢၤဒၣ်န့ၢ်ဖဲလၢ3 ကလီၢ်ဘျဲၣ်လီၤ. 7 ကလီၢ်ဘျဲၣ်န့ၣ် အစံၣ်မှံဟးဖျိးလၢတဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဘၣ်. သုသးမ့ၢ်ဆးန့ၣ် အိၣ်လၢ သုသးမ့ၢ်ဆးန့ၣ် သ့ၣ်ညါနၢ်ပၢၢ်တၢ် သုမၤစၢၤမ့ၢ်တသ့ဘၣ်ဆိ သုတဘၣ်လိၣ်ဟးပံးပှၤမ့ၢ်ကျိၤဘၣ်. နၢ်ပၢၢ်ဧါ. အံၤဖဲမးကယကွၢ်လီၤ Facebook ဒီး အိၣ်ဒၣ်တၢ်လၢ ပှၤမၤစၢၤဒၣ်ဖိန့ၣ်တဲလီၤအတၢ်တူၢ်ဘၣ်. တနံၤညါဝဲဆၢန့ၣ် သရၣ်ဒဲနံၤတဂၤဟဲတဲလီၤတၢ်တူၢ်ဘၣ်. ပှၤလဲၤပှ့ၤန့ၢ်ဝဲ တဲဒၣ်လဲၤပှ့ၤ ဒုးအီၣ်စၢၤပှၤသုးဖိကျိာ်ဒီး အကဲထီၣ်အတၢ်ကမၣ်, လဲၤဆီၣ်သီပှၤသ့ ပှၤသုးဖိဒီး ကဲထီၣ်အတၢ်ကမၣ်, အတဘၣ်ဘၣ်မးန့ၣ်. မ်တဲပၠးလၢသရၣ်ဒဲနံၤန့ၣ် အတၢ်လဲၤပၠးဒၣ်ပယီၤ အဝဲဒၣ်အကျဲ အလဲၤဒၣ်န့ၣ် ဟးဒိတၢ်ဂီၤန့ၣ် သရၣ်တနံၤအပျးလီၤမုာ်ဝဲဒၣ်အ GPS တဖျၢၣ်န့ၣ် အဝဲဖျါမုာ်တုၤလၢသုးရ့ၣ် 22 န့ၣ် ဖျါမုာ်လၢပှၤကညီကျိာ်ဒံးမုာ်. အဃိန့ၣ် ယကတဲဒုး တၢ်လၢတၢ်ပကဲထီၣ်ပှၤကညီန့ၣ် ပတဘၣ်လိၣ်ဟးပ့ၤလိာ်သး, ဟးပ့ၤ, ယဲအံၤဘၣ် ယမ့ၢ်ကျိၤဒုးဘၣ်သးပ့ၤဒုးကအိၣ်ဘၣ်ဆၣ်နာ်က့ပှၤပ့ၤတန့ၢ်ဘၣ် တၢ်ယကစၢ်မၤအီၣ်ယကစၢ်လီၤဒ်ဧါ, တၢ်မတၤလၢသုမ့ၢ်ပ့ၤဘၣ်ပှၤယကျဲလၢယတၢ်ဖံးတၢ်မၤန့ၣ်, ဝဲန့ၣ်ပှၤကညီလၢကလီၤဒိန့ၣ် တမ့ၢ်ယၤဘၣ်, ပှၤကညီလၢကလီၤဒိန့ၣ် ပှၤကညီအိၣ်လၢထံလီၢ်ကီၢ်ပူၤလၢလိၣ်ဘၣ်ယတၢ်မၤစၢၤသ့ၣ်တဖၣ်န့ၣ်လီၤ. မၤတသ့ဘၣ်, မၤတသ့ဘၣ်, အဝဲဒၣ်ဘၣ်တဲဟးဂီၤန့ၣ်, အဃိန့ၣ် ဒီပုၢ်ဝဲၢ်သ့ၣ် ပှၤကညီလၢမၤစၢၤအပှၤကလုာ်န့ၣ်နီၤ ဖဲပှၤ တၢ်လၢနမၤတၢ်လၢနပှၤကလုာ်အကျါ နမၤတၢ်လၢပှၤသဝီအကျါန့ၣ် အဒိၣ်အဆံးနကနၢ်ဟူဘၣ်လီၤ. ဘၣ်ဆၣ်နာ်က့နကဘၣ်တူၢ်လီၤ. နတဘၣ်ဟ့ၣ်အရှုံးလၢပှၤတဂၤခံဂၤအတၢ်စံးတၢ်ကတိၤတဂ့ၤ. ပှၤတဂၤခံဂၤအတၢ်စံးတၢ်ကတိၤန့ၣ် မ့မ့ၢ်လၢအမၤထီၣ်ထီနၤ, အဒိးထီၣ်ထီနၤ, နထံၣ်ဘၣ်စ့ၢ်ကီးအတၢ်ဖံးတၢ်မၤလၢထံလီၢ်ကီၢ်ပူၤနာ်က့ မၤစၢၤမတၤဒီး နပှၤကလုာ်နာ်က့ အီၣ်ဘၣ်အီဘၣ်တၢ်လၢအဂံၢ်အဘါန့ၣ်, ခီဖျိလၢနဃိ, ခီဖျိလၢနၤတဂၤအဃိ ပှၤတဒူၣ်န့ၣ်ကလီၤဒိန့ၣ် နပတုာ်နတၢ်ဖံးတၢ်မၤသ့မး မ့မ့ၢ်ကဲန့ၣ် နပတုာ်နတၢ်ဖံးတၢ်မၤသ့ မ့မ့ၢ်ကဲန့ၣ်, မ့မ့ၢ်လၢပှၤတဒူၣ်နာ်က့ တမ့ၢ်လၢအမၤတၢ်ယံၤဘၣ်, ဒီးကပတုာ်ပှၤတဒူၣ်န့ၣ်ဟီ, အမ့ၢ်ကျိၤဟီဒုဒီး နကဘၣ်ပဲာ်ထံနီၤဖးမးနီၤ, နဘၣ်လိၣ်ဟ့ၣ်အရှုံးညီညီဘၣ် တၢ်ဂ့ၢ်ယဲန့ၣ်သ့ၣ်တဖၣ်န့ၣ် အဲၣ်ဒိးတဲဘၣ်သးသုန့ၣ် အဝဲဒၣ်သုတဘၣ်လိၣ်သူၣ်ဆံးသးဆံးတၢ်နီတမံၤမံၤဘၣ်, တၢ်မၤလၢသုမၤန့ၣ်, တၢ်သးတၢ်မၤလၢပှၤမၤလၢဘၣ်ဃးဒီးလၢပှၤဟးမၤစၢၤပှၤညီသ့ၣ်တဖၣ်န့ၣ် အမၤဝဲဒၣ်အသးမ့ၢ်ကဆှီန့ၣ် အန့ၢ်ဘၣ်တၢ်ဘူၣ်လီၤ. အမၤဝဲဒၣ်အသးမ့ၢ်တကဆှီဘၣ်န့ၣ် အတၢ်ဒဲးဘးလၢအကစၢ်န့ၣ် အကစၢ်တူၢ်ဝဲဒၣ်လီၤ. အတမ့ၢ်ပဘၣ်တူၢ်ဘၣ်. ယဲယၤန့ၣ် ပှၤမ့ၢ်ဟဲလၢယအိၣ်န့ၣ် ယနာ်ညီကိးဂၤဒဲးလီၤ. ပှၤယဲတနီၤတဲအၢ စကဲမူနီၤ အဝဲဒၣ်နဘၣ်ပလီၢ်သးလၢပှၤတဂၤ, ယဲပှၤမ့ၢ်ဟဲလၢယအိၣ်န့ၣ် ယနာ်ညီကိးဂၤဒဲးလီၤ. အဘၣ်လဲၣ်, ယဲတၢ်မၤလၢယမၤန့ၣ် ပှၤမ့ၢ်ဟဲလံၣ်အီၣ်ယၤဒီး ပှၤညီလၢလံၣ်အီၣ်ယၤတဂၤန့ၣ် အတူၢ်ဝဲဒၣ်လီၤ. တမ့ၢ်ယၤဘၣ်. အဃိန့ၣ် ယတမၤလၢာ်ဂီၤ ယတမၤလၢာ်ဂီၤ ယခိၣ် ယတမၤလၢာ်ဂီၤ ယတၢ်ဆၢကတီၢ်လၢယကဘၣ်ဃုသ့ၣ်ညါပှၤတဂၤတဂၤန့ၣ် အဂ့ၢ်ဘၣ်. အဝဲန့ၣ်ယၤတဂၤယတၢ်ပာ်သးလီၤ. ပှၤညီတနီၤတဲ နၤတဂၤအံၤ နနာ်အီၤယၤညီညါ နသ့ၣ်ညါယၤယၤ, ယတဲ တၢ်လၢပှၤမ့ၢ်ဟဲလၢယအိၣ်ပှဲၤဂၤလဲၣ်န့ၣ် ယနာ်ညီကိးဂၤဒဲးလီၤ. တုၤလၢနမ့ၢ်တဲတၢ်ကတိၤတဖျၢၣ်န့ၣ်န့ၣ် ပှၤတဂၤန့ၣ် အသ့ၣ်ညါလီၤသးလီၤ. နတလိၣ်နီၢ်ဆိလၢနကဘၣ်တဲအီၤတၢ်နီတမံၤမံၤ နီထီထီထီဘၣ်န့ၣ်ဧါ. မၤစၢၤတသ့ဘၣ်န့ၣ် မၤစၢၤမ့ၢ်တမုာ်ဘၣ်န့ၣ် မၤစၢၤတဂ့ၤ, မၤစၢၤတနီၤနီၤ တနီၤနီၤန့ၣ် အမၤစၢၤတၢ်မးတန့ၢ်ကၢကၢလိာ်ဘၣ် အဝဲဟးတဲတၢ်မး ယဲန့ၣ်. အဃိန့ၣ် တၢ်တခါန့ၣ် ဟီဒ်န့ၣ် ယသးဘၣ်ဒိယံၤမး. သရၣ်ဒဲန့ၣ် အဝဲဒၣ် အဟံးဆိကမိၣ်န့ၣ် အသးဒိၣ်ထီၣ်ဒီးအသးကဒိၣ်ထီၣ်ဖးဒိၣ်ညါမးနီၤ. မ့ၢ်ဝဲလဲၣ်, တနံၤညါအံၤ ညါဘီၣ်နမးဟါမဟါကဒုးကမၣ်လံ. ယတဲဝဲဒၣ် ယတထံၣ်ဘၣ်အီၤလၢအဝဲဒၣ် action ယဲန့ၣ်နီတဘျီဘျီဘၣ်ဘျီဒီး အဝဲ surprise ဘၣ်ယၤလၢတခါလၢအဝဲဒၣ်အပှံၢ်ထီၣ်တၢ်သ့ယမုၢ် ယဆိကမိၣ်လၢယသးဝံၤန့ၣ် တမံၤဂ့ၤတမံၤဂ့ၤန့ၣ် ကၠီဒဲန့ၣ် နမၤတၢ်ဂ့ၤလီၤ လၢအကစၢ်ဒၣ်ဝဲအကျဲလၢအမၤဝဲသ့တမျးန့ၣ် ပှၤကညီအံၤ ပှၤကညီအံၤ ခဲခဲအံၤန့ၣ်နီၤ ယကတဲဝဲဒၣ်ဘၣ်ဃးဒီးလၢ BGF တၢ်ဂ့ၢ်တစဲးဖိ, ဒီး BGF ဒီးပပှၤကညီဖိတၢ်ဂ့ၢ်တၢ်ကျိၤတစဲးဖိ ဘၣ်မတၤဒ်အဃိသးလဲၣ်န့ၣ် ပှၤကညီဖိတနီၤန့ၣ် အဝဲတဲဝဲဒၣ်လၢ ပှၤကညီဖိတမ့ၢ်ဘၣ်နီၤ ပှၤကညီဖိလၢအဝဲဆၢထၢၣ်လၢပယီၤအကျဲတဒူၣ်န့ၣ်နီၤ, ပှၤကညီဖိလၢအဆၢထၢၣ်လၢပယီၤအကျဲလၢအမ့ၢ်ဝဲဒၣ် ဆၢထၢၣ်ဃုာ်လၢ NUG သ့ၣ်တဖၣ်လၢတၢ်စုနၢသၢဘိ, ဒီးပယီၤသ့ၣ်တဖၣ်န့ၣ်နာ်က့န့ၣ် လၢအဝဲဒၣ်ဟဲအိၣ်လၢပကညီကီၢ်ပူၤဒီးက့ၤစိာ်ကါကဒါပဝဲပှၤကညီဖိန့ၣ် ယဲပှၤကညီအါဒံအါဂၤန့ၣ် အဲၣ်ဒိးတဲဝဲဒၣ်လၢယၤန့ၣ် ယအိၣ်ဃူ BGF, တၢ်လၢယၤယတအိၣ်ဃူ BGF ဘၣ်, ယတအိၣ်ဃူ KTLA ဘၣ်, ယတအိၣ်ဃူဝဲဒၣ် KNLA ဘၣ်, ယတအိၣ်ဃူဝဲဒၣ် PC, တအိၣ်ဃူပှၤကညီနီတကပၤဘၣ်. ယပှၤကလုာ်န့ၣ် မုၢ်မဆါတနံၤညါအံၤ ယတလိၣ်ဘၣ်ဝဲဒၣ်လၢအတၢ်လီၤမုၢ်လီၤဖးဘၣ်. ပှၤကညီလၢအမၤတၢ်ဂ့ၤဒီး အဝဲဒၣ် ယကဘၣ်တဲဂ့ၤအီၤလီၤ. ပှၤကညီလၢအမၤတၢ်တဘၣ်ဘၣ်ဒီး ယကဘၣ်တဲလၢတမၤတၢ်တဘၣ်ဘၣ်လီၤ. မုၢ်ယၤန့ၣ် ယတတဲကြီ ယတတဲဆါကြီ KNLA လၢပှၤသုးဖိဘၣ်. ယတဲဆါ KNLA ယတဲဆါလၢအသုးခိၣ်ကျၢၢ်သ့ၣ်တဖၣ်လၢအမၤတၢ်တဘၣ်ဘၣ်သ့ၣ်တဖၣ်န့ၣ်လီၤ. ပှၤကညီလၢအကနၣ်ယတၢ်ကစီၣ်လၢအိၣ်ဒီးတၢ်ကူၣ်သ့ အိၣ်ဒီးတၢ် သ့ၣ်ညါနၢ်ပၢၢ်ဒီးပဲာ်ထံနီၤဖးတၢ်ဘၣ်န့ၣ် ယတဲတၢ်ဂ့ၢ်တၢ်ကျိၤဘၣ်ဃးဒီးမတၤဒ်လဲၣ်န့ၣ် အဝဲသ့ၣ်တဂၤဒီးတဂၤဒီးတဂၤစုာ်စုာ်န့ၣ် အနၢ်ပၢၢ်ဝဲဒၣ်သ့လီၤ. အတလိၣ်လၢအဝဲဒၣ် ယကဘၣ်တဲ okay ယအိၣ်လၢ KTLA ယကဘၣ်တဲဆါကနဲၣ်လၢ KNLA ခဲလၢာ်, KNLA တတဲဆါအီၤဘၣ်. တၢ်လၢ KNLA န့ၣ် အလီၤသးကညီၤဒိၣ်မး KNLA သုးဖိန့ၣ် KNLA KNDO န့ၣ် အလီၤသးကညီၤဖးဒိၣ်ညါ အဘၣ်လဲၣ် နီၣ်ဂံၢ်တၢ အဝဲသ့ၣ်န့ၣ် တၢ်ခွဲးတၢ်ယာ်တအိၣ်လၢအကစံၣ်ဖျိးဘၣ်. နီၣ်ဂံၢ်ခံ အဝဲသ့ၣ်န့ၣ် အတၢ်ခွဲးတၢ်ယာ်အိၣ်လၢကတဲတၢ်ဘၣ်. တနီၤနီၤန့ၣ် အဆွေမျိုးတအိၣ်လၢယိၤကီၢ်နီတဂၤဘၣ်. လၢကဟဲထီၣ်စံၣ်လၢယိၤကီၢ်ပူၤ ကအိၣ်သူၣ်လီၤသးန့ၣ် မၤဝဲတဘၣ်ဘၣ်. ကဘၣ်အိၣ်ဒၣ်ဖဲလၢကညီကီၢ်ပူၤဒီး ကဘၣ်အိၣ်ဝဲဒၣ်ဖဲလၢအဝဲဒၣ် KNU တၢ်ပၢတၢ်ပြးလၢအၢသံဃီသံတဖၣ်အကျါဒီး ဖဲပှၤကမၢဖဲပှၤကမၤန့ၣ် ဖဲပှၤကဆှၢအဝဲသ့ၣ်န့ၣ် အဝဲသ့ၣ်ကဘၣ်လဲၤလီၤ. အလီၤသးကညီၤရၤမး KNLA မ့ၢ်ဘျီတနီၤနီၤန့ၣ် ဒ့ဖိတဂၤအံၤဆၢလီၤဘၣ်န့ၣ် အချံလဲတယံာ်ဒံးဘၣ် ဖဲမဟါကၢၤတလါထီၣ်တၢ်ဆါဟံၣ်ဝံၤအက့ၤလီၤန့ၣ် ပှၤကညီဒ်န့ၣ်တကလုာ်န့ၣ် နတဲဒၣ်လီၤလၢ FaceTime တဘူၣ်ဘၣ်. ပှၤဆၢန့ၢ်နၤအတၢ်ဂီၤ လၢအဆ့ၣ်နီၤတဲတၢ်န့ၣ် အသးနံၣ်အိၣ် 18 နံၣ် အမဲာ်သၣ်ချံန့ၣ် ဘျီၣ်ခံခီလၢာ်. ပှၤကညီတဂၤန့ၣ်အိၣ် 18 နံၣ် မဲာ်သၣ်ချံမ့ၢ်ဘျီၣ်ခံခီလၢာ် နတၢ်အိၣ်မူန့ၣ် အကတၢၢ်ဖဲန့ၣ်လံဒီး အကတၢၢ်ဖဲန့ၣ်လံ. ခဲခါအံၤန့ၣ် KNU အီၤဒ်န့ၣ် တဘၣ်သး အအဲၣ်ဒိးပာ်ဒိၣ်ပာ်ထီသး တဘၣ်သးဝဲဒၣ် BGF ဘၣ်, တဲ BGF န့ၣ် မၤတၢ်တဂ့ၤဘၣ်. ပှၤကညီလၢဟးက့ၤလီၤဆှၢတၢ်တဂ့ၤဘၣ်လၢ BGF ထံလီၢ်ကီၢ်ပူၤန့ၣ် အိၣ်ဒၣ် အောင်ဆန်းစုကြည် လၢ မင်းအောင်လှိုင် လၢ ကွဲၤထူဝ့ လီၤ. ဘၣ်မနုၤအဃိသးလၢ ကွဲၤထူဝ့ တမၤဝဲဒၣ် ရွှေကုက္ကို လၢအကစၢ်ဟီၣ်ကဝီၤဘၣ် ဘၣ်လဲၤငါန့ၢ်လၢ ဗိုလ်ချစ်သူ သ့လဲၣ်. ကဲသိးဒီးတၢ်ဂ့ၢ်ကခဲအံၤကဲထီၣ်န့ၣ်သုထံၣ်ဧါ. ကဲသိးဒီးတၢ်ဂ့ၢ်ကခဲအံၤကဲထီၣ်န့ၣ် ကဲသိးဒီးလၢ KNU အမံၤသုဟးဂီၤတက့ၢ် အကလဲၤမၤဝဲဒၣ်လၢ ပှၤကညီလၢအဖီၣ်စုကဝဲၤတဖုအကျါ ဝံၤဒီးတၢ်မ့ၢ်ကဲထီၣ်တမံၤန့ၣ် ပှၤတဒူၣ်န့ၣ်န့ၣ် ကဟံးဝဲတၢ်ဘံၣ်တၢ်ဘၢဝံၤန့ၣ် ပှၤတဒူၣ်န့ၣ်လီၤအမံၤကဟးဂီၤ. အဝဲသ့ၣ်ဂုာ်ကျဲးစၢးမၤဝဲဒ်န့ၣ် ကဲသိးဒီးပှၤဟးက့ၤကိးလီၤတရူးလၢ မြဝတီ မ့ၢ်ဂ့ၤ ရွှေကုက္ကို တၢ်ဂ့ၢ်မ့ၢ်ဂ့ၤန့ၣ် အိၣ်ဝဲဒၣ် NLD အစိုးရ အောင်ဆန်းစုကြည် အပှၤ ဒီး မင်းအောင်လှိုင် လီၤ. ဘၣ်မနုၤအဃိသးလၢ အောင်ဆန်းစုကြည် ဒီး မင်းအောင်လှိုင် န့ၣ် ဟးက့ၤကိးလီၤတရူးလီၤ လၢကညီကီၢ်အပူၤန့ၣ် အတသူၣ်လီၤဝဲဒၣ်အ casino ဒီးအတရူးသ့ၣ်တဖၣ်န့ၣ်လၢ အဝဲဒၣ် ပယီၤကီၢ် ပယီၤပၢဝဲတက့ၢ်န့ၣ်ဘၣ်. ဘၣ်မနုၤအဃိသးလၢဘၣ်ဟဲဖုၣ်ပာ်လီၤလၢပှၤကညီကီၢ် ပှၤကညီပၢဝဲတက့ၢ်န့ၣ်လဲၣ်. အဝဲန့ၣ်န့ၣ် ပယီၤတၢ်ကူၣ်တခါ အဝဲန့ၣ်န့ၣ် ပယီၤတၢ်ကူၣ်တခါ. အအံၤန့ၣ် တနီၤနီၤန့ၣ် ပဝဲပှၤကညီဖိလၢအဝဲဆၢထၢၣ်လၢ အောင်ဆန်းစုကြည် သ့ၣ်တဖၣ်, ပပှၤပယီၤဖိလၢဟဲအိၣ်လၢပဝဲဒၣ်ပှၤကညီကီၢ်ပူၤသ့ၣ်တဖၣ်န့ၣ် မၤဝဲဒၣ်ယဲလဲၣ်. အတဲဒၣ် ဒ်အဟ မောင်ချစ်သူ လုပ်ရပ်တွေက ကရင်သိက္ခာကျဆင်းတယ်။ ဘာမှကျဆင်းစရာမလိုဘူး။ ဒါငါတို့ခေါ်လာတာမဟုတ်ဘူး။ ဗမာလူမျိုးက ငါတို့ရဲ့ပြည်နယ်ကို ဖျက်ဆီးချင်လို့ ခေါ်လာတာ။ အခုက ငါတို့ကရင်တွေက ခံရတာ။ ဘာမှကျဆင်းစရာမလိုဘူး။ ဘယ်မှာလဲ ငါတို့ရဲ့ကရင်သိက္ခာ။ မင်းအောင်လှိုင်နဲ့ အလုပ်စလုပ်ကတည်းက ကရင်မှာ သိက္ခာမရှိတော့ဘူး။ တော်လှန်ရေးလည်း သိက္ခာမရှိတော့ဘူး။ နိုင်ငံရေးလည်း သိက္ခာမရှိတော့။ ဘယ်မှာလဲ ကျဆင်းစရာမှ မရှိတော့တာ။ ဝံၤန့ၣ် ပှၤကညီလၢအဝဲဆၢထၢၣ်လၢ NUG သ့ၣ်တဖၣ် ကဲသိးဒီးလၢမၢ်မိၢ်သ့ၣ်မၢ်နါခးအီၤသ့ၣ်တဒူၣ်န့ၣ် တဲဝဲဒၣ်ယဲလဲၣ်. တဲဒၣ်ဟၢ ကရင်ပြည်နယ်န့ၣ် ဟးဂီၤလၢလံမတၤဒု ကရင်ပြည်နယ် ဘယ်တော့မှ မပျက်စီးဘူး။ နင်တို့ NUG လက်အောက်ကနေလည်း ဘယ်တော့မှ မရောက်ဘူး။ စောင့်နေ။ ငါတို့တော်လှန်ရေးလုပ်တာ အနှစ် 76 နှစ်ကျော်တယ်။ စကစ ငါတို့အမ တိုက်လို့မရဘူး။ ငါတို့ခေါင်းဆောင် အခုချိန်ထိ ရှိသေးတယ်။ ရပ်တည်နိုင်သေးတယ်။ တော်လှန်ရေးလည်း ရပ်တည်နိုင်သေးတယ်။ အဃိန့ၣ် ထီဘိန့ၣ် အဝဲသ့ၣ်တဲမတၤဒ်လဲၣ်. ပှၤကညီကီၢ်န့ၣ် ဟးဂီၤလၢလံ. ပၢဝဲတသ့လၢၤဘၣ်. ပၢဝဲတသ့လၢၤဘၣ်န့ၣ် အဝဲသ့ၣ်တၢ်တိာ်ပာ်အိၣ်လၢမနုၤလဲၣ်. အကဘၣ်လဲၤအိၣ်လၢ NUG ဖီလာ်. No way. ပပှၤကညီန့ၣ် လီၤဖးဖုအဆံအါဖဲအဆံအါ, ပကဘၣ်လဲၤအိၣ်လၢ မင်းအောင်လှိုင် ဖီလာ်, ပကဘၣ်လဲၤအိၣ်လၢ အောင်ဆန်းစုကြည် သ့ၣ်တဖၣ်အတၢ်ပၢတၢ်ပြးဖီလာ်, ပကဘၣ်လဲၤလၢ federation န့ၣ် အလီၢ်တအိၣ်ဘၣ်. ခိၣ်နၢ်လၢအဂ့ၤအိၣ်ဒီဒူၣ်, တ တၢ်လၢပကဘၣ်မၤခဲခဲအံၤန့ၣ် ပှၤကညီလၢအတဂ့ၤဘၣ် ကဲသိးကွဲၤထူဝ့သ့ၣ်, ပှၤဆၢထၢၣ်တခီဒ့တခီတၢၤ ယဲသိးဒီးလၢတီနံသ့ၣ်, ပဒိၣ်ကျၢၤစ့သ့ၣ်, ရီစၢၤခ့သ့ၣ်, ကၠီၤအဲၣ်နၤသ့ၣ် ကၠီၤဖိလၢပှၤတဒူၣ်န့ၣ်လီၤ ပှၤမၤဟးဂီၤတၢ်ပၢၢ်ဆၢ, မ့တမ့ၢ်လၢပှၤတဒူၣ်န့ၣ်ဘၣ်န့ၣ် ယကတဲသုနီၤ ပှၤကညီလၢအလီၤမုၢ်လီၤဖးသ့ၣ်တဖၣ်န့ၣ် ဟးက့ၤပာ်ဖှိၣ်ထီၣ်သးဖးယံာ်လံ. ခဲခဲဘၣ်မနုၤအဃိသးလၢပှၤကညီလီၤဖးတဖုဘၣ်တဖုန့ၣ် အတဟးက့ၤပာ်ဖှိၣ်ထီၣ်သးဘၣ် အလီၤဖးအါထီၣ်လဲၣ်. ပှၤတဒူၣ်န့ၣ် အတလီကီအထံအကီၢ်ဘၣ်. အအဲၣ်ဒိးထုးလီၤစှၤဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် အဂံၢ်အဘါ, အအဲၣ်ဒိးထုးလီၤစှၤဒၣ်ကမျၢၢ်သ့ၣ်တဖၣ်န့ၣ် အဂံၢ်အဘါ, ကဲသိးဒီးကမျၢၢ်အီၤဒ်န့ၣ် မ့ၢ်ထံၣ်လီၤက့ၤအတၢ်ဂံၢ်စၢ်ဘါစၢ် သုးမုၢ်သံၣ်ဘိထံၣ်လီၤက့ၤအတၢ်ဂံၢ်စၢ်ဘါစၢ်လၢ ပဝဲဒၣ်ပှၤအံၤပလီၤဖးအါတလၢလံ. တၢ်လၢပဘၣ်မၤမတၤဒုအိၣ်လဲၣ်. ကွၢ်လၢခိၣ်နၢ်မ့ၢ်ကျဲၤန့ၣ်ဘၣ်လီၤ ပကပိာ်အခံလီၤ. အဲၣ်ဒိးလၢပှၤသုးဖိအါထီၣ်ကိာ်ပူၤန့ၣ် အဲၣ်ဒိးလၢကမျၢၢ်အါထီၣ်ကိာ်ပူၤကဲန့ၣ်, အဃိန့ၣ် အတဂုာ်ကျဲးစၢးမၤဖှူကူမၤဖှိးဝဲဒၣ် အပှၤကလုာ်လၢလီၤမုၢ်လီၤဖးတဒူၣ်န့ၣ်ဘၣ်နထံၣ်ဧါ. ကၠီၤအဲၣ်နၤတဲဒၣ်ဝံၤလံ. ကၠီၤအဲၣ်နၤတဲဝဲဒၣ်လၢ KTLA န့ၣ် မၤသကိးတၢ်လီဝဲတသ့ဘၣ်. တီနံတဲဝဲဒၣ် KTLA မၤလီၤသကိးလီဝဲတသ့ဘၣ်. KNU အိၣ်ခံဖု, လၢအလဲၤဃုာ်ဒၣ်လၢ NUG တဖုန့ၣ် အတတူၢ်လိာ်မီၤဆံၣ်သူး BGF နီတစဲးဘၣ်. အန့ၣ်အဝဲသ့ၣ် နိုင်ငံရေး န့ၣ် အပတီၢ်အိၣ်ဖဲလံလဲၣ်. အဝဲသ့ၣ်ဂဲၤဝဲဒၣ် နိုင်ငံရေး 4 နံၣ်အတီၢ်ပူၤလၢ NUG န့ၣ်, အတၢ်မိၣ်န့ၢ်သးလီအတၢ်မုၢ်လၢ်အိၣ်မတၤဒ်လဲၣ်. အိၣ်ဒၣ်လၢအဝဲသ့ၣ်ကဂဲၤအီၣ်ဝဲဒၣ် ထံရူၢ်ကီၢ်သဲးဒ်ဒ်န့ၣ်လီၤ. ခးက့ထဲဝဲဒၣ် တၢ်လၢပပှၤကလုာ် ကနၣ်ကလီၤနၢ်ကလီၤနၢ်သ့ၣ်တဖၣ်န့ၣ် ကဟးလူၤသွံလီၤဝဲဒၣ်လၢတၢ်ဘၢၣ်စၢၤဘၢၣ်စၢၤ ဘၣ်လၢကမၤယံာ်ထီၣ်ဘျီန့ၣ် အဝဲကဘိၣ်တံၢ်က့ၤအပှၤကလုာ်လီၤ. ပှၤတဒူၣ်န့ၣ်ပှၤဒ်န့ၣ်လီၤ. အအံၤန့ၣ်သုဆိကမိၣ်န့ၣ် အဝဲသ့ၣ်ကတဲလၢဖီၣ်ဆံၣ်သူး, ဖီၣ်တ့ၤဝ့, ဖီၣ်မီၢ်သိး, ဖီၣ် DKBA ခိၣ်နၢ်စှၤဂၤ, အဖီၣ်ဝဲကန့ၢ်ဧါ. နမ့ၢ်စၢ် KNU တဲလၢယကဲကရၢမိၢ်ပှၢ်, အဟ့ၣ်လီၤဝဲတၢ်ကလုၢ်လၢအဝဲဖီၣ်မီၤဆံၣ်သူး ဟ့ၣ်ဝဲတၢ်ကလုၢ်ကဘူးဧါ. ပူတဘူၣ်ဘၣ်. ယိၤဝဲဒၣ်ဟီဒ်န့ၣ် တဘၣ်ဆဲးလီၤသးလၢ ယိၤပဒိၣ်န့ၣ်ခီဒ်န့ၣ် ခီဖျိလၢပဒိၣ်န့ၣ်အိၣ်ခံဖု ကမၤအိၣ်မံၤတဖု မၤအိၣ်မံၤဖဲလဲၣ်, အမၤထီၣ်ဝဲဘၣ်ဆၣ်သနာ်က့န့ၣ် လဲၤဖီၣ်ဒၣ် လဲၤနုာ်လီၤလၢ ရွှေကုက္ကိုပူၤ လဲၤယူၢ်လီၤခီၣ်ပူၤဧါ လၢအသုးအသံၣ်န့ၣ် တဘူၣ်ဘၣ်. ဘၣ်ဆၣ်သနာ်က့န့ၣ် သုကဘၣ်ကွၢ်ဒ် KNU ပၣ်တပၣ် KNU န့ၣ် အဝဲဒၣ် အလ့ၣ်ပၠးလိၤတလိၤန့ၣ် သုဘၣ်သ့ၣ်ညါတခါလၢလၢ နမ့ၢ်စၢ်မ့ၢ်အီၤလဲၤတဲဝဲ KNU န့ၣ် နင်တို့မပါဝင်ဘူးဆိုရင် သူတို့က နင်တို့ရဲ့နယ်မြေမှာနေတဲ့လူတွေ အိၣ်လၢ KNU တၢ်လီၢ်တၢ်ကျဲ, အိၣ်လၢသုးက့နွံဘ့ၣ်အကျါန့ၣ် သုးက့နွံဘ့ၣ်န့ၣ် KNU အတၢ်ပၢ မ့ၢ်တီနံသ့ၣ်တဖၣ်န့ၣ် ကထုးထီၣ်လံာ်လၢ okay တၢ်ဂ့ၢ်ဝဲဒ်ပာ်လၢပထံလီၢ်ကီၢ်ပူၤတသ့ဘၣ်. ဆံၣ်သူးမၤတၢ်ကမၣ်ဖးအါလံ, ဆံၣ်သူးမၤမတၤဒ်လံ, မတၤဒ်လံ. Okay, မ့မ့ၢ်ဘၣ်ဖုးလၢ တၢ်ဂ့ၢ်တၢ်ကျိၤယဲသိးဒီးယိၤတီၣ်ထီၣ် ပယီၤတီၣ်ထီၣ်ဆံၣ်သူးတၢ်ဂ့ၢ်တၢ်ကျိၤန့ၣ် KNU နာ်က့ အမ့ၢ်တပာ်ဘၣ်ဖုးလၢပှၤကျါဘၣ်. အထုးထီၣ်လံာ်ပူၤ, ပှၤတဒူၣ်အံၤန့ၣ် အအိၣ်လၢပတၢ်ပၢတၢ်ပြးအကျါ ဆံၣ်သူးန့ၣ် ပကဘၣ်ဖီၣ်အီၤလီၤ ဘၣ်လဲၣ် မၤဟးဂီၤဝဲဒၣ် ပဝဲဒၣ်ပှၤကညီအမံၤအသၣ် မၤဟးဂီၤဒၣ် KNU ထုးထီၣ်လံာ်ကဘူၣ်ဧါ သုဆိကမိၣ် တယုၢ် တဲလၢ KNU ထုးထီၣ်လံာ်တဂ့ၤ. ခဲခဲအံၤန့ၣ် အခိၣ်အနၢ်တနီၤနီၤန့ၣ် ဆါလီၤဟံၣ်ဆါလီၤဃီလၢယိၤကီၢ်ဒီဒူၣ်လံ. အဘၣ်န့ၣ် ယိၤတဲဝဲဝံၤလံဒီး ပှၤကညီန့ၣ် ကထီၣ်ဘးတုၤလၢအဂၤ 10 ညါ, တမ့ၢ်ထဲသၢဂၤအကျါဘၣ်. လၢပှၤကညီခိၣ်နၢ်လၢတၢ်ကရၢကရိကိးဖုဒဲးအကျါန့ၣ်, လၢတၢ်န့ၣ်အဖီခိၣ်န့ၣ်ဒီး ပဖီၣ်အကစၢ်မ့ၢ်တချုးဘၣ်န့ၣ် ပကဘၣ်သ့လၢအကျိၣ်အစ့အိၣ်လၢဘၣ်ပူၤ, ပကဘၣ်သ့အတၢ်ထူးတၢ်တီၤလၢအိၣ်လၢယိၤကီၢ်ပူၤ, ဒီးအတၢ်လီၢ်တၢ်ကျဲအိၣ်လၢယိၤကီၢ်ပူၤ. ခဲခဲအံၤန့ၣ် အဝဲသ့ၣ်ဂုာ်ကျဲးစၢးဆါလီၤဝဲအဟံၣ်န့ၢ်ပှဲၤဖျၢၣ်လံလဲၣ်. သုထံၣ်ဧါန့ၣ်. အဃိန့ၣ်တဲနၤ, KNU န့ၣ် အတၢ်လဲၤကျဲန့ၣ် အကတူာ်ကတာ်လၢာ်လံ. အအံၤခဲခဲ BGF န့ၣ် ပယီၤတနာ်အီၤလၢၤဘၣ်. ဘၣ်ဃးဒီးကၠါဖၠးဝဲနာ်က့န့ၣ် လၢပှၤကလဲၤလီၤဖီၣ်အီၤလၢအကီၢ်ပူၤလၢမတၤဒု အတန့ၢ်စ့ၢ်ကီးဘၣ်. ပှၤမၤတဘူၣ်ဘၣ်. အအံၤ မီၤဆံၣ်သူးအသုးအိၣ်အါနမးဒံး KNU သုးဒံး, အကျိချံကျိသၣ်ဂ့ၤနမးဒံး KNU ကၢၢ်တလၢ အမ့ၢ်တမၤ အမ့ၢ်တမၤဝဲဒၣ်လၢ ပယီၤတၢ်မၤလၢၤဘၣ်လၢတက့ၢ်. အမ့ၢ်မၤလိာ်ထီၣ်က့ၤအခိၣ်, အစံးဘှါယဲအမၤ အစံးဘှါယဲလၢအကစၢ် မ့ၢ်မၤလၢတၢ်သိၣ်တၢ်သီဖီခိၣ် ထံကီၢ်ကိးဘ့ၣ်ဒီးအိၣ်လၢ casino လီၤ. ထံကီၢ်ကိးဘ့ၣ်ဒီးအိၣ်လၢဃဲသဲယိာ်, အတဘၣ်ဟး တလိၣ်နီတမံၤ မ့ၢ်လဲၤလၢတၢ်သိၣ်တၢ်သီတခါအဖီခိၣ်န့ၣ်ဝံၤလီၤ. အဃိန့ၣ် အမၤလိာ်ထီၣ်ဝဲအကျဲလၢအကမၤပှၤကညီအတၢ်မၤလိၤလိၤ, KNU အိၣ်တ့ၢ်လၢအလီၢ်ခံလၢထုးလံ. နတဘၣ်လိၣ်တဲလၢ KNU ကထုးထီၣ်လံာ်လၢခးလူၤဖီၣ်ဆံၣ်သူးန့ၣ်, တညီဘၣ်, တညီဘၣ် ယဲၢ်ပူၤနထုးထီၣ်မးတဘူၣ်ဘၣ်, နမ့ၢ်စးထုးထီၣ်ပျးမး. တၢ်ဒုးတၢ်ယၤလၢအဝဲသ့ၣ်ပာ်လီၤဝဲကကဲအံၤန့ၣ် ဟးဂီၤလၢပျီၢ်အစံးစ့ၢ် တဒူၣ်န့ၣ် အါကိဆံၣ်သူး, တဒူၣ်န့ၣ် ထီဒါဆံၣ်သူး, အန့ၣ်ပှၤကညီအဆံးဆံးနီၤ. ဝံၤန့ၣ်တဲလီၤအၢသံလိာ်သး တဲအၢတဲသီလိာ်သးလၢ social media အဖီခိၣ်လၢကလုာ်ဂၤအမဲာ်ညါန့ၣ် ဖဲန့ၣ်န့ၣ် ပယီၤနၢၤလံ. နတလိၣ်လီၤဆိနဒုးပယီၤလၢၤဘၣ်. ပယီၤနၢၤပၠးအပၢ်လံ. လၢနတၢ်တီၣ်ဖျါထီၣ်တခါတခါဘၣ်တခါအဖီခိၣ်န့ၣ်, ပှၤက့ၤ document document န့ၣ် အီၣ်ပှၤတဒူၣ်န့ၣ်ကဲန့ၣ်ကဲန့ၣ် အီၣ်ပှၤတဒူၣ်နာ်က့ကဲန့ၣ်ကဲန့ၣ်. ပှၤနာ်ကတၢၢ်န့ၣ် ကရၢမိၢ်ပှၢ်လၢအနာ်သံတဖုန့ၣ်လီၤ. တဲလၢ casino ဝဲန့ၣ် အဝဲဒၣ် ကယဲၢ်သ့ၣ်ခါကၢ်စ့န့ၣ် မတၤဒုမးတကၢ်စ့မး, ဒုၣ်ဒါတၢ်မၤ ဒုၣ်ဒါတၢ်မၤအိၣ်န့ၣ် ဒုၣ်ဒါမၤလီၤ. လၢပှၤဟီပတၢ်မၤအိၣ်န့ၣ် ပကဘၣ်မၤ, ပတဘၣ်လိၣ်ဟးမၤန့ၢ်ဒုၣ်ဒါတၢ်မၤဘၣ်. အအံၤ မီၤဆံၣ်သူး, ဗိုလ်တင်ဝင်း, DKBA, ဗိုလ်ဆန်းအောင်, ဂုာ်ကျဲးစၢးဝဲဒၣ်လၢပှၤကညီတဒူၣ်န့ၣ်ဟးဖီၣ်တၢ် မတၤတဂၤဟဲဟံးန့ၢ်လီၤအံၤ, မတၤတဂၤဘၣ်လုၢ်အီၣ်လီၤ. အခီၣ်ထံးမတၤတဂၤလၢ အဝဲဒၣ် ဆီၣ်သနံးလီၤ. မ့ၢ်အီၤလဲၤလၢယိၤကီၢ်ဆီၣ်သနံးလဲလိာ်မ့ၢ်ယၤ, တုၤလၢတၢ်ဂ့ၢ်ကဲထီၣ်မ့ၢ်ပှၤမၤန့ၣ် ကဲသိးအဝဲသ့ၣ်တဲပှၤတဲ ပှၤမၤနီၢ်ကီၢ်လီၤန့ၣ် အဝဲသ့ၣ်ဟံးန့ၢ်ပှၤဖဲလီၤ. ကဲထီၣ်က့ၤလၢပှၤပှၤကညီဖိ အဘၣ်လုၢ်အီၣ်လုၢ်အီက့ၤဝဲဒၣ်ဒိၣ်ခါသဲးတဒူၣ်န့ၣ်အီၤ အခီၣ်ထံးန့ၣ် ဆိကမိၣ်လၢပှၤတမၤယဲသိးဒီးလၢပှၤတဲဘၣ်သု. န့ၣ်ဖဲအယ့ၢ်ပူၤန့ၣ် မၢ်မိၢ်သ့ၣ်မၢ်နါခိးသ့ၣ်ပိာ်မုၣ် ဟးန့ၣ်ပှၤန့ၢ်ပှၤဝၤလၢကလုာ်ဂၤတဒူၣ်အံၤန့ၣ် အသးလီၤကလုာ်ဂၤလီၤ. တၢ်တဒူၣ်န့ၣ်န့ၢ်ပယီၤလၢ အန့ၢ်အဝၤလၢပယီၤဘျီဒီးအသးလီၤပယီၤန့ၣ်ဧါ, ဆၢထၢၣ်လၢပယီၤဂီၢ်တဲာ်တဲာ်န့ၣ်ဧါ. NUG န့ၣ် ဟဲပၢဝဲဒၣ်ပှၤကညီကီၢ်တန့ၢ်ဘၣ်. မတၤဂၤမးတလၢ ကတယါဝ့ၤအဝဲသ့ၣ်လၢ ကလုာ်ဒူၣ်ခဲလၢာ် ယာယီအစိုးရမတၤဒု အစိုးရဒၣ်ကဟဲတုၤလၢထံချၢကီၢ်ချၢလံ, အစိုးရလၢထံချၢကီၢ်ချၢလီၤ နကမၤမတၤဒ်လဲၣ်. လၢပ KNU အစိုးရလၢ KNU အစိုးရလၢ ထံလီၢ်ကီၢ်ပူၤတဒူၣ်န့ၣ်ဒီးဒ်န့ၣ် အပျုၢ်ဒီးဝဲန့ၣ် ပျုၢ်စိပျုၢ်ကမီၤ. မ့ၢ်က့ၤပာ်ဖှိၣ်အသးလၢ BGF န့ၣ် သးကိးလၢကဘၣ်ဟ့ၣ်မီၤဆံၣ်သူးအပှဲၤပျ့ၤလဲၣ် ယမိၢ်. မ့ၢ်က့ၤပာ်ဖှိၣ်အသး DKBA န့ၣ် သးကိးလၢကဘၣ်ဟ့ၣ်ဘိၣ်ၡ့ဝါသ့ၣ်ဘိၣ်စတံသ့ၣ် အလီၢ်အလၤထဲလဲၣ် သးကိးဝဲ. မ့ၢ်က့ၤပာ်ဖှိၣ်လၢဖုနဒါဒီးန့ၣ် ကဘၣ်ဟ့ၣ်ဒီးဖုနဒါအလီၢ်အလၤမတၤဒ်လဲၣ်ဒီး အသးကိးဝဲဒၣ်. လၢအပှၤကလုာ်စံၣ်မှံဟးဖျိးတဒူၣ်န့ၣ်ဒီး ဝဲသ့ၣ်တသးကိးဘၣ်. နထံၣ်အတၢ်နာ်သံတပူၤန့ၣ် ပဝဲဒၣ်ပကရင်ပြည် ပကရင်ပြည်နယ်လား ပကရင်နိုင်ငံယၤ ဘာလဲ ဘာပဲဖြစ်ဖြစ် ဗမာနဲ့ မဆိုင်ဘူး။ ငါတို့ကရင်နိုင်ငံ ငါတို့ကရင်ပြည်နယ် ဘာပဲဖြစ်နေဖြစ်နေနော် မင်းအောင်လှိုင် လက်အောက်ခံလား China လက်အောက်ခံလား Russia လက်အောက်ခံလား ဗမာ PDF နဲ့ မဆိုင်ဘူး။ ဒီဗမာ PDF NUG လူတွေကလေ သူတို့ရဲ့အစိုးရကို သူတို့ပြန်ပြီးတော့ ဆန္ဒပြတာ တစ်ခုပဲ။ ကြာတာဆိုရင် သူတို့နိုင်ငံ သူတို့နယ်မြေ သူတို့ပြန်ရမယ်နော်။ အဃိန့ၣ် ကဲသိးဒီးလၢပှၤကညီမၤလၢ ပှၤကညီလၢအဆၢထၢၣ်လၢ NUG န့ၣ် အိၣ်ဝဲဒၣ်တကဝၢ်ဖိလၢ KNU အကျါ န့ၣ်ဂုာ်ကျဲးစၢးတပှၢ်လီၤ. ဂုာ်ကျဲးစၢးမၤဟးဂီၤဝဲဒၣ်ကဲသိးဒီး ဗိုလ်ချစ်သူသ့ၣ်အစံးဘှါယ့, ဂုာ်ကျဲးစၢးမၤဟးဂီၤဒၣ်ကဲသိး DKBA စံးဘှါယ့, ဂုာ်ကျဲးစၢးမၤဟးဂီၤ KTLA အတၢ်ကရၢကရိအမံၤ, ကဲသိးအဝဲသ့ၣ်ကလဲၤတၢ်တကန့ၢ်န့ၣ် အဘၣ်လဲၣ်. အဝဲသ့ၣ်ဒွးလၢအဝဲသ့ၣ်ပှၤန့ၣ် အိၣ်ပာ်တဝးလံလၢပှၤကညီကျါ, ဝံၤန့ၣ်ကပာ်ဖှိၣ်ထီၣ်အသးလၢမတၤတဂၤလဲၣ်, ကပာ်ဖှိၣ်ထီၣ်အသးလၢ PDF ဖိသ့ၣ်ပယီၤသ့ၣ်တဖၣ်န့ၣ်, ဝံၤန့ၣ် အဝဲသ့ၣ်ကတီၣ်ထီၣ်ဒၣ် တၢ်စုကဝဲၤဖးဒိၣ်ကံတဖု ဘျီဒွးလၢအဝဲသ့ၣ်န့ၣ် ကသးနမးန့ၣ် ပပှၤကညီဖိ, နကွၢ်စးလၢအဝဲသ့ၣ်တၢ်ဆိကမိၣ်န့ၣ် ကွဲးထူဝ့အဖွဲ့အစည်း, တီနံအဖွဲ့အစည်းအတၢ်ဆိကမိၣ်န့ၣ်, အအံၤန့ၣ် ဟးမၤထီၣ်ခဲပူၤခဲဖ့တရူၢ်တဲလၢမၤလၢထံကီၢ်ဒီးပှၤကလုာ်အဂီၢ်, အအံၤ ဖဲလၢ ဒိးန့ၢ်ဘၣ်စ့န့ၣ် ဟ့ၣ်လီၤဝဲဒၣ် certificate, ဒိးန့ၢ်ဘၣ်စ့ဂ့ၤမတၤဒုဂ့ၤ, တုၤလၢစ့လဲၤတုၤဘျီဒုန့ၣ် ပလဲၤ, အအံၤ ပပှ့ၤတၢ်ပှဲၤအံၤပှဲၤအံၤ ပမၤတၢ်ပှဲၤပှဲၤအံၤ ပဆှၢလၢသုးက့ဝဲန့ၣ်ပှဲၤန့ၣ်ပှဲၤန့ၣ် တၢ်တီၣ်ဖျါတအိၣ်နီတမံၤမံၤဘၣ်. နမ့ၢ်စၢ်ဝဲ KTLA တကပၤ, BGF တကပၤ, DKBA တကပၤ, မၤဝဲ campaign ဒ်သိး KNU မၤ campaign န့ၣ်, အပှၤတဒူၣ်န့ၣ် ကစ့ၣ်စ့ဝဲဃးဃ့လၢစ့တဒူၣ်န့ၣ်လဲၤဖဲလဲၣ်. ပဒိၣ်သမ့ထိတဲဝဲဒၣ်န့ၣ်ဧါ, NUG ဟ့ၣ်ပှၤစ့တကလး လဲၤဟ့ၣ်လီၤနဒါမၠၣ်တကလး ယဲနဒါမၠၣ်မၤမတၤဒုလီၤ. လၢအဝဲသ့ၣ် KNU န့ၣ် အမၤမတၤဒုလီၤ. ဆ့ၣ်နီၤဒီးဟးကရၢကရိဝဲဒၣ်ပှၤသူၣ်ဘီၣ်သးစၢ်ဖဲန့ၣ် brainwash ဝဲဒၣ်ပှၤသူၣ်ဘီၣ်သးစၢ်လၢ federal ဖဲန့ၣ်လီၤဒီး ဘျီကဆ့ၣ်နီၤတဲဆါဝဲဒၣ် ဘိၣ်ဆံၣ်သူးသ့ၣ် ကဆ့ၣ်နီၤတဲဆါဒၣ် DKBA အလီၢ်အိၣ်ဧါ. အဝဲသ့ၣ်တၢ်ဖံးတၢ်မၤမးန့ၣ် တဖျိတဖျါထဲသိးဒီးလၢ ဘိၣ်ဆံၣ်သူး အဝဲဒၣ် DKBA သ့ၣ်တၢ်ဖံးတၢ်မၤဘၣ်အဂီၢ်. နလဲၤကွၢ်သုးက့ဃုန့ၣ် DKBA တဒူၣ်န့ၣ် မၤန့ၢ်အကမျၢၢ်တၢ်ဘံၣ်တၢ်ဘၢကနး လၢအိၣ်လၢ DKBA ဟီၣ်ကဝီၤန့ၣ် KNU တဒူၣ်န့ၣ်မၤတၢ်လီၤ. တဟံးန့ၢ်ကမျၢၢ်တၢ်ဘံၣ်တၢ်ဘၢနီတမံၤမံၤဘၣ်. နဘၣ်မၢလၢအဆ့ၣ်နီၤအိၣ်ခိးတၢ်ဒ်သိးတဒီစါလၢအဂ့ၤန့ၣ် အဂ့ၤညါလၢလဲက့ၤတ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 က့ၤန့ၣ် အန့ၣ်ကရၢမိၢ်ပှၢ်တၢ်အိၣ်မူ, ပာ်ဖှိၣ်အသးလၢ NUG, ပာ်ဖှိၣ်အသးလၢမ့ၢ်အီၤလဲၣ် ဆီၣ်သနံးတၢ်ကစၢ်ပှၤကလုာ် ကဲသိးဒီးဘိၣ်ဆံၣ်သူးသ့ၣ်န့ၣ် အတကျၢၤလံာ်ကျၢၤလဲၢ်ဘၣ်. မ့တမ့ၢ်လၢကွဲၤထူဝ့သ့ၣ်အတၢ်ရဲၣ်တၢ်ကျဲၤ, အီၣ်ဆၣ်စူၣ်ကၠံသ့ၣ်အတၢ်ရဲၣ်တၢ်ကျဲၤ, ဘၣ်ဃးဒီးရွှေကုက္ကိုတၢ်ဂ့ၢ်န့ၣ် အကဲထီၣ်တသ့ဘၣ်. ခီဖျိလၢကွဲၤထူဝ့ပာ်အသးလၢကူၣ်ဘၣ်ကူၣ်သ့တဒူၣ်န့ၣ်အဃိ ခီဖျိလၢအီၣ်ဆၣ်စူၣ်ကၠံ NLD ကိးလီၤသးလၢပဒိၣ်ဝံၤလီၤန့ၣ် ဟဲစံယိဒၣ်ပခိၣ်ပနၢ်ဝံၤန့ၣ် သ့ၣ်ညါလၢခဲမၤဟးဂီၤဒၣ်လၢပှၤကညီကီၢ်ပူၤလီၤ. ခဲမၤဟးဂီၤ ပပှၤကညီသးစၢ်, ပပှၤကညီတပှၤကညီလၢ တၢ်ကူၣ်ဘၣ်ကူၣ်သ့, တၢ်ဒိၣ်ထီၣ်ထီထီၣ်, အဝဲန့ၣ်ပယီၤဟဲမၤလၢပကျါ, ပကဘၣ်ဘှါရှဲက့ၤအီၤခဲခဲအံၤ အဆၢန့ၣ်လၢပကဘၣ်ဘှါရှဲက့ၤ, တမ့ၢ်အဆၢန့ၣ်လၢပကဘၣ်ဆီၣ်သနံးဘၣ်. ခဲခဲအံၤထံၣ်ဘၣ်ညီဒီဒူၣ်, တဲဆါဝဲဒၣ် BGF BGF မ့ၢ်ဘၣ်သးဒုးဘၣ်သးသုကညီကီၢ်ဒီတဘ့ၣ်မးဒုးန့ၢ်ဒံး, ယကတဲသု နသုလၢသုပာ်အသး သုပာ်ဒိၣ်ပာ်ထီလီၤသးလၢသုတဲလၢသုမၤလၢသုထံကီၢ်ဒီး သုကျိချံမးတအိၣ်နီတဂၤဘၣ်. သုကဘၣ်သ့ၣ်ညါတခါလၢ ယၤယကဲပှၤကညီ, ကယံာ်, ပမၤအမုန်းဆုံး, တၢ်ဂ့ၢ်ဒၣ်တဲမး ပမၤအမုန်းဆုံးအကယံာ်မဲ, တၢ်လၢကယံာ်န့ၣ်အါကတၢၢ်လီၤ, ပယီၤသးဟ့ဒိၣ်ကတၢၢ်လီၤ. ကယံာ်ကလဲၤထီၣ်လဲၤထီန့ၣ် ကဲသိးကယံာ်န့ၣ် အကမၤဒိၣ်ထီၣ်ဝဲဒၣ်တစဲးဝံၤန့ၣ် အကထုးလီၤက့ၤဝဲဒၣ်န့ၣ် ကဲသိးဒီးဘိၣ်ဆံၣ်သူးတၢ်, ဘိၣ်ဆံၣ်သူးအတၢ်ဂ့ၢ်အံၤလီၤ. ဟဲလီၤ, ဒိးထံၣ်ဘိၣ်ဆံၣ်သူးကျိၣ်စ့ဒီဒူၣ်ထီၣ်ထၢ, ဟဲတ့ထီၣ်စံးဘှါယဲ ဘိၣ်ဆံၣ်သူးအီၤဒုန့ၣ် တသ့ၣ်ညါဘၣ်, သ့ၣ်ညါလၢ okay, စ့မ့ၢ်အိၣ်န့ၣ် ယကမၤဒိၣ်ထီၣ်ထီလၢယကယံာ်ဘံန့ၣ်, ယကမၤထီၣ်ကၠိ, ယကမၤထီၣ်တၢ်ဆါဟံၣ်, ယကမၤထီၣ်မတၤဒု, အဝဲသ့ၣ်ညါလၢစ့အိၣ်သ့ၣ်တဖၣ်န့ၣ် ယကမၤန့ၢ်ယကမျၢၢ်တၢ်, အဒွးဒၣ်လၢအန့ၢ်ကန့ၢ်စ့လီၤ. အတသ့ၣ်ညါတၢ်ဘၣ် အစ့လၢအဟဲန့ၣ် ဟဲလၢမတၤဒုၣ်ဒါဟ့ၣ်အီၤန့ၣ် ဝံၤန့ၣ်ဒုၣ်ဒါဟ့ၣ်အီၤဝံၤခဲကနံၣ်အံၤန့ၣ်, ပယီၤ NUG လီၤဆီဒၣ်တၢ်, NLD အပှၤတဒူၣ်န့ၣ်, သးကိၢ်လၢကယံာ်န့ၣ်, အမ့ၢ်က့ၤအိၣ်ဃူကဒါ, BGF က့ၤအိၣ်ဃူကဒါလၢ KNU, KNU က့ၤအိၣ်ဃူကဒါလၢ DKBA ကိးဂၤဒဲးလီၤန့ၣ်, ကယံာ်န့ၣ်အဂံၢ်ကဆူၣ်, ခီဖျိလၢအအိၣ်ဒီးအစံးဘှါယဲ အဃိန့ၣ် အဝဲကသ့ၣ်ဂုာ်ကျဲးစၢးမၤဝဲမနုၤလဲၣ်, ဂုာ်ကျဲးစၢးမၤဟးဂီၤဝဲဒၣ် ပဝဲဒၣ်ပှၤကညီ လၢစံးဘှါယဲလၢအလဲၤထီၣ်လဲၤထီန့ၢ်ကျိၣ်န့ၢ်စ့အါအါန့ၣ်, ပတတဲလၢကၠၢဖၠးတဒူၣ်န့ၣ်တၢ်ဖံးတၢ်မၤဘၣ်. ကၠၢဖၠးတဒူၣ်န့ၣ်တၢ်ဖံးတၢ်မၤန့ၣ် တရူးတၢ်ဖံးတၢ်မၤဒီး ကလဲၤလၢတရူးကစၢ်ဒၣ်ဝဲဘၣ်ပူၤလီၤ. အအံၤဘိၣ်ဆံၣ်သူးသ့ၣ် အဝဲဒၣ်အ casino အ hotel တဒူၣ်န့ၣ်, ကဲနဒီဒူၣ်လံ. အတလိၣ်လၢအဘၣ်မၤလံၣ်မၤလီတၢ်ဘၣ်. လၢတၢ်လံၣ်တၢ်လီတဒူၣ်န့ၣ် ခဲနုာ်လီၤအဂီၢ်နာ်က့ ပယီၤဟဲဆှၢလီၤလီၤ. ပယီၤတမၤလၢကစၢ်တၢ်လီၢ်တၢ်ကျဲဘၣ်, ဟဲမၤလၢပှၤကညီတၢ်လီၢ်တၢ်ကျဲအဃိန့ၣ် ပပှၤကညီန့ၣ် အမံၤဟးဂီၤလၢတၢ်ဒ်န့ၣ်လီၤ. ဆၢကတီၢ်ခဲအံၤန့ၣ် တၢ်လၢပကဘၣ်မၤန့ၣ်မနုၤလဲၣ်. ပပှၤကလုာ်လၢပှၤဟဲမၤယဲန့ၣ်ဝဲ ပဘၣ်မၤန့ၢ်က့ၤလၢတၢ်မၤလိ, တၢ်မၤလိဖးဒိၣ်ညါလၢပပှၤကညီဖိအဂီၢ်, ဘၣ်ဃးဒီးတၢ်ကဲထီၣ်သး ကၠၢဖၠၣ်တခါအံၤန့ၣ်, မၤန့ၢ်က့ၤလၢတၢ်မၤလိ, ဝံၤန့ၣ်ဟ့ၣ်ဂံၢ်ဟ့ၣ်ဘါက့ၤ တနီၤနီၤန့ၣ် အအိၣ်လၢ KNU အဂံၢ်အဘါတအိၣ်ဘၣ် တဲဆါ BGF, ဘၣ်န့ၣ် KNU တကဲလီၤသးလၢ KTLA ဘၣ်, ဘၣ်သးအိၣ်ဝဲသးဘဲတဖု, ဘျီဆိကမိၣ်လၢကမၤန့ၢ်ကီၢ်, မုၢ်လၢ်တဂ့ၤ, ကွဲၤထူဝ့သံကတၢၢ်ထီၣ်နွံဃၣ်မးန့ၣ် သုတန့ၢ်ဒံးဘၣ်. တနီၤနီၤအိၣ်လၢ KTLA, တဲဆါ KNU, တဲဆါ BGF, တဲဆါ DKBA, KTLA တဖုသုကလဲၤမၤမတၤဒ်လဲၣ်, အတန့ၢ်ဘၣ်. ပှၤကညီလၢအဆၢအိၣ်လၢ KNU ဆၢထီၣ်လၢ BGF ဒီး တဲဆါကဒါ KTLA, တဲဆါကဒါ DKBA ပိာ်ဘံၣ်, လၢအတမၤတၢ်နီတမံၤမံၤဘၣ်. အဝဲန့ၣ် ပယီၤတဖုမး ဒုၣ်ဒါတဖုမး တဘၣ်လိၣ်ဟဲလီၤလၢသုကျါ, မၤန့ၢ်သု, မၤလီၤဖးသုဘၣ်, သုကစၢ်ဒၣ်ဝဲမၤလီၤဖးကဒါကစၢ်သးလီၤ. ခဲခဲအံၤန့ၣ် ပှၤကညီလၢသုကဘၣ် focus န့ၣ်မတၤဒ်လဲၣ်, ပှၤကညီလၢအမၤလံၣ်အီၣ်လီတၢ်လၢတၢ်ပၢၢ်ဆၢအပူၤ ပိာ်ဆံတူၢ်ဝဲအတၢ်ဖံးတၢ်မၤဘၣ်ဃးဒီးလၢကၠၢဖၠၣ်န့ၣ် ဝဲန့ၣ်ဘၣ်ဃးလၢစံးဘှါယ့တကပၤ, တဘၣ်ဃးလၢသုးမုၢ်သံၣ်ဘိ နိုင်ငံရေး တၢ်နီတမံၤမံၤဘၣ်. လၢသုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့ ပှၤကညီလၢသုကဘၣ် focus အီၤန့ၣ် သုကဘၣ် focus အီၤလၢ ကွဲၤထူဝ့သ့ၣ်လၢကမၤဟးဂီၤကီၢ်သူလ့ၤန့ၣ်, သုကဘၣ် focus လၢကၠီၤအဲၣ်နၤလၢကမၤဟးဂီၤကီၢ်သူလ့ၤ ကီၢ်ရ့ၣ်ဘျံးဒဝဲၢ်ဒီဘ့ၣ်ကဆါလီၤဝဲဒၣ်န့ၣ်, သုကဘၣ် focus ဝဲတၢ်ဒိၣ်မူ အီၣ်မီၣ်အ့ လၢကမၤဟးဂီၤဝဲဒၣ်ပှၤကညီဖိ တၢ်လီၢ်တၢ်ကျဲခဲလၢာ်ခဲဆ့လၢသုးက့နွံဘ့ၣ်အကျါန့ၣ်, သုကဘၣ် focus လၢတၢ်တဒူၣ်န့ၣ် သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့သၢပျၢၤန့ၣ် အအံၤ သုန့ၢ်သုထံသဘျ့ကီၢ်သဘျ့လံ. သုကလဲၤတဲလီၤဘိးဆံတူၢ်, okay, တၢ်ဂ့ၢ်ဝဲအံၤန့ၣ် ပကဘၣ်မၤလၢတၢ်သိၣ်တၢ်သီမတၤဒုမတၤဒုဖီခိၣ်, ဘိးဆံတူၢ်န့ၣ် အကတဲသုလၢ ယတတူၢ်လိာ်ဘၣ်. အတစံးဆၢသုယဲန့ၣ် နီတခီခီဘၣ်. သုအိၣ်ခိးကွၢ်ပၠး, လၢသုတၢ်ဖံးတၢ်မၤအိၣ်လၢသုတဲသုကလဲၤထံသဘျ့ကီၢ်သဘျ့ဧါ လဲၤ, သုတဲလၢသုကဒုးဖျီပယီၤသုးမီၤစိရိၤတဒူၣ်န့ၣ်, ဒုး သုသူၣ်ထီၣ်သုထံသဘျ့ကီၢ်သဘျ့ကန့ၢ်လၢကျဲမတၤဒုတဘိလဲၣ်တဲယၤ, သုမးတကဲလီၤသး, သုမးတဆီၣ်ထွဲလီၤသး, သုဘၣ်သးလဲၤပီၣ်လဲၣ်မါဆူၣ်ကၠံခံဖဲန့ၣ်တနီၤနီၤ, အဝဲဒၣ်ဟၢ မ့ၢ်အီၤလဲၤဖဲန့ၣ်တနီၤနီၤ ပှၤကညီလၢသုကဘၣ်ဆီၣ်သနံးခဲခဲအံၤန့ၣ် တမ့ၢ်ဘိးဆံတူၢ်ဘၣ်. သုကဘၣ်သ့ၣ်ညါ, သုကဘၣ်သ့ၣ်ညါနသုယၤသူၣ်, နသုယၤသူၣ်န့ၣ် ကွဲၤထူဝ့, ကွဲၤထူဝ့န့ၣ် မ့ၢ်အီၤလဲၤန့ၣ် သုမ့ၢ်တပာ်လီၤသုစုကဝဲၤဘၣ်လ့ၤတက့ၤန့ၣ်, မ့ၢ်အီၤလဲၤဟဲဟံးန့ၢ်သုတၢ်လီၢ်တၢ်ကျဲလၢဝၤတန့ၢ်ဘၣ် သုကဘၣ်သ့ၣ်ညါ. ပှၤကညီလၢသုတပာ်လီၤသုစုကဝဲၤဘၣ် ကဆါလီၤသုလၢမ့ၢ်အီၤလဲၤအစုပူၤန့ၣ်, အိၣ်ဒၣ်တၢ်လၢ KNU ခိၣ်နၢ်လၢအမ့ၢ်ဝဲဒၣ် ကွဲၤထူဝ့န့ၣ်လီၤ. အဝဲန့ၣ်သုမ့ၢ် problem. အဝဲန့ၣ်ပှၤကညီတဂၤလၢသုကဘၣ် focus အီၤ, လၢသုမၤတၢ်ပၢၢ်ဆၢတဆၢကတီၢ်ခဲခဲအံၤန့ၣ်, တၢ်ဒိၣ်မူ, အီၣ်မီၣ်အ့, ကၠီၤအဲၣ်နၤ, ကၠီၤဖိလ့, ဒီးဖုဘီအပှၤစှၤဂၤန့ၣ်, ပှၤတဒူၣ်န့ၣ်လီၤ သုဘၣ် focus အီၤ. သုဘၣ်လိၣ်လဲၤ focus လၢပှၤမၤစံးဘှါယဲလၢ အတဘၣ်တမၤ, တမ့ၢ်လၢ ဘိးဆံတူၢ် တမ့ၢ်လၢအဝဲဟးခူၣ်ထူခူၣ်လွဲလၢ ကညီကီၢ်သူလ့ၤအပူၤလီၤဒီး အီၣ်ကစၢ်တဂၤတမ့ၢ်ဘၣ်. အမၤစံးဘှါယဲဖဲန့ၣ် အသူၣ်အီၣ်တၢ်သူၣ်ထီၣ်ဒီး ငါလီၤ hotel ငါမၤအီၣ် casino လီၤ. မၤစံးဘှါယဲလၢဃၣ်ဃၢၤလီၤ. တမ့ၢ်လၢဟးခူၣ်ထီၣ်ဝဲဒၣ်ကမျၢၢ်ထံဖိကီၢ်ဖိအထူအလွဲ, ဘျီမၤတၢ်နီတဂၤတၢ်ကဲဘၣ်ဘျုးတမ့ၢ်ဘၣ်. လၢသုးက့တၢတုၤလၢသုးက့နွံန့ၣ်, နသုပှၤကညီကီၢ်န့ၣ်, အဝဲသ့ၣ်ဖံးအိၣ်တထူၣ်ထူၣ်ဒံးဧါ သုက့ၤကွၢ်ပၠးစါ. နသုလၢၢ်ပူၤလ့ပူၤ, လၢပှၤသ့ၣ်ညါလၢ ကစၢၢ်တဖျၢၣ်န့ၣ်အိၣ်လၢလၢၢ်လၢလ့အိၣ်လၢထူလၢလွဲ န့ၣ် ခိၣ်နၢ်လၢပှၤတဲဆါတဒူၣ်န့ၣ် လဲၤခူၣ်သုတၢ်, တခူၣ်သုတၢ်ဘၣ်. ခိၣ်နၢ်လၢသုတဲလၢကညီဒီကလုာ်စၢဖှိၣ်ကရၢတဒူၣ်န့ၣ်လီၤ. ဟးက့ၤကိးလီၤတရူး, ဟးက့ၤကိးလီၤယိၤ, ဟးက့ၤကိးပယီၤခူၣ်ဝဲဒၣ်. သုးက့ယဲၢ်န့ၣ် တရူးဟဲခူၣ်ထူလီၤ. ပှၤကညီတမ့ၢ်ဘၣ်. တရူးတဂၤခိၣ်လ့ဖးလဲၢ်ကံ တအဲၣ်ဒိးပျးသုအဂီၢ်ဘၣ်, ပၣ်လၢဖုဘီအဃိန့ၣ် ဝံၤန့ၣ် ယမ့ၢ်ပျးသုန့ၣ် ပှၤကညီလၢအဆှၢန့ၢ်ယၤ video န့ၣ် အိၣ်လၢအဝဲသ့ၣ်ကျါလီၤ, အဝဲသ့ၣ်ကသ့ၣ်ညါဘၣ်ဖုးဝဲ. တၢ်လၢယၤန့ၣ် ယတန့ၢ်ထီၣ်ထါဘၣ် ယတတဲတၢ်ဘၣ်. ဆ့ၣ်နီၤအီလၢ coffee တဒူၣ်န့ၣ်, လၢတရူးတဒူၣ်န့ၣ် ဆ့ၣ်နီၤတဲဒၣ်ကနး, ဝံၤန့ၣ်ထူ, ပှၤအဝဲသ့ၣ်ခူၣ်ဝဲထူလၢန့ၣ်, ကါဖးဒိၣ် တၢ်ဖံးတၢ်မၤ ပမ့ၢ်ဘၣ်သးမၤဘၣ်သး, ပကဘၣ်လဲၤမၤလၢကလုာ်ဂၤအလီၢ်အိၣ်ဧါ. သုတဘၣ်လိၣ်ဆိကမိၣ်ထဲလၢတရူးန့ၣ် ဟဲမၤတၢ်ဖဲလၢရွှေကုက္ကို မြဝတီ တဂ့ၤ, သုးက့ယဲၢ်တရူးဒီဒူၣ်လံ, သုးက့လွံၢ်, သုးက့သၢ, သုးက့ခံ, သုးက့ခံအိးထီၣ်လံ, သုးက့တၢနာ်က့, သုးက့တၢဒၣ်လဲာ်န့ၣ်အိးထီၣ်လံ. ခဲခဲအံၤန့ၣ် အဝဲသ့ၣ်ဒွးလၢ ကအိးထီၣ်ဝဲတၢ်ဒုးတကပၤန့ၣ်ကအိး, ကခူၣ်ထူတကပၤန့ၣ်ကခူၣ်ထူ, သ့ၣ်ညါဝဲဒၣ် တၢ်ပၢၢ်ဆၢဝဲအံၤန့ၣ် အကလဲၤသးကဲအံၤလီၤ. မုၢ်တနံၤလၢမၤဝဲတန့ၢ်လၢၤဘၣ် လ့ၤတက့ၤန့ၣ် အဝဲသ့ၣ်ဝဲဟံၣ်ဃီအိၣ်လံ, ခီၣ်တဃာ်အိၣ်လံ, တၢ်ထူးတၢ်တီၤလၢ အဝဲသ့ၣ်အိၣ်ဒီးစိဒိၣ်ကမီၤကဆၢကတီၢ်ခါန့ၣ် အဝဲသ့ၣ်ကဘၣ်ခူၣ်ဝံၤဝဲဒၣ်မး. အဝဲန့ၣ်န့ၣ် အဝဲသ့ၣ်တၢ်မုၢ်လၢ်ကွၢ်စိလီၤ. အဃိသတးန့ၣ် သုလဲၤကွၢ်ပၠးစၢ်ဝါ, သုးက့တဘ့ၣ်ဘၣ်တဘ့ၣ်ဝဲ ခူၣ်ထူခူၣ်လၢဝဲတ့ထီၣ်ကျဲသ့ၣ်တဖၣ်န့ၣ်, အအံၤ Russia ကဟဲမၤဝဲဒၣ် ကဘီသန့န့ၣ် ကွဲးထူဝဲစဲးပာ်အမံၤပူၤဝဲလၢအဝဲဒၣ် 2021 20 န့ၣ်လံ. ခဲခဲအံၤမး ပဒိၣ်ကျၢၤစ့ကတဲထီၣ်တၢ်လၢ ငါတို့ အာမမခံဘူး ကာကွယ်ရေးအတွက် ဘာအတွက် ဟးတဲကြီတၢ်လီၤ, ဂျ့ထဲဝဲဒၣ် ပြည်သူ လီၤ. သုတဘၣ်လိၣ်နာ်ဘၣ်. ပတသ့ၣ်ညါဘၣ်, ပသ့ၣ်ညါလၢဟံးတၢ်ဘံၣ်တၢ်ဘၢတန့ၢ်ဘၣ်, မတၤဒုမတၤဒု အဝဲသ့ၣ်စဲးပာ်မံၤလၢပှၤကညီန့ၣ် အနံၣ်တလၢတနံၣ်ခံနံၣ်လံ. ဘၣ်လၢပှၤကဘၣ်လဲၤမၤမးတဲလၢဟံး ကာကွယ်ရေး တန့ၢ်မတၤဒုတန့ၢ်ဘၣ်. ဘၣ်မနုၤအဃိသးလၢကွဲးထူဝ့တဂၤတတဲတၢ်ဘၣ်, လဲၤတဲလၢပဒိၣ်ကျၢၤစ့လီၤ. ပဒိၣ်ကျၢၤစ့တကျၢၤသံတၢ်နီတမံၤမံၤဘၣ်. ရီစၢၤခ့န့ၣ် တၢ်ကမၣ်အါတလၢအဃိသတးန့ၣ် ဒိးထွဲးထီၣ်သးလၢတၢ်ကရၢကရိပူၤလီၤဒီး ဒိးထီၣ်ဝဲဒၣ်ပှၤကညီလၢ control ဝဲန့ၢ်အီၤလီၤ. အနီၢ်ကီၢ်န့ၣ် ပဒိၣ်ကျၢၤစ့လၢ ရီစၢၤခ့န့ၣ်တဂၤဃီလီၤ. ကယဲၢ်မ့ၢ်တၢ်စံးတၢ်ကတိၤလၢ ပဒိၣ်ကျၢၤစ့တဲန့ၣ် ဟဲလၢရီစၢၤခ့အိၣ်ခဲလၢာ်လီၤ. တၢ်ဖံးတၢ်မၤတခါလၢပှၤခိၣ်နၢ်တဂၤပၢတၢ်တလဲၤထီၣ်လဲၤထီဘၣ်. တုၤလၢမံၤထီၣ်သၣ်ထီၣ်ဘျီန့ၣ် ဒိးဟးထီၣ်သး, ဒိးထီၣ်ပှၤကညီလၢအနာ်ဝဲတဂၤ, ဝံၤလၢပှၤတဂၤန့ၣ် အိၣ်တဲဒၣ်ခဲလၢာ်ခဲဆ့နာ်က့ ပှၤကညီတမ့ၢ်တဂၤဃီဘၣ်နာ်က့န့ၣ်, ဒ်သိးဒီးအဝဲပာ်လီၤဝဲဒၣ်အကိးစါလီၤဒီး, မတၤဒုကလဲၤထီၣ်လဲၤထီအိၣ်လဲၣ်န့ၣ် သုဘၣ်က့ၤကွၢ်ဆိကမိၣ်သုပှၤကညီ, အဝဲပတဟံးတၢ်ဘံၣ်တၢ်ဘၢဘၣ်, ပတတူၢ်လိာ်ဘၣ်, ဝဲဒၣ်ပှၤဒ်မနုၤ, လံာ်တၢ်, ဘၣ်မနုၤအဃိသးလၢထံခံမဲာ်သမံၤခံန့ၣ် တုၤလၢမုၢ်မဆါတနံၤညါအံၤ, ပယီၤတလဲၤစၢၤလီၤဘိနီတတိၢ်ဘၣ်လၢတၢ်ဂ့ၢ်မတၤဒ်လဲၣ်. တၢ်ဂ့ၢ်အိၣ်ဝဲသု, တၢ်မၤသကိးအိၣ်ဒီး, ကွဲးထူဝ့ၢ်န့ၣ် တမုၢ်လၢ်လၢပယီၤ စကစ မ့ၢ်အီၤလဲၤကစၢ်စိနီတခီခီဘၣ်. အသ့ၣ်ညါဝဲဒၣ် နိုင်ငံရေး ကကနနလီၤ. အဃိန့ၣ် အဂဲၤဝဲထံရူၢ်ကီၢ်သဲးယဲယဲအံၤလီၤ. လၢတၢ်န့ၣ်အဖီခိၣ်န့ၣ် ယအဲၣ်ဒိးတဲဘၣ်သးပှၤကညီကိးဂၤဒဲးန့ၣ်, နသုန့ၣ် သုတဘၣ်လိၣ် focus ထဲ မီၤဆံၣ်သူးတဒိၣ်ဘၣ်. ပှၤကညီလၢသုကဘၣ် focus န့ၣ် ပှၤကညီလၢကမၤဟးဂီၤဒၣ်ပှၤကညီဒီတကလုာ်တဒူၣ်န့ၣ်အီၤ, မီၤဆံၣ်သူးမၤဟးဂီၤသုးက့နွံဘ့ၣ်တန့ၢ်ဘၣ်. မီၤဆံၣ်သူးဟးပၢသုးက့နွံဘ့ၣ်တန့ၢ်ဘၣ်. ပှၤကညီလၢအပၢသုးက့နွံဘ့ၣ်န့ၣ်န့ၣ် ကွဲးထူဝ့ၢ်န့ၣ် သုကဘၣ် focus ကွဲးထူဝ့ၢ်န့ၣ်ဒိၣ်ကတၢၢ်လီၤ. ဝဲန့ၣ်ပှၤကညီကီၢ်ပူၤ ယၤသူအကြီးဆုံး အကွဲးထူဝ့ၢ်ဘဲ ကွဲးထူဝ့ၢ်ဝံၤန့ၣ် လၢကီၢ်ရ့ၣ်ဘျံးတဝၢန့ၣ် သုဘၣ်ပာ်ယၤသူဒိၣ်ကတၢၢ်ခဲန့ၣ် ပဒိၣ်အဲၣ်နၤန့ၣ်လီၤ. အဃိန့ၣ် ယအဲၣ်ဒိးတဲဘၣ်သးနသုလၢ တနီၤနီၤလဲၤတဲလၢ PC, PC တဖုန့ၣ် အဝဲထၢတၢ်ခိတၢ်သွဲအီၣ်တၢ်ဘၣ်အဂီၢ်န့ၣ်ဝံၤလီၤ. အဝဲမၤဂဲၤလိာ်ကွဲလၢအဝၤဒ့မတၤဒုဒ့န့ၣ်ဝံၤလီၤ. အိးထီၣ်သုခိၣ်နူာ်, အိးထီၣ်သုတၢ်ထံၣ်, PC အိးထီၣ်ဝဲဒၣ် casino မ့ၢ်ဂ့ၤ, PC ဂဲၤအဝၤဒ့, DKBA အိးထီၣ် casino, DKBA မၤအဝၤဒ့, BGF အိၣ်ဒီး casino အိၣ်ဒီးဃဲသဲယိ အိၣ်ဒီးမတၤဒု, မၢနထံနကီၢ်န့ၣ်ခဲခဲအံၤ, အိၣ်ဒီးနပဒိၣ်ပပှၢ်, အိၣ်ဒီးနတၢ်သိၣ်တၢ်သီ, ပှၤကညီလၢအိၣ်လၢနထံလီၢ်ကီၢ်ပူၤန့ၣ် ကဘၣ်လူၤပိာ်ထွဲတၢ်သိၣ်တၢ်သီလၢနပာ်လီၤလီၤ. ခဲခဲအံၤန့ၣ် မတၤတဂၤပာ်လီၤတၢ်သိၣ်တၢ်သီလၢ ပှၤတဒူၣ်တဒူၣ်အဖီခိၣ်အိၣ်န့ၣ်လဲၣ်. တန့ၢ်နီတဂၤဘၣ်. KNU န့ၣ် အ control ပှၤကညီလၢလီၤမုၢ်လီၤဖးတဒူၣ်န့ၣ် တန့ၢ်နီတဖုဖုဘၣ်. အဘၣ်လီၤ. အဝဲသ့ၣ်အကံၢ်အကီ တၢ်တီခိၣ်ရိၣ်မဲ မးတအိၣ်ဝဲ မတၤကပာ်ကဲနၤလဲၣ်. ယကတဲနၤ, နကဲသရၣ်တဂၤ, နကဲ manager တဂၤ, နကဲတၢ်မၤခိၣ်တဂၤ, နမ့မ့ၢ်ပှၤကညီလၢအိၣ်ဒီးအကံၢ်အကီလၢတၢ်တီခိၣ်ရိၣ်မဲတကပၤန့ၣ်, နပျဲၢ်မၤတၢ်မၤလၢနၤန့ၣ် နတလိၣ်နီၢ်ဆိလၢနကဘၣ်တဲဘၣ်. အထံၣ်နမဲာ်သၣ်န့ၣ် အကဘၣ်အိၣ်မူယဲလဲၣ် အကဘၣ်မၤတၢ်မၤယဲလဲၣ်န့ၣ် အသ့ၣ်ညါလီၤအသးလီၤ. ကၠိသရၣ်နာ်က့ဒ်န့ၣ်လီၤ. ပှၤကၠိဖိနာ်က့ကွၢ်နကံၢ်နကီလီၤ. နကံၢ်နကီမ့ၢ်အိၣ်န့ၣ် ပှၤကၠိဖိဟိးတဘူၣ်နီတဂၤဘၣ်. နမ့ၢ်မၤသးလၢသရၣ်, ကိးလီၤသးလၢသရၣ် ဘၣ်ဆၣ်နာ်က့တသ့ဘၣ်. ကိးလီၤသးလၢသရၣ်တကျၢၤသံဘၣ်. ယဲသိးဒီး KNU ခိၣ်နၢ် တနီၤနီၤယဲသိးလၢထိသ့ၣ် အကျၢၤ နိုင်ငံရေး ဖဲလဲၣ်. ပယီၤလၢဝဲတကူၣ်, ပယီၤလၢအဝဲဒၣ်ထံထၣ်စွ့, ပှၤကညီလၢထီၣ်ဆိလၢပယီၤကၠိသးလီၤပယီၤတဒၣ်, မ့ၢ်တဲဝဲသ့ၣ်လၢလၢ ဒီလိုမျိုး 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 သွားရမယ် နိုင်ငံရေးဆိုတာ ဒီလိုမျိုးနော် ငါတို့ ဒီလိုမျိုး သွားမယ်ဆိုရင် ဒီလိုမျိုး ဖြစ်မယ် ငါတို့ ဒါလုပ်မယ်ဆိုရင် ဒါလိုမျိုး ဖြစ်မယ် ပှၤတဲန့ၣ် အဝဲန့ၣ် ဆ့ၣ်နီၤအိၣ်ဖဲလီၤခီၣ်ထံးန့ၣ် အဝဲသ့ၣ်မၤအံၤလဲၣ်, အိ နော် တကယ်ပါ အိ တကယ်ပါလား အိ ဟုတ်ကဲ့ ဟုတ်ကဲ့ အိ ပြီးပြီ တမ့ၢ်လၢအဝဲသ့ၣ်န့ၣ် တၢ်ဃုသ့ၣ်ညါမတၤဒုအိၣ်ဘၣ်ဒံဧါ. ခီဖါတံၢ်တဂၤအဝဲတဲယၤ, တၢ်လၢပှၤကူၣ်ဘၣ်ကူၣ်သ့အိၣ်, ဒီး ပှၤတၢ်နၢ် ပှၤကူၣ်ဘၣ်ကူၣ်သ့အိၣ်ဒီး အဝဲဒၣ် ပှၤကူၣ်သ့လၢပှၤကူၣ်ဘၣ်ကူၣ်သ့န့ၣ် အလီၤဆီလိာ်သး, တၢ်လၢပှၤကူၣ်ဘၣ်ကူၣ်သ့န့ၣ် နမ့ၢ်သိၣ်လိအီၤမး အဝဲသ့ၣ်ညါ, တၢ်လၢပှၤကညီလၢအကူၣ်သ့န့ၣ် တလိၣ်လၢပှၤအဘၣ်မၤဟၢ ပှၤမၤလိမးအသ့ၣ်ညါဘၣ်. အကစၢ်ဒၣ်ဝဲန့ၣ် ဟးဃုသ့ၣ်ညါတၢ်ကူၣ်သ့ထီၣ်တၢ်လီၤ အမ့ၢ်လီၤ. နကွၢ်စးလၢညါခါန့ၣ် ပှၤတဲလၢဖုဘိမၠးထီၣ်ကၠိလွံၢ်တီၤ, တကျၢၤလ့ၤကျၢၤလဲၢ်ဘၣ် တၢ်ကူၣ်ဘၣ်ကူၣ်သ့စှၤ, အဃိသတးန့ၣ် ပှၤဝဲဒၣ်အီၤကဲအံၤကဲနုာ်, ပှၤမ့ၢ်တဲကဲန့ၣ်ကဲန့ၣ် အီၣ်ဖုမ့ၢ်ဒၣ်ကဲဘျီန့ၣ် အနၢ်လွဲဘၣ်ပှၤကညီ အဝဲ အကနၣ်ဘၣ် ပှၤကညီလၢဟ့ၣ်ကူၣ်ဟ့ၣ်ဖးတဘၣ်န့ၣ် မၤသံကမၣ်ဘၣ်ပှၤကညီအိၣ်က့ၤ, ဘၣ်န့ၣ် အမၤဘၣ် အမၤဘၣ်တၢ် ပကတဲလၢအဆၢတဲာ်တၢ်လၢအကမၣ်သ့ၣ်အိၣ်က့ၤ, အဝဲန့ၣ်ပတဲလၢ ခိၣ်နၢ်တဂၤလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဘၣ်ဆၣ်သနာ်က့န့ၣ် ဖုဘိမၠးန့ၣ် အတၢ်သူၣ်ဒူသးဒူလၢအပှၤကလုာ်အဂီၢ် တၢ်မၤအမၤတၢ်လၢအပှၤကလုာ်အဂီၢ်န့ၣ် တဲာ်တဲာ်ဖျုးဖျုး ဒီးအဲၣ်အပှၤကလုာ် 100% န့ၣ်ဖျါလီၤ. နမၤလၢတၢ်တဒူၣ်အံၤမး မၤသးဒ်သိးလၢတၢ်ကူၣ်ဘၣ်ကူၣ်သ့အိၣ်လိၤလိၤ, အဝဲဒၣ်တအိၣ်ဘၣ်လိၤလိၤ, တုၤဂီၤတတုၤဒံးဘၣ်, လီၤတဲာ်တလီၤတဲာ်ယံၤဘၣ် အိၣ်ဖဲတၢ်ဖးဖီန့ၣ် တလဲၤနီတကၠိၢ်ဘၣ်. ကဲသိးကွဲၤထူဝ့သ့ၣ်တီနံၤသ့ၣ်အတၢ်အိၣ်မူတဒူၣ်အံၤန့ၣ် ပှၤတဒူၣ်ဟီဒ်န့ၣ် ပှၤမ့ၢ်သိၣ်လိမးသ့ၣ်ညါတဒူၣ်န့ၣ် ပှၤမ့ၢ်သိၣ်လိလီၤ ပှၤဟဲသိၣ်လီၤတဒူၣ်န့ၣ် နဲဘၣ်လၢပယီၤဟဲသိၣ်လိအဘျီဒီး အဝဲသ့ၣ်မၤလိဝဲဒၣ်သးလၢပယီၤထံရူၢ်ကီၢ်သဲးန့ၣ် ကဲသိးဒီးလၢယၤခါပကွၢ်တၢ်ဂီၤမူအိၣ်တခါသုနီၤဘၣ်ဒံး, ပယီၤကါမ့ၢ်စးထီၣ်န့ၣ် နိုင်ငံရေးဦးတည်ချက်လေးရဲ့ စီးပွားရေးဦးတည်ချက်လေးရဲ့ နိုင်ငံတော်တည်ငြိမ်ရေး မတၤဒုရေးတဒူၣ်န့ၣ် သုနီၤဘၣ်ဒံး, ယနီၣ်ဘၣ်အိၣ်တဖျၢၣ်ဝဲတၢ်လၢ ပြည်ပရေးဧါ, တၢ်လၢကဲသိးဒီးလၢ ယနၢ်ပၢၢ်လၢပှၤကညီကျိာ်ဒ်န့ၣ် ကဲသိးဒီးလၢ ကီၢ်ပယီၤအပူၤန့ၣ် တဘၣ်လိၣ်ဟးဃ့ဝဲဒၣ် ပှၤထံဂၤကီၢ်ဂၤတၢ်ဟ့ၣ်ကူၣ်ဟ့ၣ်ဖး ဒီးဟးသဒိးန့ၢ်သ့န့ၢ်သးလၢထံဂၤကီၢ်ဂၤတဂ့ၤ. အအိၣ်တခါဖဲသုလဲၤကွၢ်ဝဲဖဲလၢ နိုင်ငံရေးဦးတည်ချက်လေးရဲ့ အကျါန့ၣ် မ့ၢ်အီၤလဲၤဟီဒ်န့ၣ် အတလူၤပိာ်ထွဲမး အနိုင်ငံရေးဦးတည်ချက်လေးရဲ့မး, ပှၤကညီခိၣ်နၢ်တဒူၣ်လဲၤလဲၤပိာ်ထွဲဝဲဒၣ်ဟီမး, မ့ၢ်အီၤလဲၤလဲၤမးလၢ Russia လဲၤဒိးသန့ၤသးလၢ Russia, မ့ၢ်အီၤလဲၤလဲၤလၢယိၤကီၢ်, မ့ၢ်အီၤလဲၤလဲၤလၢ Japan, မ့ၢ်အီၤလဲၤလဲၤလၢအဝဲဒၣ် တရူးကီၢ် ဟးဒိးသန့ၤသးမး လၢ နိုင်ငံရေး ဦးတည်ချက် လေးချက် အကျါဟီဒ်န့ၣ် ပြည်ပ န့ၣ်တန့ၢ်ဘၣ်. တဘၣ်လိၣ်ဟးဒိးသန့ၤသးလၢထံဂၤကီၢ်ဂၤ ဟးဃ့အဝဲဒၣ် နီတမံၤမံၤဘၣ်. မ့ၢ်အီၤလဲၣ် တလူၤပိာ်ထွဲ နိုင်ငံရေး ဦးတည်ချက် လေးချက် ဘၣ်နီၤ. အဝဲဒၣ် ပဝဲဒၣ်ပပှၤကညီဖိန့ၣ် ပြည်ပ အားကိုး ပိုဆေးယိုအေ ပြည်ပ အားကိုး အေ ဒါ ကျွန်မပြောချင်တာနော်. ခဲခဲအံၤန့ၣ် မ့ၢ်အီၤလဲၣ်တလူၤပိာ်ထွဲ မ့ၢ်အီၤလဲၣ် နိုင်ငံရေး ဦးတည်ချက် လေးချက် မတၤဒ်ဆဲးဘၣ်. အဝဲဒၣ်ပှၤကညီခိၣ်နၢ်ဒ်န့ၣ် လဲၤအားကိုးဝဲဒၣ် လဲၤလူၤပိာ်ထွဲဝဲဒၣ်ဃီ နကွၢ်မး ပြောပြလၢလံ. ပဝဲဒၣ်ပှၤကညီခိၣ်နၢ်န့ၣ် တအဲၣ်ဒိးဒိးသန့ၤသးလၢထံဂၤကီၢ်ဂၤ ထံဒိၣ်ကီၢ်ဒိၣ်လၢကဆီၣ်သနံး မ့ၢ်အီၤလဲၣ်လၢကန့ၢ်ဘၣ်က့ၤတၢ်သဘျ့မတၤဒ်တအိၣ်ဘၣ်. မ့ၢ်အီၤလဲၣ်ဟီဒ်န့ၣ် ဟးဆီၣ် အဝဲဒၣ်ဟးလၢထံဒိၣ်ကီၢ်ဒိၣ် ဟးဃ့တၢ်ဆီၣ်ထွဲမၤစၢၤ လၢကဆီၣ်သနံးပှၤ နဆိကမိၣ်ပျးမး. နီၢ်နီၢ် မ့ၢ်အီၤလဲၣ်န့ၣ် အ နိုင်ငံရေး အချက်တဒူၣ်န့ၣ် ပှၤကညီလၢကဘၣ်လူၤပိာ်ထွဲန့ၣ် မ့ၢ်အီၤလဲၣ် တမ့ၢ်ပှၤကညီခိၣ်နၢ်ဘၣ်. ခဲခဲပှၤကညီခိၣ်နၢ်လဲၤပိာ်ထွဲဝဲဒၣ် အဝဲဒၣ်ပယီၤ နိုင်ငံရေး အချက်အလက် မ့မ့ၢ်လၢ ပြည်ပ အားကိုး အံၤ ပိုဆေးယိုဧါ အသ့လဲၤကနၣ်ဝဲလၢ နိုင်ငံရေး ဦးတည်ချက် လေးချက် အကျါန့ၣ် နိုင်ငံရေး ဦးတည်ချက် လေးချက် စီးပွားရေး မတၤဒ်ရေးတဒူၣ်န့ၣ်နီၤ မ့ၢ်အီၤလဲၣ်တလူၤပိာ်ထွဲနီတခါခါဘၣ်. ပပှၤကညီခိၣ်နၢ် KNU ပိာ်ထွဲဝဲကိးခါဒဲးလီၤ. အဃိသတးန့ၣ် ပြောပြလၢာ်လံမ့ၢ်ယၤန့ၣ် တၢ်တခါလၢ ပြောပြလၢာ်လံန့ၣ် သုတဘၣ်သးဘှီယၤ သုကဘၣ်ဘှီ ဒီး NUG နာ်က့န့ၣ် သုတဘၣ်လိၣ်တူၢ်လိာ်နီတစဲးဘၣ်. တၢ်လၢပယီၤန့ၣ်ပယီၤလီၤ. ပယီၤစး ပယီၤဆဲးလဲၣ်သး ပယီၤဆဲးလဲၣ်သးလၢ အဝဲဒၣ် ကလဲၣ် ထီဒါလိာ်သး ဟဲထီၣ်စံၣ် မၤယံာ်ထီၣ်တၢ်ပၢၢ်ဆၢ ပှဲၤန့ၣ်လီၤ. ဟဲမၤဟးဂီၤပပှၤကလုာ်အဟံၣ်အဃီအတၢ်လီၢ်တၢ်ကျဲလီၤ. ယကတဲနၤပှၤ တၢ်လၢပကဲထီၣ်ပှၤကညီန့ၣ် ပခူၣ်ထူခူၣ်လွဲ ပမ့ၢ် KNU က လိုက်နာတာမဟုတ်ဘူး, သက်သက်ဖယ်ရတာ ဟုတ်တယ်. အဲ့ဒီ မင်းအောင်လှိုင် ဦးတည်ချက် လေးရပ်တွေလား, ဘာလေးချက်တွေလား, ဘာလေးချက်လဲ မသိဘူးနော်, စီးပွားရေးတွေလား, အကုန်လုံး KNU လိုက်နာတယ် သိလား. ဒါကတော့ သူတို့ထူထောင်ထားတဲ့ constitution မဟုတ်ဘူး, သူတို့လိုက်နာတယ်. သူတို့ထူထောင်ထားတဲ့ KNU constitution ကျတော့ သူတို့လိုက်မနာဘူး. သူတို့ကတော့ KNU constitution ကလေ သူတို့ garbage ထဲမှာပဲ. တိုင်းရင်းသား စည်းလုံးညီညွတ်ရေး, ဒို့အရေး, ဒို့အရေးမဟုတ်ဘူး, တိုင်းရင်းသားအကုန်လုံး သေအောင် သေလိုက်တော့ သေတဲ့အရေးလေ သူတို့က သူတို့လုပ်တာ. စည်းလုံးညီညွတ်ရေး မပြောနဲ့. သူတို့ constitution ထဲမှာ သွားကြည့်လိုက်, ဗမာနော်, ဗမာပြည် ဗမာနိုင်ငံ constitution မှာ အေးချမ်းရေးသက်သက်ပဲ. အဃိန့ၣ် ယမ့ၢ်အဲၣ်ဒိးတဲပၠးဘၣ်နသုန့ၣ် ပယီၤတမၤတၢ်လၢအဝဲပာ်လီၤဝဲဒၣ်ဘၣ်. ပယီၤန့ၣ် အမၤဂ့ၤအသးလၢအ constitution အပူၤန့ၣ် မၤတၢ်ဒ်သိးလၢတိုင်းရင်းသားန့ၣ် နၤတဘၣ်ယၤတဘၣ်, တိုင်းရင်းသားန့ၣ် ညီညွတ် မတၤဒုမတၤဒု ကဲန့ၣ်ကဲန့ၣ် လၢတၢ်ဝဲ constitution အကွဲးသးယဲန့ၣ်ဒီး ပှၤမ့ၢ်လဲၤလၢထံဂၤကီၢ်ဂၤန့ၣ် ပှၤတဲအံၤမ့ၢ်ပတၢ်သိၣ်တၢ်သီအိၣ်ယဲအံၤ, ပှၤတဒူၣ်န့ၣ် အဝဲဒၣ်ပှၤတဒူၣ်န့ၣ် အတပိာ်ထွဲတၢ်သိၣ်တၢ်သီဘၣ်, ပှၤတဒူၣ်န့ၣ် ပူထီၣ်လီထီၣ်ပှၤ, ပှၤလဲၤပျးလၢပှၤ constitution, ပှၤ constitution တမျိုး ပှၤကစၢ်မၤတမျိုးဒီး မ့ၢ်လၢပှၤကညီခိၣ်နၢ်ဒ်န့ၣ် တဘၣ်သးဒိးသန့ၤသးလၢထံဂၤကီၢ်ဂၤဘၣ်. အဘၣ်သးအိၣ်လၢကစၢ်ကျိာ်, အဂံၢ်အဘါအီၤတအိၣ်ဘၣ်, ဆ့ၣ်နီၤဒီးမၤဒၢၣ်ထံဖိကီၢ်ဖိကမျၢၢ် မၤပျံၤထံဖိကီၢ်ဖိကမျၢၢ်ဖဲန့ၣ်ဝံၤဒၣ်န့ၣ်, ယတဲနၤ, တၢ်လၢတၢ်ဖံးတၢ်မၤလၢထံလီၢ်ကီၢ်ပူၤန့ၣ် ခူၣ်ထူခူၣ်လွဲက့ၤ တၢ်ထၢသုးမ့ၢ်ဂ့ၤန့ၣ်, မ့မ့ၢ်ဘၣ်ဝဲဒၣ် ခိၣ်နၢ်မၤတၢ်မ့ၢ်ဘၣ်န့ၣ်, ခူၣ်ထူခူၣ်လွဲခူၣ်တုၤလၢပှၤကညီအဟံၣ်အဃီအံၤတဲနၤ, ကဝဲခဲလၢာ်ကၠီဘျီ မ့ၢ်န့ၢ်ထံကီၢ်န့ၣ် ပှၤတူၢ်လိာ်လီၤ. ဘၣ်ဆၣ်သနာ်က့ခဲခဲန့ၣ် ခူၣ်ထူခူၣ်လွဲဟးက့ၤကိးလၢတရူး, ဟးက့ၤကိးလၢယိၤ, ဟးက့ၤကိးလၢပယီၤ, တဒိးမၤထံဖိကီၢ်ဖိ, အဝဲန့ၣ်န့ၣ် မၤလၢထံဖိကီၢ်ဖိအဂီၢ်မ့ၢ်ဧါ. အအံၤသုးက့လွံၢ် လဲၤအိၣ်ဖှိၣ်လၢယိၤ, လၢထံဆၢကီၢ်ဆၢန့ၣ် လၢ တဲန့ၢ်ဝဲဒၣ်ကမျၢၢ်ထံဖိ ကမျၢၢ်လၢ ပကဒုးဟ့ၣ်လီၤသုတၢ်ဖံးတၢ်မၤ, ပကငါလီၤဟီၣ်ခိၣ်ဖဲအံၤ ပကမၤလီၤဝဲဒၣ်န့ၣ် ယကတဲသု, အဝဲသ့ၣ်န့ၣ်မ့ၢ်ဘၣ်သးမၤအီၣ်စံးဘှီအံၤန့ၣ် သူအီၣ်ကမျၢၢ်အမံၤလီၤ. အဝဲသ့ၣ်န့ၣ်မ့ၢ်ဘၣ်သးမၤမတၤဒ်န့ၣ်န့ၣ် သူအီၣ်ကမျၢၢ်အမံၤလီၤ. တၢ်တခါအံၤန့ၣ် ပမၤလၢကမျၢၢ်အဂီၢ်လီၤ. တၢ်တခါအံၤန့ၣ် ပမၤလၢအဝဲဒၣ်အဂီၢ် ကမျၢၢ်အဂီၢ်, တၢ်တခါကမျၢၢ်အဂီၢ်, မ့ၢ်ဟူးထီၣ်လၢကမျၢၢ်အဂီၢ်ဒ်န့ၣ် ကဖျါလၢပှၤအဂၤမဲာ်ညါလၢအံၤ ကမျၢၢ်ကအီၣ်ဘၣ်လီၤ. ပှၤသးခုပှၤခံဘျီန့ၣ် ပှၤဘၣ်နီၤ လၢနီၢ်ကီၢ်တုၤလၢခံတၢ်ဖံးတၢ်မၤမ့ၢ်ကဲထီၣ်န့ၣ် ကဲထီၣ်က့ၤမတၤဆါအီၣ်လဲၣ်. ကမျၢၢ်တမၤဘၣ်လၢၤ ကဲထီၣ်သုးက့သၢန့ၣ် တဲဝဲဒၣ်ခီၣ်ထံးလၢကမၤတၢ်ထူပူၤတပူၤန့ၣ် ကဒိးမၤတၢ်ကမျၢၢ်ယဲၢ်သီ တုၤလၢခံန့ၣ် မၤဒိးမၤက့ၤကမျၢၢ်ပှဲၤသီလဲၣ် ခံသီလီၤ. အဝဲသ့ၣ်ကစၢ်အီၤဒ်န့ၣ် လဲၤမၤလၢကါဖးဒိၣ် လၢထၢဖးဒိၣ်မတၤဒု ယဲၢ်သီ, ကမျၢၢ်န့ၣ် ခီဖျိလၢအၢၣ်လီၤပာ်ဝဲအသးလၢကဒိးမၤကမျၢၢ်အဃိန့ၣ် ဒိးမၤဒၣ်ဖဲခံသီန့ၣ် ပီန့ၢ်လီၤ. ခံသီန့ၣ် ထၢပၠးဒီးတၢ်ခိတၢ်သွဲဒံးဖဲန့ၣ် အဘၣ်န့ၣ် ပှၤဆါသ့လၣ် 100, ပှၤဘၣ်ဟ့ၣ်အခိတမၢ, တုၤလၢပှၤဆါအီၣ်သ့လၣ်, ပှၤလဲၤထၢသ့လၣ်မး ဃ့အခိ, ပှၤလဲၤထၢသ့ၣ်မုၢ်တန့ၢ်, ပှၤလဲၤကျီသ့ၣ်မုၢ်တန့ၢ်, ပှၤလဲၤကျီဝၣ်တန့ၢ်, ပှၤလဲၤကျီ ဟံၣ်ထူၣ်အီၤဒီးတန့ၢ်, ပှၤကမၤအီၣ်မတၤဒုလီၤ ကမျၢၢ်တဒူၣ်န့ၣ်. အဝဲသ့ၣ်န့ၣ် ကမၤဖှီၣ်ကမျၢၢ်, ကမၤသံကမျၢၢ်, ကမၤလၢာ်, ကမၤ ကမျၢၢ်သးကလၢာ်န့ၣ် မၤဝဲဒ်န့ၣ်လီၤ. တမ့ၢ်အလီၢ်ဘၣ်မး. နလဲၤသုးက့, နလဲၤသုးက့ယဲၢ်, သုးက့ယဲၢ်န့ၣ် ကဲကဲက့ၤတအိၣ်လၢၤဘၣ်, ခီဖျိလၢပှၤတဲအဃိန့ၣ် ပ့ၤဝဲဒၣ်. နလဲၤလၢသုးက့ဃု, သုးက့နွံ, ကယဲၢ်လၢနကဘၣ်ဟ့ၣ်က့ၤလဲၣ်န့ၣ်မး နစုန့ၣ်ဘၣ်အိၣ်လၢကါချၢယဲၢ်လီၤ. လဲၤတၢ်နလဲၤပှဲၤမၤတမၤယၤဒီး နဘၣ်ဟ့ၣ်တမၤ နဘၣ်ဟ့ၣ်လီၤန့ၣ် နစုန့ၣ်ဘၣ်အိၣ်ပာ်ယဲၢ်လီၤ, ထုးထီၣ်ပာ်လဲၤက့ၤ. နလဲၤတီၣ်တၢ်ကါဒီတခိၣ် နက့ၤတုၤလၢနဟံၣ်ဘျီဒ်န့ၣ် နမ့ၢ်ပှ့ၤသိတပူန့ၣ် တပီၢ်, နကဘၣ်က့ၤ, နမ့ၢ်က့ၤတုၤလၢနသဝီ နဘၣ်ဆါတပူယဲၢ်ပီၢ်ညါ. မၢလီၤနကါသိလၢ နငါကါလၢ နကါသိလၢ နကစၢ်မၤအီၣ်မၤအီန့ၣ် အမျးကအိၣ်. ပမ့ၢ်ဘၣ်တဲန့ၣ် အတလိၣ်နီၢ်ဆိခူၣ်တပှၢ်ထူခူၣ်တပှၢ်လွဲတုၤလၢ ဟဲက့ၤလီၤကိးလၢလၢတရိးသ့ၣ် အခိၣ်လံၤလံၤတဒူၣ်န့ၣ်ဘၣ်. အမ့ၢ်မၤလၢအထံကီၢ်ဒီးပှၤကလုာ်လီၢ်ဂီၢ်နီၢ်ကီၢ်န့ၣ်, ကနၣ်လၢအဝဲသ့ၣ်ထၢတၢ်ခိတၢ်သွဲ ကမျၢၢ်ကဆီၣ်ထွဲပၠးန့ၣ် ဒုးပယီၤဖျိးတၢ်တကဲလၢၤဘၣ်လံ. အဝဲသ့ၣ်တဂၤဒီးတဂၤန့ၣ် ဘၣ်သးဟံးစိဟံးကမီၤဒီး တၢ်လၢပှၤကညီန့ၣ် အမ့ၢ်ကဲထီၣ်ခိၣ်နၢ်ဘျီန့ၣ် ယၤဒိၣ်စိလၢအကိာ်ပူၤ, တၢ်လၢယၤတဖျၢၣ်မ့ၢ်ဒိၣ်စိလၢနကိာ်ပူၤန့ၣ်မး နမၤတၢ်တမံၤမးတလဲၤထီၣ်လဲၤထီဘၣ်. တၢ်န့ၣ် KNU ခိၣ်နၢ် အတၢ်အိၣ်သးမုၢ်မဆါတနံၤညါအံၤ အအံၤသုးက့လွံၢ်န့ၣ် လီၤလီၤဆဲးခဲခဲအံၤန့ၣ် ငါလီၤပာ်လၢကမျၢၢ်ဟီၣ်ခိၣ်လံ, လဲၤဟံးကမျၢၢ်ဟီၣ်ခိၣ်, တဲလၢကမၤလၢကမျၢၢ် ကကွၢ်ပၠးစီဝါ, ကမၤလၢကမျၢၢ်ပှဲၤသီလဲၣ်, လၢခံန့ၣ်ကကဲထီၣ်မတၤတဂၤတၢ်လဲၣ်, လၢကစးထီၣ်မၤတၢ်န့ၣ် အကမျၢၢ်, ကစၢ် အကမျၢၢ်, အကမျၢၢ်ဒုးတအီၣ်ဘၣ်တၢ်နီတမံၤမံၤဘၣ်. အအံၤအဝဲဒၣ် သုးက့နွံဖိတဖျၢၣ်န့ၣ် လီၤဒံးဒံး တလီၤဘၣ်ဒံးလီၤ, သုးက့နွံဖိန့ၣ် ခဲခဲအံၤန့ၣ် အဝဲသ့ၣ်ဒုးဒၣ်အံၤ, အဝဲသ့ၣ်ဒုးဒၣ်န့ၣ် ဖိလီၤတလီၤ, အအံၤပယီၤစံၣ်လီၤဝဲ, ခဲခဲပယီၤစံၣ်လီၤလၢယိၤကီၢ်ဒီဒူၣ်, အဝဲသ့ၣ်အိးထီၣ်န့ၢ်ဝဲအကျဲမး, လၢခးတဒူၣ်န့ၣ် ဒုးတအိးထီၣ်န့ၢ်အကျဲဘၣ်မး လဲၤခးပယီၤတဒူၣ်န့ၣ်, လၢပှၤလဲၤအိးထီၣ်န့ၢ်ပယီၤအကျဲန့ၣ်အိၣ်ဒံး, ပယီၤစံၣ်လီၤလၢယိၤကီၢ်ပူၤဒီဒူၣ်ခဲ လၢဖိတဖျၢၣ်န့ၣ် ကညီအိၣ်အဂၤ 30 လဲၣ်, 30 မးတအိၣ်ဘၣ်ဘၣ်သ့ၣ်န့ၣ်, လဲၤခးဝဲပှဲၤသီလံလဲၣ်, ပှၤကျိချံဂ့ၤ, ပှၤစၢၤလီၤနၤလၢ 123 ထံၣ်လွံၢ်ထံၣ် နစံၣ်ပိာ်ပိာ်ရံ, နဲနကခးထီၣ်ညီလၢ 16 ချံ, တပံၤဒီး အအံၤအဝဲသ့ၣ်လဲၤခးညီလီၤဒုး ပှၤသ့ၣ်ညါလၢ အဝဲသ့ၣ်နာ်က့ကျိချံလီၤစှၤမ့ၢ်ဧါ, ကဃ့တၢ်မၤစၢၤလၢခိၣ်နၢ်တဂၤအိၣ်ဖဲန့ၣ်ဧါသ့, ပှၤအိးထီၣ်န့ၢ်အဝဲသ့ၣ်ကျဲစံၣ်လီၤလၢယိၤကီၢ်ပူၤ 16 ဂၤ 17 ဂၤညါ, မၤဒ်လဲၣ်န့ၣ် ခးအီၤ, ခးတနီၤပျဲတနီၤ, သံတဒူၣ်အံၤ အဝဲသံအါထီၣ်တဂၤခံဂၤဒံးဖဲမဟါန့ၣ် ဘၣ်ဒိအါထီၣ်တစှၤဂၤဘၣ်ညါ, လၢအဝဲဒၣ် မ့ၢ်တီတၢ်ဆါဟံၣ်န့ၣ်, လၢဘၣ်ဒိတဒူၣ်န့ၣ် ယဲယတဲဒၣ်န့ၣ် ယတဲန့ၣ်လၢ ယၤန့ၣ်ယသးတမုာ်ဘၣ်လၢ သံတဒူၣ်န့ၣ်သံကလီ, ဘၣ်ဒိတဒူၣ်န့ၣ်ဘၣ်ဒိကလီ, ဒၢလံဒီး ပှၤသ့ၣ်စးဖီအိၣ်ဘျီ နဒုးနာ်က့အဘျုးအဖှိၣ်အိၣ်ဧါ, ယအဲၣ်ဒိးတဲန့ၣ်ယဲန့ၣ်, တမ့ၢ်လၢယတဲဟးဂီၤတၢ်ဘၣ်ကဲကဲ အယဲၢ်စ့ဝါလဲၤလီၤတုၤလၢသုးက့နွံလံ, ကလဲၤမၤစၢၤဝဲဒၣ်စခါတဖျၢၣ်န့ၣ်မး, အဲၣ်စ့ဝါ အဲၣ်စ့ဝါ, အဲၣ်စ့ဝါလဲၤလီၤလၢ အဲၣ်စ့ဝါကဲတုၤလၢသုးက့နွံလံ, တၢ်မၤသးယအဲၣ်ဒိးတဲဘၣ်သးအဲၣ်စ့ဝါလၢနတုၤလၢသုးက့နွံန့ၣ် နအိၣ်မူဒ်သိးသုးက့ဃုတန့ၢ်ဘၣ်နီၤ, တၢ်လၢပှၤသုးက့နွံလၢညါခါန့ၣ် ဟးလူၤဃုနသးသမူအဃ့ပှ့ၤနခိၣ်သၣ်ဃံန့ၣ် ပှၤသုးက့နွံလီၤ. အဃိသတးန့ၣ် နတလိၣ်လၢနစုတခီန့ၣ် နခါက့ၤလၢနခိၣ်သၣ်ဃံတအိၣ်ဘၣ်နီၤ. အဲၣ်စ့ဝါ ဖးသီခါလၢသုးက့နွံန့ၣ် ကဲကဲ ဖဲမဟါကတသီခံသီန့ၣ် အဲၣ်စ့ဝါ ဖးသီခါဟဲဃ့ထီၣ်မုၢ် က့လၢ ကီၢ်ချၢယံၤမ့ၢ် လၢ KTLA အပှၤမၤသကိးတၢ်အကျါန့ၣ် နီၢ်ဒါယၣ်လံဧါန့ၣ် ပှၤတဒူၣ်န့ၣ် အနီၢ်ဒါယၣ်တကဲလၢၤဘၣ်လံ ဘၣ်ဆၣ်သနာ်က့ မ့ၢ်တဲဟီဒုဒီး တဘံၣ်တဘၢလၢၤဘၣ်. ဒီးမ့ၢ်တဲဟီဒုဒီး သ့ၣ်ခးကစၢ်လီၤ. အဃိန့ၣ် ကိးကစုဝဲယဲယဲန့ၣ်လီၤ. ယတဲနၤ, တ တၢ်လၢ ကျေးဇူးရှင် န့ၣ် နတဘၣ်လိၣ်က့ၤစဲးကဒါအီၤလၢဝဲဒၣ်ဘၣ်, ကျေးဇူးရှင် န့ၣ် ကျေးဇူးသိတတ်ရတယ် ယတဲဘၣ်ညီ ဝဲဒၣ်ဖးသီခါတဂၤဒီး ဟဲဃ့တၢ်မၤ ယတဟဲဃ့လၢ အဒ့မုၣ်စကဲမူ, အဒ့မုၣ်စကဲမူကမၤစၢၤအီၤမး, အဒ့မုၣ်စကဲမူန့ၣ် ဆိကမိၣ်တၢ်ဖးထီဘိ အအံၤအိၣ်တုၤလၢ လဲၤတုၤလၢသုးက့, သုးက့ဃုန့ၣ် တမ့ၢ်အဲၣ်စ့ဝါအလီၢ်အကျဲတဝဲ, အဲၣ်စ့ဝါန့ၣ် အကဲ KNLA နာ်က့ အ KNLA သံကွၢ်ဝဲ အ KNLA ပှၤ, အ KNLA အဝဲအသုးနီၣ်ဂံၢ်မနုၤလဲၣ် အတအိၣ်ဘၣ်. အဲၣ်စ့ဝါအပှၤဒီတရူးန့ၣ် အဝဲသ့ၣ်ထုးထီၣ်လံာ်လၢ Welcome back to KNU နာ်က့န့ၣ် အဲၣ်စ့ဝါအနီၣ်ဂံၢ်လၢ KNU KNLA အကျါန့ၣ်တအိၣ်ဘၣ်. အဃိန့ၣ် အဲၣ်စ့ဝါအပှၤန့ၣ် ဟဲက့ၤထံၣ်ကဒါလၢ KTLA တစးဂၤဘၣ်လံ. အဲၣ်စ့ဝါအပှၤဟဲက့ၤလၢ KTLA အဂၤ 20 ဘျဲၣ် 30 ညါ အတဲဒၣ်အိၣ်လၢ KNU ကျါဒီး ပှၤတဟ့ၣ်ပှၤအသုးနီၣ်ဂံၢ်, ပမ့ၢ်သံပကဲမၤထူရၤလၢမနုၤအဂီၢ်လီၤ. အဲၣ်စ့ဝါကစၢ်ဒၣ်လဲာ်န့ၣ် အမံၤအိၣ်လၢ DKBA အဝဲဒၣ်ဘိအံၤဝါအကျါလီၤ. အတအိၣ်လၢ KNU အကျါဘၣ်. အကျဲကတၢၢ်လံ. တဲလၢမၤတၢ်လၢထံကီၢ်ဒီးပှၤကလုာ်အဂီၢ်နာ်က့ တၢ်လီၤတံၢ်လီၤမံမးတအိၣ်ဝဲ. ဘၣ်ဆၣ်သနာ်က့န့ၣ် အီၤန့ၣ် အဲၣ်စ့ဝါန့ၣ် အနီၢ်ဒါယၢ်ဖးဒိၣ်ညါ, အဘၣ်သးဟဲက့ၤဒုးဘၣ်သးဟဲက့ၤလဲလိာ် အသးကိၢ်လၢပှၤ KTLA ဖိသ့ၣ်တဖၣ်န့ၣ် တတူၢ်လိာ်အီၤခဲလၢာ်ဘၣ်. ယဲယၤဒ်တၢ်ကီတၢ်ခဲလၢအဲၣ်စ့ဝါတအိၣ်ဘၣ်. ပှၤကညီန့ၣ် ပကဲထီၣ်ပှၤကညီန့ၣ် ပမၤကမၣ်တၢ်သ့လီၤ. ပမၤပတၢ်ကမၣ်အိၣ်လီၤမး. ပမ့ၢ်ဟးဟံးန့ၢ်ပှၤကညီတၢ်ကမၣ် မၤတၢ်ကမၣ်တဘျီလီၤဒီး ပဘၣ်ဝဲဒၣ် တၢ်လၢပမၤလၢပှၤကလုာ်အဂီၢ်န့ၣ် ပကဘၣ်ပျၢ်လိာ်သးတၢ်ကမၣ်, တဂၤတဂၤ တဂၤဒီးတဂၤန့ၣ် တၢ်ဂံၢ်စၢ်ဘါစၢ်အိၣ်န့ၣ် ပကဘၣ်ပျၢ်လိာ်သးဒီးပှၤကညီလၢတၢ်ဂံၢ်စၢ်ဘါစၢ်အိၣ်ဒီး ကဘၣ်မၤဂ့ၤထီၣ်သး အဝဲန့ၣ်ဝဲဒၣ်ပတၢ်မုၢ်လၢ်ကွၢ်စိလီၤ. တမ့ၢ်လၢဘၣ်ထုးထီၣ်ဘျီဒီးသူၣ်ဂ့ၤသးဂ့ၤ မ့မ့ၢ်ယဲယဲန့ၣ်န့ၣ် ပှၤမၤတၢ်ပၢၢ်ဆၢယဲန့ၣ်နာ်က့ ယဲယတကဲးဘၣ်. အအံၤပတဲဒိ ကၠီအဲၣ်စ့ဝါခါက့ၤ, ကၠီအဲၣ်စ့ဝါ အိၣ်လၢနာ်က့ အိၣ်တမုာ် အသ့ၣ်ညါလီၤသးအိၣ်တမုာ်နာ်က့န့ၣ် အကမဲာ်ကဆှးလၢကဟဲက့ၤဧါ. ပှၤကညီလၢ KTLA မ့ၢ်တဲလၢပတူၢ်လိာ်တသ့ဘၣ် အဲၣ်စ့ဝါသ့စးဖီမတၤ, ပှၤကညီလၢမ့ၢ်အါထီၣ်ကိာ်ပူၤဒ်န့ၣ်တဂၤန့ၣ် နကဘၣ်သ့ၣ်ညါလၢပှၤကညီလၢတအဲၣ်တၢ်ဃူတၢ်ဖိးဘၣ်လီၤ. ဒီးပှၤကညီလၢမ့ၢ်အါထီၣ်ကိာ်ပူၤလၢ KTLA အကျါဒ်န့ၣ် ပှၤတဂၤန့ၣ်န့ၣ် မ့ၢ်ကိးသးလၢကီၢ်သူလ့ၤသုးမုၢ်ဒိၣ်နာ်က့န့ၣ် တထူဆါလၢဟဲမၤဟးဂီၤကီၢ်သူလ့ၤအသုးမုၢ်ဒိၣ် အဝဲဒၣ်ပတဲလဲၣ် ကီၢ်သူလ့ၤ အသုးအသ့ၣ်အလၤကပီၤအကံၢ်အကီဘၣ်. ဖးသီခါယတဲအီၤ ယတဲအီၤဆါဆါဘျါနာ်က့ ယသးဟ့အီၤ ယသးဟ့အီၤဘၣ်. တၢ်လၢယၤန့ၣ် တဲလၢတၢ်အိၣ်သးအဖီခိၣ်ဘျီမ့ၢ်ဝံၤလီၤဝံၤလီၤ. ခီဖျိလၢတၢ်သူၣ်ဟ့သးဟ့သ့ၣ်တဖၣ်န့ၣ်အဃိသတးန့ၣ် ဘိၣ်ဆံၣ်သူးတကဲထီၣ်ဘၣ်ဝဲဒၣ်ပယီၤ စုဒုၣ်တီၤလိၤဖီလာ်ဘၣ်နာ်က့ ဘိၣ်ဆံၣ်သူးဘၣ်ကဲထီၣ်လၢတၢ်ဂ့ၢ်မနုၤလဲၣ်. ဘိၣ်ဆံၣ်သူးအဝဲဒၣ်လၢညါခါ ဘိၣ်ဆံၣ်သူး 2010 ခါက့ၤထီၣ်န့ၣ် ဖဲန့ၣ်ခါန့ၣ် ကၢ်ဖၠးမတၤဒုဖၠးတအိၣ်ဘၣ်. မတၤတဂၤလၢတတူၢ်လိာ်အီၤဘၣ်လဲၣ်. ပှၤစှၤဂၤလၢ KNU အပူၤတတူၢ်လိာ်အီၤဘၣ်. ဝံၤန့ၣ်နမၤတဘၣ်ဘၣ်. နကဘၣ်လုၢ်အီၣ်နသုးမုၢ်သံၣ်ဘိက့ၤ. တၢ်လၢစံးဘှီယဲလၢကဟဲလၢနအိၣ်န့ၣ် နကဘၣ်တူၢ်လိာ်လီၤ. တမ့ၢ်ဧါ. အဃိန့ၣ် အကျဲကမၣ်လၢမတၤတဂၤအဃိလဲၣ်, လၢအမိၢ်အပၢ်အဃိလီၤ. လၢအမိၢ်အပၢ်အဃိလီၤ. ပိာ်ဘံၣ်တဂၤန့ၣ် ပှၤလဲၤခးတပှၢ်လဲလိာ်လၢကီၤလၤဝါလူၢ်န့ၣ် သုနီၣ်ဘၣ်ဒံးဧါ. ပှၤကညီလၢအိၣ်လၢ DKBA အိၣ်လၢ PC အိၣ်လၢ KTLA အိၣ်လၢအဝဲဒၣ် BGF ပှၤသ့ၣ်တဖၣ်န့ၣ် အိၣ်ကနဲၣ်လၢအတၢ်တူၢ်ဘၣ်အိၣ်လၢကရၢမိၢ်ပှၢ်အဖီခိၣ်ကိးဂၤဒဲးလီၤ. အဃိန့ၣ် အဝဲသ့ၣ်လီၤဖး ဒီးအဝဲသ့ၣ်ခါက့ၤမၤသကိးလၢကရၢမိၢ်ပှၢ် တဲာ်တဲာ်ဖျုးဖျုးနာ်က့န့ၣ် အဝဲသ့ၣ်ဆှီၣ်သးယဲ အသ့ၣ်ညါဒၣ်တၢ်လၢကရၢမိၢ်ပှၢ်စှၤဂၤန့ၣ် အယုၢ်မး တဲတမျိုးမၤတမျိုး အဃိန့ၣ် ပှၤအဝဲသ့ၣ်တနာ်အီၤလိာ်သးဘၣ်. ယတဲနၤ အဝဲသ့ၣ်လဲၤအိၣ်ဖှိၣ်အဘျီလၢအဆံ တၢ်အိၣ်ဖှိၣ်လၢကကဲထီၣ်လၢ ကဒိးန့ၢ်ဘၣ်တၢ်အဆၢလီၤတံၢ်လီၤဆဲးတအိၣ်နီတဘျီဘျီဘၣ်. အဝဲသ့ၣ်ကအိၣ်ဖှိၣ် ကအိၣ်ဖှိၣ် ကအိၣ်ဖှိၣ်နာ်က့ တဲလၢကလဲၤအိၣ်ဖှိၣ် လဲၤတုၤ ငဲငါလိာ်သးဟးက့ၤလီၤ. တဲလၢလဲၤအိၣ်ဖှိၣ် လဲၤတုၤ ငဲငါလိာ်သးဟးက့ၤလီၤ. တၢ်ဃူတၢ်ဖိးမးတအိၣ်ဝဲ နကလဲၤဒုးပယီၤလၢကျဲမတၤဒုတဘိလဲၣ်. မ့ၢ်ဝဲန့ၣ် ဝဲဒၣ်ပှၤန့ၣ် ပကဲ KNU ပကဲကရၢမိၢ်ပှၢ် နကဲကရၢမိၢ်ပှၢ်န့ၣ်မ့ၢ်လံ နတၢ်ဖံးတၢ်မၤကရၢမိၢ်ပှၢ်အတၢ်ဖံးတၢ်မၤ နနၢ်ပၢၢ်အခီပညီဧါ. တၢ်လၢပကဲမိၢ်ပၢ်န့ၣ် ပမူပဒါမနုၤလဲၣ်ပသ့ၣ်ညါ. တၢ်တဒူၣ်အံၤန့ၣ် အကဲမိၢ်ပၢ်နာ်က့ အမူအဒါတသ့ၣ်ညါဘၣ် အသ့ၣ်ညါလၢအတၢ်ခွဲးတၢ်ယာ်လီၤ. အတၢ်ခွဲးတၢ်ယာ်လၢကအီၣ်တူၢ်အီၣ်ကျိၤကမျၢၢ်ထံဖိကီၢ်ဖိ အတၢ်ခွဲးတၢ်ယာ်အိၣ်လၢကဆီၣ်သနံးဒၣ် ကရၢလီၤဖးသ့ၣ်တဖၣ်လၢ အဝဲဒၣ်တၢ်အၢတၢ်သီ လၢယက ယၤယကဲမိၢ်ကဲပၢ် ယကမၤဃူမၤဖိးက့ၤယဖိ, အကံၢ်အစီတၢ်တီခိၣ်ရိၣ်မဲတအိၣ်ဘၣ်. ကမၤလၢယမၤလၢယပှၤကလုာ်အဂီၢ်လံ, ယကဲမိၢ်ကဲပၢ်, ယကဲကရၢမိၢ်ပှၢ်, အသ့ၣ်ညါသးလၢယၤယကဲကရၢမိၢ်ပှၢ်, ယပၢတၢ်လီၢ်တၢ်ကျဲအါ လၢကညီကီၢ်ပူၤ, အပာ်ဒိၣ်သးတခါလီၤ. လၢယကဲကရၢမိၢ်ပှၢ်, ယကံၢ်ယစီတအိၣ်ဘၣ်ခီဒီးတမဲာ်ဆှးလီၤအသးဘၣ်, တၢ်ပျုၢ်တဒူၣ်န့ၣ် DKBA ဒုးအီၣ်ဝဲသ့ၣ်ကျိၣ်စ့မ့ၢ်န့ၢ်ဒီး DKBA ဂ့ၤ တတးဖိဖဲအမဲာ်ညါ, BGF ဒုးအီၣ်ဝဲသ့ၣ်ကျိၣ်စ့မ့ၢ်န့ၢ်ဒီး BGF ဂ့ၤ တတးဖိဖဲအဝဲသ့ၣ်မဲာ်ညါ. ခဲခဲ BGF ဘၣ်ကွၢ်ဆၢၣ်မဲာ်မတၤဒ်လဲၣ်န့ၣ် အဝဲသ့ၣ်အါထီၣ်ကိာ်ပူၤလၢ ပဝဲဒၣ်ပှၤကညီဒုး ပှၤဆီၣ်သနံးပတၢ်ယဲဒုးတန့ၢ်ဘၣ်, တၢ်ဝဲန့ၣ် ပယီၤတၢ်ဂီၤစုဂီၤခီလီၤ. ကဆၢထၢၣ်ဒူဒူ အါထီၣ်ကိာ်ပူၤဘူၣ်ပှဲၤဂၤလဲၣ်, ကိးလီၤသးလၢမိၢ်ပၢ်, မိၢ်ပၢ်နာ်က့လၢ ဆ့ၣ်နီၤဒီသဒၢဖိမးတဘူၣ်ဘၣ်န့ၣ် မိၢ်ပၢ်မတၤဒုးမိၢ်ပၢ်တပၢ်န့ၣ်လဲၣ်. မိၢ်ပၢ်တဒူၣ်န့ၣ်ဘၣ်လဲၤထိၣ်လီၤထူယီၤလၢသူမှဲကျိပူၤဃိၣ်လိာ်ကျိပူၤ တကျၢၢ်သံတကျၢၢ်ခီတၢ်ဒီတမံၤမံၤဘၣ်. ဆ့ၣ်နီၤဖဲမဲဆီးပူၤ, ဆ့ၣ်နီၤဖဲဘီကီးပူၤ, ဆ့ၣ်နီၤဖဲခးဆနါဘူရံအပူၤ, ဆ့ၣ်နီၤဖဲဝဲဒၣ်မဲတီၢ်အပူၤ, ဆ့ၣ်နီၤဖဲဝဲဒၣ်ကံၢ်မဲအပူၤန့ၣ် တဲလီၤတၢ်လၢ social media အဖီခိၣ်ယဲန့ၣ်, လၢနသုးမုၢ်သံၣ်ဘိအသံဒီဒူၣ်ဒီထၢ, ဘၣ်ဒိဘၣ်ထံး, မုၣ်ကမဲဖိဃဲ, ပှၤဘၣ်စံၣ်မှံဟးဖျိးဒီဒူၣ်ဒီထၢ တသ့ၣ်ညါတၢ်သံၣ်ခီတအိၣ်ဘၣ်. သ့ၣ်ညါလၢ ဝဲဒၣ်ပှၤဒ် KNU န့ၣ် ပဲစးမမရှိလား, ပဲစးဘယ်လိုရှိမလဲ. ရတဲ့ပိုက်ဆံတည်းက နင်တို့မိသားစုအတွက်ပဲ နင်တို့ပြန်လုပ်တာလေ. ပြည်သူအတွက်လုပ်ပေးတာမှ မဟုတ်တာ. အဲ့ဒါကြောင့်မလို့ ဘာပဲ ပြည်သူဘာပဲဖြစ်ဖြစ် နင်တို့ဘယ်လိုပိုက်ဆံရှိမှာလဲ. နင်တို့လုပ်ရက်တွေက ယုတ်မာတာနော်. မိခင်နဲ့, တချို့လူတွေက ဘာပြောလဲ, KNU မၤတၢ်န့ၣ် သုးက့တၢတုၤလၢသုးက့နွံန့ၣ်, အတလဲၤခး KTLA ဘၣ်မနုၤ, တၢ်လၢသုးက့လွံၢ်တၢ်ဂ့ၢ်တၢ်ကျိၤန့ၣ်မး, ပှၤကညီတဂၤန့ၣ် တၢ်လၢသုးက့လွံၢ်တၢ်ဂ့ၢ်တၢ်ကျိၤန့ၣ်မး, ပှၤသုးက့တၢလၢတဲတၢ်ကစီၣ်လၢသုးက့တၢ, သုပျုၢ်တဂ့ၤ, သုတသ့ၣ်ညါသုးက့လွံၢ်အဂ့ၢ်အကျိၤနီတမံၤမံၤဘၣ်. နဟါ, သုသ့ၣ်ညါဖဲသုးက့တၢလူၤယီၢ်မၤတဒူၣ်န့ၣ်အဂ့ၢ်န့ၣ် အဝဲဒၣ် ယတဲသုတၢ်လၢသုးက့တၢန့ၣ် သုက့ၤကွၢ်ဝဲ, သုမ့ၢ်တနာ်ယၤသုက့ၤကွၢ်စ့ၢ်, ပှၤသုးဖိန့ၣ်, ဟါ, ဆ့ၣ်နီၤအီသံးလၢကျိခိၣ်ယဲၢ်န့ၣ်လီၤ. အရက်သမားဘိ, တၢ်လၢသုးက့တၢန့ၣ် အရက်သမားသ့ၣ်သ့ၣ်ပဲ, ဒ်ဘိဒီးအကလိအရက်သမား, သုးက့ခိၣ်မးအရက်သမားဒံး. အဃိန့ၣ် ပှၤယဲၢ်တနီၤတဲဒၣ်, ပှၤကညီလၢတဲလီၤတၢ်လၢ social media အဖီခိၣ် တဲလၢပှၤကလဲၤခးသုးခိၣ်အဲၣ်ခွံန့ၣ် မတၤဒု, နသုသုးခိၣ်အဲၣ်ခွံန့ၣ် ကဲဘျုးကဲဖှိၣ်မတၤဒုလဲၣ် ယကတဲသု, ကဲသိးသးစ့ၤအူသ့ၣ်တဒူၣ်န့ၣ်, တနၢ်ပၢၢ်သုးက့လွံၢ်တၢ်အိၣ်သးဘၣ်. နသုဆိကမိၣ်လၢသုးက့လွံၢ်တၢ်အိၣ်သးန့ၣ် ယဲသိးဒီးသုးက့နွံတၢ်အိၣ်သးန့ၣ်, ဖးလ့ၤခိၣ် တကျၢၢ်သံဘၣ်. အိၣ်ဖဲဘၣ်, မ့ၢ်အိၣ်ဖဲဘၣ်ဃီန့ၣ် နလဲၤမဲာ်ယဲၢ်လဲၤမဲာ်, နလဲၤမဲာ်ယဲၢ်လဲၤမဲာ်, သံအဆၢနီၢ်မးအံၤ အ့လီၤဆၢနီၤ, ဖျၢၣ်နီၤဘၣ်လ့လၢဆၢ, နနီၤနဘၣ်လ့လၢဆၢလပီၢ်, နသံအဆၢနီၢ်မးအံၤ, အ့ချၢဆၢနီၤဆၢဃုဆၢဃၣ်, နချၢဆၢနီၤဆၢဃုဆၢဃၣ်အီၤအံၤ, နသံအသုးက့နွံတဘ့ၣ်န့ၣ်မး, တၢ်မၤဟးခူၣ်ဝဲတံၢ်ဒဲးစိၤ တၢ်မၤဟးခူၣ်အကၠီဝဲပျီန့ၣ်, တၢ်မၤဟးလ့နဲၣ်လၢမရှုံးန့ၣ် ဘၣ်သုးက့တၢတနီၤနီၤန့ၣ် ဘၣ်သး သုတသ့ၣ်ညါသုးက့အဝဲဒၣ် လွံၢ်အတၢ်ဂ့ၢ်တၢ်ကျိၤနီတမံၤမံၤဘၣ်. ဃုသ့ၣ်ညါ, သမိုင်းကိုပြန်ကြည့်, တၢ်မၤဟးလ့သမိုင်းကို နင်တို့ပြန်ကြည့်မှ နင်တို့သိမှာ, သိလား. ဒီးအဲၣ်ခွံက ဘာဖြစ်လို့ ဓားပြဖြစ်ရတာလဲ, ဘယ်သူကြောင့်လဲ. ပြန်စုံစမ်း, စုံစမ်းမှုမရှိတဲ့လူတွေက ဒီလို, ဘာလဲ, မဟုတ်ကဟုတ်ကစကားတွေပဲ ပြောလို့တတ်တယ်. တၢ်ပှၤတဒူၣ်န့ၣ် ပှၤပျုၢ်ယဲ ပှၤအိၣ်လၢပှၤအိၣ်ပှၤမၤအထီၣ်ပိၢ်လၢဘီကီးတဒူၣ်န့ၣ် အတပံၤနီတဂၤဘၣ်. ပှၤကညီလၢ အဝဲဒၣ် သူများရေးထားတိုင်း သူတို့လိုက်ယုံတဲ့လူလေ. ပှၤမ့ၢ်တဲ သုထံၣ်ဘၣ်သုးက့တၢခဲလၢာ်လၢ န့ၢ်ပယီၤဖိ, ဟဲ, သုန့ၢ်သုထံသုကီၢ်လံဧါမ့ၢ်ယါ, အနံၣ် 70 ဘျဲၣ်န့ၣ် ဟါ, သုးက့ခံဒ်လဲၣ်လိၤ, ပှၤဒုးတၢ်တဒူၣ်န့ၣ် ပတတဲအဝဲဒၣ်အကမၣ်ဘၣ်, ဒီးပတဘၣ်သးတဲအီၤက့ၤဘၣ်. ပှၤတဒူၣ်န့ၣ် ဘၣ်ဒုးဝဲအဃိန့ၣ် ဒုးဝဲဒၣ်လီၤ. သုကလဲၤထံၣ်လၢပှၤဒုးစဲးပြဲးဒၣ်ဝဲ ဟးအိးထီၣ်စဲးပြဲးတၢ်ဒုး, ဘျီသုကတဲ, သုတဲဟးဂီၤဒၣ်မတၤဒုး, လၢတၢ်ဒုး ကွၢ်ဖဲတၢ်ဒုးတဂ့ၤ, ကွၢ်လၢဟီၣ်ခိၣ် ကညီကီၢ်ဒီတဘ့ၣ်တၢ်မၤအသးန့ၣ်, ကမျၢၢ်တၢ်အိၣ်သးလၢသုးက့တဘ့ၣ်တဘ့ၣ်, ခိၣ်နၢ်တၢ်တီခိၣ်ရိၣ်မဲသုးက့တဘ့ၣ်တဘ့ၣ်, စံးဘှါယ့တၢ်ဖံးတၢ်မၤသုးက့တဘ့ၣ်တဘ့ၣ်, သုမ့ၢ်သ့ၣ်ညါန့ၣ်, သုသ့ၣ်ညါလၢကဲတမ့ၢ်သုတဲဘူၣ်ဘၣ်ယၤ, နလဲၤမၤယဲလဲၤမၤဖဲနီၤန့ၣ် လဲၤခိၣ်သၣ်ဃံလ့ၤလ့ၤလ့ၤတုၤထီၣ်လၢကီၢ်ဆၢထံးန့ၣ်, လဲၤခိၣ်သၣ်ဃံအီၤဒုးဖးဒိၣ်ဖးဒိၣ် ဆံခိၣ်နူာ်ကိးပူၤတၢ်တအိၣ်နီတမံၤမံၤဘၣ်. အဖုသမံးထူလီၤ လီၤဆ့နီၤဘၣ်, နသမံးထူနီၤ, ပှၤခးသံအဖိခံဂၤ လၢအမဲာ်ညါန့ၣ် နသမံးထူနီၤ, အဝဲဒၣ် အတၢ်တိၢ်နီၣ်တအိၣ်ဘၣ်. ပှၤထံထၣ်စွ့ပျုၢ်တဒူၣ်န့ၣ်, ပှၤကညီလၢအိၣ်လၢထံထၣ်စွ့ဟဲထီၣ်ကဲဝဲဒၣ် သုးလၢ KNU အကျါ, ပှၤပာ်ထီၣ်ပလီၢ်လၤလၢဖးဒိၣ်ဖးထီတဒူၣ်န့ၣ်, တၢ်တဒူၣ်န့ၣ်လီၤဟဲမၤဟးဂီၤတၢ်, နကွၢ်အဲၣ်လၢဘၢဆိတဒူၣ်န့ၣ်နာ်က့, ကျၢၢ်မတၤဒုလဲၣ်. ပှၤပာ်ဒ်န့ၣ်လၢမတၤဒုမတၤဒု ပှၤဟ့ၣ်ဘၣ်လၢစူၤမတၤဒုမတၤဒု, ဘျီဟးမၤလီၤဖးတၢ်လဲၤလဲၤလၢသုးက့ယဲၢ်န့ၣ်မး, ပှၤသုးဖိလူၤဝဲဟးကထီၣ်စံၣ်မုာ်ယကွၢ်, တၢ်အိၣ်မူတဘၣ်ဘၣ်ဒီးအဘၣ်လူၤဝဲသုး, တၢ်နာ်သံ တၢ်တကျၢၢ်သံတကျၢၢ်ခီ သုလီၢ်ကီၢ်သုမါဖိသၣ်, သုဘၣ်လဲၤလၢသုးက့ဃုန့ၣ်, ဝဲန့ၣ်ဘိ, မယံၤငဲၤ, မယံၤငဲၤဘိလဲၤလဲၤလီၤသုးက့ဃုန့ၣ်, မၤသးပှၢ်ဖဲန့ၣ် မါဖိသၣ်ဖဲန့ၣ် မ့ၢ်ပယီၤမုၢ်ဧါ မ့ၢ်ပှၤကညီမုၢ်ဧါ တလၢမုၢ်ဧါ ဝးဝး မ့ၢ်ဘၣ်သးလၢအဝဲဒၣ် အယဲၢ်သမါဘိန့ၣ်, လိုချင်တယ်ဆိုရင် တၢ်မဟးတ့ၢ်မးတီ အယဲၢ်သမါတဲတဲ လူၤတဲသမါဘိလၢ်, တၢ်မဟးလ့မးတီ, လူၤတဲသမါတဲတဲ, ပြည်သူကိုနှိပ်စက်တဲ့ တပ်မဟာလား, တပ်မဟာ 5 မးတီ, ပြည်သူကိုနှိပ်စက်တာ, ပြည်သူထမင်းလည်းမရှိလည်း နှိပ်စက်တာပဲ, အခွန်ကောက်တာလား, ဘာမှမရှိလည်း အခွန်ကောက်နေတာပဲ. နကွၢ်စၢ်သုးရ့ၣ်ဃိးန့ၣ် အ့ဝါအီၤတဂၤန့ၣ် ဟးပှ့ၤဝဲဒၣ်ကမျၢၢ်ဟီၣ်ခိၣ်ဧါ ဟးဟံးန့ၢ်ဆူၣ်ဟီၣ်ခိၣ်ဧါ, ကယဲၢ်မ့ၢ်ဟီၣ်ခိၣ်န့ၣ် အ့ဝါအီၤဟီၣ်ခိၣ်လဲၤလဲၤ, လီၤဂာ်မးလၢအမိၢ်အပၢ် အိၣ်ဖျဲၣ်လီၤကါ အိၣ်ဖျဲၣ်လီၤလၢဟီၣ်ခိၣ် မယါငဲၢ်ဘိလံ, တပ်မဟာ 6 မှာ ဘယ်ဘိလဲမသိဘူး, မယံၤငဲၤ ရှိတာသက်သက်ပဲ, မယံၤငဲၤ မယံၤငဲၤ မယံၤငဲၤ, စစ်တပ်တာနော်, စောက်ပကို စဉ်းစားလို့ အချိန်ရှိသေးတယ်, လူလည်းရှိသေးတယ်နော်. မယံၤငဲၢ်ဘိ, ပြီးတော့ အယဲၢ်သမါဘိ, ငါတို့ကရင်နိုင်ငံမှာလေ အမျိုးမျိုးဘိရှိတယ်သိလား. ဟို တပ်မဟာ 9 လား, ဖးဘိ, ဖးသဲၣ်သဲၣ်. မ့ၢ်ဝံၤန့ၣ် တနီၤနီၤန့ၣ် ဟဲဆံဆိယၤ, တနီၤနီၤန့ၣ် ဟဲဆံဆိယၤ, စကဲမူန့ၣ် ဟဲက့ၤလီၤဘူးဒံးဧါ, သုယဘၣ်က့ၤလီၤ ယကမၤမတၤဒုလီၤ, ဟါ သုပှၤအိၣ်လၢထံချၢကီၢ်ချၢအိၣ်ဒီဒူၣ်တဘူၣ်ယၤနီတဂၤဘၣ်. ဖးကီၢ်ဘိရှိတယ်, တပ်မဟာ 9 ဆိုရင် ဖးကီၢ်, ဖးကီၢ်ဘိလည်းရှိတယ်နော်. တပ်မဟာတစ်ခုနဲ့တစ်ခုကလည်း မတူကြဘူးသိလား. သူတို့အစွမ်းနဲ့သူတို့ပဲရှိတယ်. တပ်မဟာ 1 က တချို့လူကပြောတယ်, တချို့လူက တပ်မဟာ 1 နေတဲ့လူကတော့ မကြိုက်ကြဘူးပေါ့နော်. ကိုယ့်ရဲ့တပ်မဟာထိတယ်ဆိုတော့ သိလား, သူတို့ဒီလိုမျိုး စိတ်မကောင်းဘူးပေါ့နော်. ဒါပေမဲ့ ကျွန်မပြောတာ တကယ် အမှန်တရား. သုးက့တၢသုးန့ၣ်မး လၢအခးတၢ်န့ၣ် မိၢ်မိၢ်နီၢ်နီၢ်န့ၣ် အိၣ်, တၢ်လၢသုးက့တၢန့ၣ် လၢအဝဲခးတၢ်တဒူၣ်န့ၣ်နီၤ, လၢအဖျဲးလၢသုးတကပၤန့ၣ် အဖျိစိလၢကတၢၢ်လီၤ လၢသုးက့ခဲလၢာ်ကျါ, လၢအနာ်ကတၢၢ်တဒူၣ်န့ၣ်မး 75% ဆ့ၣ်နီၤအီသံးလီၤ. 75% န့ၣ် ဆ့ၣ်နီၤအီသံးလီၤ. ဝံၤလီၤန့ၣ် လဲၤခးပိၢ်ကျိလၢပှၤမုၣ်ပှၢ်ဟံၣ်ခီၣ်ထံးလီၤ. လဲၤမၤပျံၤပှၤမုၣ်ပှၢ်လီၤ. အကံၢ်အကီအိၣ်ပှဲၤန့ၣ်လီၤ. ပှၤသုးက့တၢသုးဝဲန့ၣ် မ့မ့ၢ်သုးက့ယဲၢ်အသုးဂီၢ်ဒ်န့ၣ် ပှၤဖိန့ၣ်ထီၣ်ကၠိတချုးဘၣ်. ပှၤဖိမ့ၢ်ထီၣ်ကၠိန့ၣ် ပှၤမိၢ်ဘၣ်လဲၤကိးန့ၢ်ဆဲးဆ့လီၤ ဘၣ်က့ၤကဲသုး တၢ်အိၣ်မူ. ပှၤမ့ၢ်တကဲသုးဘၣ်ခီဒ်န့ၣ်, က့ဒီးအါ က့ယိာ်ခံကလီၢ်. က့ယိာ်ခံကလီၢ်. မ့မ့ၢ်လၢသုးက့လွံၢ်အီၤဒ်န့ၣ် အဝဲန့ၣ် လူၤယိာ် အဝဲဒၣ်လူၤတဲာ်သမါသုးက့, ကမျၢၢ်ထံဖိကီၢ်ဖိဒ်တဘၣ်သ့ၣ်ညါလၢလၢမၤသကိးလၢ KTLA တဂ့ၤ, ကမျၢၢ်ထံဖိကီၢ်ဖိဒ်ကဘၣ်သ့ၣ်ညါလၢလၢမၤအီၣ်မၤအီသ့တဂ့ၤ, မၤအီၣ်မၤအီမ့ၢ်သ့န့ၣ် ဟးဃုန့ၢ်တၢ်ကမၣ်ဒီးမၤသံ, ပှဲၤန့ၣ်လီၤ. အဝဲန့ၣ်သုးက့လွံၢ်အတၢ်အိၣ်မူ မ့ၢ်လၢသုးက့ခံဒီးသုးက့သၢဟီဒ်န့ၣ်, မၤနၢၤမၤဖှီၣ်တၢ်ထံဖိကီၢ်ဖိကမျၢၢ်န့ၣ် ကယဲၢ်မ့ၢ်ပှၤဟီၣ်ခိၣ်န့ၣ် ကဲထီၣ်အဝဲသ့ၣ်ဟီၣ်ခိၣ်လၢပျီ, ကယဲၢ်မ့ၢ်မတၤတဂၤကျိာ်မတၤတဂၤကျိာ် ကဲထီၣ်အဝဲသ့ၣ်ကျိာ်လၢပျီ, ကယဲၢ်မ့ၢ်ထံဖိကီၢ်ဖိမၤအီၣ်မၤအီသ့န့ၣ် ဟးဟံးဝဲခဲလၢာ်ကၠီပျီန့ၣ်, စဲးဘ့ခိမးဝဲဘၣ်ဟ့ၣ်န့ၣ်, သံလၣ်တကယၤန့ၣ် ဘၣ်ဟ့ၣ်ဒံးလၢအခိတမၢဒံးန့ၣ် ဆိကမိၣ်သု ပြောရဲပါ ပြောရဲတာပေါ့နော် ပြောရဲတာပေါ့ အမှန်တရားဆိုတာလေ ပြောမရဲတဲ့လူတိုင်းကတော့ ဘာလဲ သတ္တိမရှိဘူး ငါတို့ကသတ္တိအပြည့်ရှိ နကွၢ်စၢ်ဝဲကညီလၢထံလီၢ်ကီၢ်ပူၤ, အိၣ်လၢဒုက္ခသည်အပူၤ, ပှၤကညီလၢအိၣ်လၢမဲၢ်ရမူနီၤ ယအဲၣ်ဒိးတဲန့ၣ် အိၣ်လၢမဲၢ်ရမူန့ၣ် ပှၤဒိတၢ်ဂီၤလံနီၤ, ပှၤဒိတၢ်ဂီၤလံ သုမ့ၢ်ဘၣ်သးဒိတၢ်ဂီၤန့ၣ် သုဟဲဆၢန့ၢ်ယၤ ယကဟ့ၣ်လီၤသုဖါတံၢ်လၢဒိန့ၢ်ပှၤကညီတၢ်ဂီၤတဂၤန့ၣ် အ Facebook နီၤ, ပှၤကညီအိၣ်လၢမဲၢ်ရမူ ပှၤတဲလၢနဟးဒိတၢ်ဂီၤန့ၣ် ခဲကနံၣ်န့ၣ် ပှၤကဖီၣ်နၤယိာ် ကဖီၣ်နၤမတၤဒုမတၤဒု, သုအိၣ်လၢဒဲကဝီၤပူၤမး သုမၤသုပှၤကလုာ်တၢ်မၤ သုမ့ၢ်ဘၣ်ပျံၤတၢ်လၢ ယိာ်ကဖီၣ်သုမတၤဒုကဖီၣ်သုန့ၣ် သုတလိၣ်မၤဘၣ်. သုးက့ဃုခီမး သုးက့ဃုန့ၣ်အကၠီ မယံာ်ဟ မယံာ်ငဲၢ်ဘိဝဲ မၤဖိသၣ်လဲလဲ နကကယဲၢ်မ့ၢ်လၢ မံၤထီၣ်လၢသုးခိၣ်တစဲးန့ၣ် မၤဖိသၣ်အိၣ်ကိးဂၤ မယံာ်ငဲၢ်ဘိ တော်လှန်ရေး တော်လှန်ရေး အဝဲသ့ၣ်လဲၤမၤ တော်လှန်ရေး န့ၣ် အိၣ်လၢအဝဲသ့ၣ်ကစၢ်ဒၣ်ဝဲတဂၤဒီးတဂၤအကံၢ်အကီမး အိၣ်လၢဒဲကဝီၤအပူၤ သုပျံၤလၢယိာ်ကဖီၣ်သုလၢသုမၤသုကီၢ်သူလ့ၤအဒံးခိၣ်, သုမၤစၢၤကီၢ်သူလ့ၤအဒံးခိၣ်, ပအိၣ်လၢထံချၢကီၢ်ချၢ, နဆိကမိၣ်န့ၣ် ဖဲအိၣ်လၢအမဲရကၤကီၢ်အံၤန့ၣ် ပဟဲမၤမတၤဒ်လဲၣ်ဟါ, ဖဲအိၣ်လၢအမဲရကၤကီၢ်အံၤန့ၣ် ပမံဘၣ်လၢ sofa ခိၣ် ပမံဘၣ်လၢ အဝဲဒၣ်မိၢ်ယၤခိၣ်, ပအီၣ်ဘၣ်လၢဝံၣ်ဝံၣ်ဘဲဘဲ, ပအိးထီၣ် ပအိၣ်လၢပဝဲဒၣ် ပမ့ၣ်အူ ပအိးထီၣ် crack ပ့ၤမ့ၣ်အူ, အံၤ အိးထီၣ်မ့ၣ်အူ, နီၤ, ပတလိၣ်ဒၢထံလၢၤဘၣ်, ပဝ့ၤထီၣ်ထံဟဲလီၤ, ပလီၢ်ကီၢ်ထံကိၣ် ပန့ၢ်ထံကိၣ်, ပလီၢ်ကီၢ်ထံချံ ပန့ၢ်ထံချံ, ပဘၣ်သးလဲၤထီၣ်လၢတၢးဖီခိၣ် ပလဲၤထီၣ်တၢးဖီခိၣ်, ဘၣ်သးဒိးကါပိၢ်စၢ်ကဲလဲၣ် ပလဲၤငါတပီၢ်ခံပီၢ် ပဒိးဘၣ်လၢ Lamborghini မတၤဒု Lamborghini ဒံး ပှၤတဲလၢပှၤက report ပှၤ, ပှၤတဲလၢပှၤက့ၤဆှၢပှၤ, သုမၤမတၤဒုတၢ်ဖံးတၢ်မၤ, သုမၤတၢ်ကနၤဒု, ပတပျံၤတၢ်ဘၣ်. ပှၤက့ၤဆှၢလၢမ့ၢ်အီၤလဲၤဆိပူၤ ပတပျံၤတၢ်ဘၣ်. ပအိၣ်လၢတၢ်လီၢ်လၢအပူၤဖျဲးလၢတၢ်ခဲလၢာ်လံ ပတပျံၤတၢ်ဘၣ်. သုအိၣ်လၢဒဲကဝီၤပူၤ သုပျံၤလၢယိၤကဖီၣ်သုလၢသုမၤသုပှၤကလုာ်တၢ်မၤ, ဟါ, သံဂ့ၤ ယအိၣ်လၢကီၢ်ချၢ ယအိၣ်ဘၣ်မုာ်မုာ်ကုကုလီၤ. တၢ်လၢယတဆိကမိၣ်လၢယတဒိးန့ၢ်ဘၣ်န့ၣ် ယဒိးန့ၢ်ဘၣ်. တၢ်လၢယဝဲဒၣ်ယဆိကမိၣ်လၢယတအိၣ်ဘၣ်လၢဟံၣ်ပူၤဘၣ် အိၣ်သံဘၣ်မံမူနီတဘျီလၢၤ မတၤဒုနီတဘျီလၢၤဘၣ်ဒုန့ၣ်, ယန့ၢ်ဘၣ်. ယတပျံၤလၢပှၤက report ယၤလၢယမၤလၢယပှၤကလုာ်အဂီၢ်ဘၣ်. ယတပျံၤလၢပှၤကဟဲမၤဆူးမၤဆါယၤလၢယမၤလၢယပှၤကလုာ်အဂီၢ်ဘၣ်. နသုတဘၣ်လိၣ်ဆိကမိၣ်လၢကီၢ်အမဲရကၤအံၤ နာ်က့ပှၤငါထီၣ်ပှၤအီကသံၣ်ကသ့ၣ် ကစၢ်ခံဂၤသၢဂၤ ပှၤဟဲခးသံပှၤသ့. ပတပျံၤဘၣ်. ပတၢ်ဖံးတၢ်မၤလၢပမၤခဲန့ၣ် ပသးသမူန့ၣ် အိၣ်လၢတၢ်သွၣ်ခိၣ်တဝာ် ပအိၣ်လၢ အဝဲဒၣ်ဒူလၢာ်ခိၣ်တဝာ်လီၤ. ပဟ့ၣ်လီၤပသးတထဲန့ၣ်လၢ ပအိၣ်ဘၣ်လၢတၢ်လီၢ်တၢ်လီၢ်လၢအမုာ်အခုၣ်လံ ပဟ့ၣ်လီၤပသးတထဲန့ၣ်, သုအိၣ်လၢဒဲကဝီၤပူၤန့ၣ် သုကအိၣ်သံလီၤသုသးဖဲန့ၣ်လၢဟါ. သုဘၣ်ပျံၤမးတၢ်တဘၣ်ဘၣ်န့ၣ်. ဘၣ်ဆၣ်သနာ်က့န့ၣ်, ယထံၣ်ဘၣ်လၢပှၤအါဂၤအသးဆူၣ်, ဒီးဘၣ်ဃးဒီးအါဒံတၢ်ဂ့ၢ်နာ်က့န့ၣ် တမ့ၢ်လၢ scammer တၢ်နီတမံၤမံၤဘၣ်, တၢ်ကဲဒၣ်တၢ်ပနီၣ်တခါလီၤ. အဃိန့ၣ်ပှၤနၢ်ပၢၢ်ခဲလၢာ်လံ. ယမၤတၢ်လၢထံချၢကီၢ်ချၢအံၤတနၤ, ယဘၣ်သးမၤတၢ်ယအိၣ်သ့, တဘၣ်သးမၤတၢ်ဘၣ်သ့ၣ်ယအိၣ်သ့. ပှၤနီၣ်ကါ, ပှၤနီၣ်ဘၣ်ကါ, ယနီၣ်ဘၣ်ကါ, ယမၤဘၣ်တၢ်ခဲလၢာ်ခဲဆ့, ပှၤဒိးဘၣ်ကဘီယူၤ, ဒိးဘၣ်ကဘီယူၤလံ ဖဲယကလဲၤယလဲၤဘၣ်. ယတပျံၤတၢ်လၢယကဘၣ်က့ၤလၢမ့ၢ်အီၤလဲၤထီၣ်ပူၤဘၣ်. သုတဘၣ်လိၣ်ပျံၤတၢ်နီတမံၤမံၤဘၣ်, သုမၤလၢသုပှၤကလုာ်အဂီၢ်န့ၣ်. ပှၤသုးမုၢ်သံၣ်ဘိလၢ ကျိချံပှၤအသးကျါ, အဟ့ၣ်လီၤသးဒ်သိးဒီးပှၤလီၤ. နာ်န့ၢ်မးပှၤဒံး, ထိၣ်သတြီၤမးတဘၣ်ဘၣ်. အဃိန့ၣ် သးဆံးနီတဂၤတဂ့ၤ. ဒီးပှၤကညီလၢအမၤလၢအပှၤကလုာ်အဂီၢ်န့ၣ် အကတူၢ်ဘၣ်ဝဲဒၣ်တၢ်တဲဆူးတဲဆါ တၢ်တဲလၢလဲၣ်န့ၣ်လီၤ. သးဆံးတဂ့ၤ. တၢ်သ့ၣ်တဖၣ်န့ၣ် အကၠီၤကဖီထီၣ်ပှၤကိးမံၤဒဲးလီၤ. ပကဘၣ်ကွၢ်ပတၢ်ဖံးတၢ်မၤန့ၣ် အကဲဘျုးလၢပှၤအါဂၤ, အကဲဘျုးလၢပှၤစှၤဂၤ, compare. ပှၤလၢဟဲတဲနၤတဂၤန့ၣ် အမၤတၢ်ထဲသိးနၤန့ၢ်ဧါ, မ့ၢ်တန့ၢ်ဘၣ်န့ၣ် hey, forget about it. တၢ်မၤလၢပမၤန့ၣ် ပကစဲးမၤအီၤလၢခါဆူညါလီၤ. ပတမၤဟးဂီၤအညီဘၣ်, ပမၤတၢ်လၢပပှၤကလုာ်အဂီၢ်လီၤ. အဃိန့ၣ် စကဲမူဘၣ်သးတဲသု ကိးမံၤဒဲးလၢ သးဆံးလၢသုပှၤကလုာ်, သုမၤလၢသုပှၤကလုာ်အဂီၢ်နီတဂၤတဂ့ၤ. တၢ်မၤလၢပမၤန့ၣ် ပကမၤလၢတၢ်သူၣ်တုၤလီၤသးတုၤလီၤ. ဘၣ်ဆၣ်သနာ်က့န့ၣ် ပလီၢ်သုသး. ခဲခဲန့ၣ် ပှၤကွၢ်ဝဲဒၣ် KTLA supporter သ့ၣ်တဖၣ်အခီၣ်ခါ, ဘၣ်မနုၤအဃိသးလၢအဝဲသ့ၣ်န့ၣ် အဝဲသ့ၣ်န့ၣ် ငါထီၣ်ဝဲဒၣ်ပှၤကညီဒ်သိးလၢတၢ်ဖံးတၢ်မၤတအိၣ်ဘၣ်. ပှၤကညီလၢအီသံးအီမ့ၤ, ပှၤကညီလၢအီကသံၣ်ကသ့ၣ်, ပှၤကညီလၢ တဲတၢ်ဘူၣ်အီသံးလီၤန့ၣ် တဲကြီတၢ်ဘူၣ်သ့ၣ်တဖၣ်န့ၣ် ဘၣ်မနုၤလၢ ပှၤကညီလၢသ့တၢ်ကူၣ်ဘၣ်ကူၣ်သ့တဖၣ်န့ၣ် မၢထီၣ်အီၤလဲၣ်. အကွၢ်ဝဲဒၣ် ပှၤသ့ၣ်တဖၣ်န့ၣ် ကမၤအ့န့ပှၤ, အကမၤအ့န့ပှၤ နီၣ်ဂံၢ်တၢ ကတဲဆါပှၤ, ကတဲဆါဖုသုးခိၣ်ကျၢၢ်, ကတဲဆါဒၣ်ယၤမ့ၢ်ဂ့ၤ, ကတဲတရီတပါယၤ, ကတဲတရီတပါဒၣ် KTLA member, အဝဲဒၣ်လၢ supporter သ့ၣ်တဖၣ်န့ၣ်, အဝဲဒၣ်ကတဲဆါနသုလီၤ. ပှၤသ့ၣ်တဖၣ်လၢကတဲဆါနသု အဝဲသ့ၣ်ကဟံးန့ၢ်ဝဲဒၣ်အခီၣ်ခါဒ်လဲၣ်. အကတဲအ့န့နသု, အကတဲမၤအ့န့နသု, အကတဲဒၣ်ကၢၢ်သိးလၢသုတူၢ်တန့ၢ်လၢၤဘၣ်ဘျီန့ၣ် သုကမၤကြီမၤក្រាလၢအမ့ၢ်ဝဲဒၣ် သုကဆ့ဆးအဝဲသ့ၣ်မ့ၢ်ဂ့ၤ, သုကတဲဒၣ်လၢ အကထီဒါတၢ်သိၣ်တၢ်သီမ့ၢ်ဂ့ၤ, သုကမၤလၢထီဒါတၢ်သိၣ်တၢ်သီတခါခါဝံၤန့ၣ် အကဟံးန့ၢ်ဒၣ်တၢ်သ့ၣ်တဖၣ်န့ၣ်လၢ terrorist တၢ်မၤ, ကဟံးန့ၢ်ဒၣ်တၢ်သ့ၣ်တဖၣ်န့ၣ်လၢ အဝဲဒၣ်သုထီဒါထံကီၢ်တၢ်သိၣ်တၢ်သီ ဝံၤန့ၣ်ကရၤလီၤကြီက့ၤဝဲတၢ် အဝဲဒၣ်ကလဲၤတၢ်ကစီၣ်သ့ၣ်တဖၣ် ဝံၤန့ၣ်ကဟံးန့ၢ်ဝဲအခီၣ်ခါဒ်န့ၣ်လၢကမၤဟးဂီၤဒၣ်ကီၢ်သူလ့ၤအသုးမုၢ်ဒိၣ်အ supporter လၢထံချၢကီၢ်ချၢ, ပလီၢ်သုသး. ပှၤသ့ၣ်တဖၣ်န့ၣ်န့ၣ် အက့ၢ်အကီတအိၣ်ထဲသိးဒီးသုဘၣ်. ပှၤသ့ၣ်တဖၣ်န့ၣ်န့ၣ် အကမၤအ့န့နသုဒ်သိးဒီးသုကမၤဘၣ်တၢ်ကမၣ်လၢအဝဲသ့ၣ်ဖီခိၣ်ပှဲၤန့ၣ်လီၤ. အဃိန့ၣ် ပလီၢ်သုသး. အဃိသတးန့ၣ် ပှၤကညီလၢမၤထီၣ် Facebook account တုၤမ့ၢ်ဂ့ၤ, ယတဟးပှၤဟဲဆၢန့ၢ်အနာ်က့ ယတဟးကွၢ်ဒီးယတ debate ဝဲဒၣ် တခါဘၣ်တခါ ယတမၤလၢဂီၤယတၢ်ဆၢကတီၢ်ဘၣ်. အဘၣ်လဲၣ် ပှၤသ့ၣ်တဖၣ်န့ၣ်န့ၣ် အအိၣ်ခိးလၢနတဲဒၣ်ကကမၣ်ဆံးလဲၣ်လီၤ, နမၤဒၣ်ကကမၣ်ဆံးလဲၣ်လီၤ. ပလီၢ်သုသး KTLA supporter သုမၤလၢသုပှၤကလုာ်အဂီၢ်, တမ့ၢ်သုမၤလၢပှၤနါစိၤတဒူၣ်န့ၣ်အဂီၢ်ဘၣ်. အဃိန့ၣ် ပလီၢ်သုသးလၢ နီၣ်ဂံၢ်တၢ သုတၢ်စံးတၢ်ကတိၤလၢ အမဲရကၤကီၢ်အပူၤလၢသုသုတဟးဆၢန့ၢ်ပှၤတၢ်ကလုၢ်လၢသုဆ့ဆးအီၤမ့ၢ်ဂ့ၤ မတၤဒ်မ့ၢ်ဂ့ၤတဂ့ၤ. အဃိသတးန့ၣ် သုတမၤဘၣ်နာ်က့န့ၣ် လၢသုတၢ်ကတိၤတဖျၢၣ်န့ၣ် ကဲထီၣ်သုတၢ်ကီတၢ်ခဲသ့, မၤဘၣ်ဒိဘၣ်ထံးဝဲဒၣ် နသုအဝဲဒၣ် တၢ်ကရၢကရိလၢသု support သ့. ပှၤတဒူၣ်န့ၣ် နလဲၤဝဲ နလဲၤတဲဝဲတၢ်လီၤ ကတဲနၤ အၢ ကၠီဝံသးစူၤလီၤ မ့ၢ်မတၤဒ်လဲၣ် ကဲအံၤကဲန့ၣ် အကမၤသးဒ်သိးလၢအတၢ်ကမၣ်တအိၣ်ဘၣ် မၤသးဒ်သိးလၢအဝဲသ့ၣ်ညါတၢ်မတၤဒ်မတၤဒ်. ဘၣ်ဆၣ်သနာ်က့န့ၣ် ပှၤတဒူၣ်န့ၣ်လီၤ အကဂုာ်ကျဲးစၢးမၤအ့န့နၤ, နမ့ၢ်အ့န့နမၤတၢ်မ့ၢ်ကမၣ်န့ၣ်, နသးမ့ၢ်န့ၢ်မၤတၢ်မ့ၢ်ကမၣ်န့ၣ်, အဝဲသ့ၣ်ကဃုက့ၤဝဲဒၣ်ကျဲလၢအသီတဘိလၢ က attack သုဒီးကမၤဟးဂီၤနသုမး. အဃိန့ၣ် ပလီၢ်သုသးလၢတၢ်တခါအံၤ, လီၤအဲၣ်ဖီ Facebook သုလဲၤကွၢ်သုသးအ့န့လီၤ, သုတလိၣ်လဲၤကွၢ်ဘၣ်. ပှၤကညီလၢအကွၢ်ဒူၣ်န့ၣ် ကွၢ်ထီၣ်ဝဲလၢအကစၢ် fan တဒူၣ်န့ၣ် ကိၢ်တဂ့ၤ. နီၢ်ဆၢၣ်တိၢ်အတၢ်ကစီၣ် ပှၤတလဲၤကွၢ်ဘၣ်. အဝၤဖိသၣ်ဖးဒၣ်ပပာ်လီၤလၢ YouTube ပူၤနာ်က့န့ၣ် နလဲၤကွၢ်အ view န့ၣ် ဝဲလဲၤဟ့ၣ်အီၤကနဲ dog လဲၤလဲၤလီၤ. တဲထီၣ်ဝဲ နဘၣ်ကွၢ်န့ၣ် ပှၤတဲတၢ်တဂၤန့ၣ် အဖျိအဖျါ ပှၤတဲတၢ်တဂၤန့ၣ် ဝဲဒၣ်မနုၤလဲၣ်. လၢတၢ်ဂ့ၢ်လၢပတဲဒိ ပမ့ၢ်ဘၣ် address ဝဲဒၣ်လၢ very important န့ၣ် ပက address. ဘၣ်ဃးဒီးလၢတၢ်ဂ့ၢ်လၢတခါလီၤ, ခံဂၤသၢဂၤပာ်လီၤ, ဝံၤလီၤဒီးတၢ်ဂ့ၢ်လၢခံနံၣ်သၢနံၣ် ပှၤက့ၤတဲကဒါ က့ၤမၤသီထီၣ်ကဒါ, ပာ်လၢသုခိၣ်နူာ်ကိးပူၤတဂ့ၤ, မၤအဝဲကဲသိးလၢတၢ်တ့တၢ်လၢသုသးအဂီၢ်တခါလီၤ. ပတၢ်ဖံးတၢ်မၤန့ၣ် ပတလဲၤကဒါလၢလီၢ်ခံဘၣ်. ပတက့ၤတဲကဒါတၢ်လၢအပူၤကွံာ်, အဝဲဒၣ် တၢ်ကစီၣ်တခါန့ၣ် ပတဲလၢအပူၤကွံာ်တနံၣ်လံ ပတတဲကဒါခဲအံၤဘၣ်. ပကဘၣ် move on. ပတၢ်ဖံးတၢ်မၤန့ၣ် ပကဘၣ်လဲၤလၢခါဆူညါ, ပတဘၣ်လိၣ်နီၣ်စိးယဲသိးဒီး KNU ဘၣ်. အဃိသတးန့ၣ် ဝဲန့ၣ်န့ၣ် သုကဘၣ်ပာ်လၢသုခိၣ်နူာ်ကိးပူၤ. ယပှၤကလုာ်ပှၤကညီကိးဂၤဒဲးန့ၣ် စကဲမူအဲၣ်ကိးဂၤဒဲးလီၤ. တသးဟ့နီတဂၤဘၣ်. ယပှၤကလုာ်လၢအလဲၤလၢကျဲကမၣ်န့ၣ် ယကမၤလိာ်ထီၣ်က့ၤ. ခဲခဲအံၤ ဘိၣ်ဆံၣ်သူးနာ်က့ ပှၤတဲလၢကဲန့ၣ်ကဲန့ၣ် ယတသးဟ့အီၤဘၣ်. တၢ်လၢဘိၣ်ဆံၣ်သူးမၤအံၤန့ၣ် အဝဲကဲဒၣ်တၢ်မၤလိဖးဒိၣ်တခါလၢပပှၤကလုာ်ပပှၤကညီသ့ၣ်တဖၣ်ကဘၣ်ကွၢ်လိအီၤ. ပလီၢ်သး, ပယီၤမ့ၢ်ဟဲလီၤလၢသုခၢၣ်သး ပယီၤန့ၣ်ဟဲ, ပယီၤန့ၣ်အးလီၤတၢ်မဲာ်ချံဒီဒူၣ်ဒီး မၤတၢ်လၢပကျါဒီဒူၣ် ပကဘၣ်ပလီၢ်ပသး. အကဲဒၣ်တၢ်မၤလိဖးဒိၣ်တခါညါ, တမ့ၢ်တၢ်တခါလၢပကဘၣ်ဒုၣ်ဒွဲၣ်စံးအၢအီၤ, တမ့ၢ်တၢ်တခါလၢပကဘၣ်တဲအီၤဘျီ ကဘၣ်ဖဲးဝဲလၢခိၣ်နၢ်အလီၢ်, အလီၢ်တအိၣ်ဘၣ်. ဆံၣ်သူးအတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်, လၢလံာ်လဲၢ်တကပၤဘၣ်နာ်က့န့ၣ်, ဆံၣ်သူးန့ၣ် အမ့ၢ်တကူၣ်သ့ဘၣ်န့ၣ် ခဲခဲအံၤန့ၣ် အတအိၣ်မူဘၣ်လၢၤဘၣ်, ဖးယံာ်လံ. DKBA ပှၤကတဲ, လၢအကစၢ်ကျိၤကျါဒၣ်ဝဲန့ၣ် ဂုာ်ကျဲးစၢးလၢအကစၢ်ဒၣ်ဝဲကမျၢၢ်တကပၤလဲလိာ်လီၤ. KTLA ပှၤကတဲ ကမျၢၢ်လၢဟဲဒိးသန့ၤသးလၢ KTLA န့ၣ် KTLA ဟံးန့ၢ်ဝဲတၢ်ဘံၣ်တၢ်ဘၢလဲလိာ်လီၤ. သုးတဖုဘၣ်တဖုန့ၣ် အအဲၣ်အကမျၢၢ်ကိးဖုဒဲးလီၤ. သုကဘၣ်သ့ၣ်ညါ. PC နာ်က့အိၣ်ဒၣ်ဝဲလၢအကစၢ်ကၠိ, ထီၣ်, အဝဲဒၣ် support ဝဲဒၣ်တီၤထီကၠိလၢအဝဲဒၣ်တကွံထူကၠိ တီၤထီကၠိန့ၣ်, ပှၤကိးဂၤ ပှၤဖီၣ်စုကဝဲၤကိးဖုဒဲးန့ၣ် အမၤကဲဘျုးကဲဖှိၣ်အပှၤကလုာ်ကိးဖုဒဲးလီၤ. လိၣ်လၢကရၢမိၢ်ပှၢ်ကဘၣ်မၤလိာ်က့ၤအနၢ်, လိၣ်လၢကရၢမိၢ်ပှၢ်ကဘၣ်မၤလိာ်မၤဘျၢက့ၤအသးဒီး အဒံၣ်အဖိကအိၣ်ဃူအိၣ်ဖိးက့ၤလီၤ. ပှၤကိးဖုဒဲးလၢအလီၤဖးန့ၣ် အမၤကဲဘျုးကဲဖှိၣ်အပှၤကလုာ်ကိးဖုဒဲးလီၤ. BGF အိးထီၣ်တၢ်ဆါဟံၣ်, အိးထီၣ်ကၠိ, DKBA လၢသုးက့ဃုအိးထီၣ်ကၠိ, သူၣ်ထီၣ်ကၠိ, မၤန့ၢ်ကမျၢၢ်တၢ်လၢအလိၣ်ဘၣ်သ့ၣ်တဖၣ်, ကမျၢၢ်မ့ၢ်ဃ့ထီၣ်, သးပှၢ်မ့ၢ်ဃ့ထီၣ်, မၤန့ၢ်ဝဲ, PC တၢ်လီၢ်တၢ်ကျဲ, PC မၤလၢအကစၢ်ဒၣ်ဝဲအကျဲ. အဃိသတးန့ၣ် ပှၤကညီလၢအလီၤဖးသ့ၣ်တဖၣ်တမ့ၢ်ပှၤအၢပှၤသီဘၣ်. ပှၤကညီလၢအလီၤဖးသ့ၣ်တဖၣ်န့ၣ် အိၣ်ခိးကွၢ်က့ၤဒၣ်အကရၢမိၢ်ပှၢ်န့ၣ် အတၢ်လဲၤကျဲမ့ၢ်ဘၣ်န့ၣ် ကဟးက့ၤဖရုလီၤ. အကရၢမိၢ်ပှၢ်န့ၣ် လဲၤထီၣ်တၢ်လၢအကစၢ်ကျိၤကျါ, အိၣ်လၢတၢ်ဖးဖီလီၤကစဲးဖဲန့ၣ်လဲလိာ်လီၤ. တတုၤလၢမူခိၣ်ဘၣ်, တတုၤလီၤလၢဟီၣ်ခိၣ်ဘၣ်, လၢတၢ်ဂ့ၢ်အဃိသတးန့ၣ် ပှၤသ့ၣ်တဖၣ်န့ၣ် အိၣ်ကစီၤသးဒ်န့ၣ်လီၤ. အဃိန့ၣ် ပှၤကညီန့ၣ် ပှၤတဲတၢ်ကစီၣ်န့ၣ် သုကနၣ်မ့ၢ်ထံ ပှၤတဲတၢ်ကစီၣ်န့ၣ် ပှၤတဲအပိၢ်စၢ်ကဲလဲၣ်. နဝါ. အဃိန့ၣ် ယကစံးဘျုးဘၣ်ယပှၤကလုာ်ကိးဂၤဒဲး, ဟဲဆှၢတၢ်ထီၣ်ထွဲမၤစၢၤမ့ၢ်ဂ့ၤ, ဟဲမၤစၢၤယၤမ့ၢ်ဂ့ၤ, ဟဲ support ယၤမ့ၢ်ဂ့ၤ, စံးဘျုးဘၣ်နသုကိးဂၤဒဲးလီၤ. ထံလီၢ်ကီၢ်ပူၤ ထံချၢကီၢ်ချၢကိးဂၤဒဲး. အဃိသတးန့ၣ် ပမၤလၢပပှၤကလုာ်အဂီၢ်န့ၣ် ပကဘၣ်မၤလၢတၢ်သူၣ်စူၤသးစူၤ, ပှၤတဲပှၤတစဲး ပကဘၣ်လီၤဃံၤအလီၢ်တအိၣ်ဘၣ်. တၢ်မၤလၢပကဘၣ်မၤန့ၣ် ပဘၣ်မၤလၢခါဆူညါလီၤ. နၤလၢအဂ့ၤကိးဂၤဒဲး, ယပှၤကလုာ်ပှၤကညီယွၤကဆိၣ်ဂ့ၤသုကိးဂၤဒဲး.